ကတိၤ တၢ်ကတိၤခိၣ် အဘၣ်အၢဧါ, မ့ၢ်တဲ အဝဲန့ၣ်အကျိာ်, အဝဲန့ၣ်မ့ၢ်နီၤ. ဖဲဝဲဖံးဖိဃီဖိအကျါန့ၣ်, ယၤဒီးယဖိမုၣ်န့ၣ် အ inner ဆူၣ်တၢ်လီၤ. ပဒီဖိဒီဖိအလုၢ်အါ ပမံဒ်သိးသိး, ဘျီခီန့ၣ် ပှၤမ့ၢ် inner ဘျီခီန့ၣ် ပဆီၣ်ဘံၣ်ဆီၣ်ဘၢပဖိမုၣ်, ဆ့တမံၤ န inner လံဧါ. ဘျီခီန့ၣ် အဝဲတဲဝဲဒၣ်, အဝဲနၢကွၢ်ဝံၤဒီး, တၢ်ဝဲအံၤတမ့ၢ်ယအရသာဘၣ်. အဝဲန့ၣ် မ့ၢ်တဲန့ၣ် ပတမ့ၢ်အရသာ, စီၤ မ့ၢ်ယွၤပှၤဂီၢ်မုၢ်ဒုး ပလၢၢ်ဘၣ်ဒ်လဲၣ်သ့ၣ်ညါဘၣ်နီၤ. စးထီၣ်လၢမုၢ်ဂၤနံၤ ဖဲပသရၣ်ဒိၣ်ကွဲမုာ်ယၤဒီး ပဟဲမၤတၢ်ဒူၣ်တၢ်အီၣ်တၢ်ရဲၣ်တၢ်ကျဲၤန့ၣ် ယပလၢၢ်ဘၣ်က့ၤအရသာတခါလၢ ခီမ့ၢ် တၢ်ဖှံဘၣ်ယၤ, တၢ်သူၣ်ဖှံသးညီဘၣ်နီၤ. မ်ပတပလၢၢ်ဘၣ်ဒ်သိးခီမ့ၢ်န့ၣ် တၢ်ဒူၣ်တၢ်အီၣ်ဘၣ်အီၤ, လၢညါပအိၣ်လၢလံာ်စီဆှံကၠိအခါန့ၣ် မ့ၢ်ပညါစၢ်ဒီး အခီမ့ၢ်န့ၣ် ပသးတဆါ, ပှၤမ့ၢ်မၢပဒူၣ်တၢ်အီၣ်လၢကၠိပူၤမ့ၢ်ပသးန့ၣ် မုၢ်လၢ်ထဲတၢ်အီၣ်လီၤန့ၣ် တၢ်ဒူၣ်တၢ်အီၣ်တၢ်ရဲၣ်တၢ်ကျဲၤဝံၤဒ်လဲၣ်တသ့ၣ်ညါဘၣ်. ဘၣ်ဆၣ်တနံၤညါအံၤ ပပလၢၢ်ဘၣ်အရသာအဃိန့ၣ် ယနီၢ်ကစၢ်ဘၣ်နီၤ ယပလၢၢ်ဘၣ်ဒ်န့ၣ်. အဝဲန့ၣ်အဃိန့ၣ် ယန့ၢ်ဘၣ်က့ၤတၢ်ဆၢကတီၢ်အသီတဘျီ တနံၤညါယပလၢၢ်ဘၣ်တၢ်အရသာအဃိန့ၣ် တၢ်ဖှံဘၣ်ယၤ, တၢ်မုာ်ဘၣ်ယၤ. ဒီးမုၢ်ကၢၢ်ပမ့ၢ်ကနၣ်က့ၤတဂီၤညါအံၤ တၢ်ကစီၣ်မ့ၢ်ဂ့ၤ, မုၢ်ကၢၢ်ပသရၣ်သးမုာ်အတၢ်ကစီၣ်မ့ၢ်ဂ့ၤန့ၣ် ယွၤကတိၤတၢ်ဒီးပှၤ, ဂီၤခီအခါန့ၣ် တၢ်ကူတၢ်သိး, ဒီးမုၢ်ကၢၢ်တၢ်ကူတၢ်သိးဘၣ်ထွဲဒီးတၢ်မနုၤလဲၣ်, တၢ်ပီၢ်ယၢ်လီၤက့ၤအသး ဖျါဒ်သိးတၢ်ကစီၣ်ခံယုၢ်န့ၣ် ဘျးစဲဃာ်ဃံဃံဒီး ကတိၤတၢ်ဒီးပှၤန့ၣ် အဝဲယပလၢၢ်ဘၣ်က့ၤဒ်န့ၣ်မ့ၢ်နီၤ. အဝဲဒုးကမ့ၢ်ဒၣ်ဝဲ နံၣ်သီလါသီ တၢ်ကစီၣ်အသီ လၢကတိၤတၢ်ဒီးယၤန့ၣ် အဝဲယပလၢၢ်ဘၣ်. ယနီၢ်ကစၢ်ဒၣ်ဝဲစ့ၢ်ကီး ယဘၣ်ကူဃာ်သိးဃာ် တၢ်ပီၢ်ယၢ်လီၤက့ၤအကုအသိးန့ၣ် တနံၤညါယမၤန့ၢ်အီၤနီၤ. စီၤတနံၤညါအခံစ့ၢ်ကီး ပကလဲၤဆူပတၢ်မၤလိ ပကမၤဝံၤက့ၤမ့ၢ်နီၤ, အိၣ်တ့ၢ်ခံခါဖိ, ခံခါဖိဒုတယံာ်ဒိၣ်ဒိၣ်လၢၤဘၣ်. အမဲာ်ညါအခါဒု ပမၤဝဲဒၣ် history အဃိဒီး ထီတစဲး, ဘၣ်သ့ၣ်သ့ၣ်ဒု ကသးပ့ၤနီၣ်ကွံာ်လံဧါစ့ၢ်ကီး ပတဲသ့စ့ၢ်ကီးလီၤ. မ့ၢ်ဧါ. မ့ၢ်လၢ history အဃိန့ၣ် ပတအဲၣ်ဒိးသးပ့ၤနီၣ်လီၤ. အဝဲဒု တမၢအလီၢ်တအိၣ်ဘၣ်, တမၢအလီၢ်တအိၣ်ဘၣ်. ဘၣ်ဆၣ်သနာ်က့ ပမၤလိသကိးဝံၤ တချုးလၢဝံၤအခါန့ၣ် ပမၤလိသကိးပှၤလုၢ်တၢ်အဒိၣ် တဆီတဆီဘၣ်နီၤ, တၢ်ဆီတလဲသ့ၣ်တဖၣ်အိၣ်ထီၣ် လၢတၢ်လိၣ်အဖီခိၣ်န့ၣ် လၢတၢ်အိၣ်သးအဖီခိၣ်န့ၣ် ယွၤသုးကျဲၤက့ၤ ယွၤအပှၤဃုထၢသ့ၣ်တဖၣ်လၢတၢ်လိၣ် တၢ်အိၣ်သး လၢတၢ်ဖံးတၢ်မၤတခါဘၣ်တခါအဖီခိၣ်. အခဲအံၤ ပကက့ၤမၤလိက့ၤ ယွၤအပှၤဃုထၢတဖၣ် ဘၣ်လဲၤတၢ်လၢ ယွၤအတၢ်ဆှၢဘၣ်နီၤ, ယွၤသုးကျဲၤက့ၤဒ်လဲၣ်န့ၣ် ပအဲၣ်ဒိးခံကွၢ်ဆိကးက့ၤဘၣ်နီၤ. အဆိကတၢၢ်န့ၣ် ပအဲၣ်ဒိးကွၢ်သကိးလံာ်နံၣ်လံာ်လါတခါဘၣ်နီၤ. ယူဒၤအလံာ်နံၣ်လံာ်လါတခါဘၣ်နီၤ, ဘၣ်သ့ၣ်သ့ၣ် ပှၤတနီၤနီၤကထံၣ်ဘူး, ပှၤတနီၤနီၤတထံၣ်ဘူးဒံးဘၣ်, သ့ၣ်သ့ၣ် ဒီတဝါဘၣ်နီၤ. အဝဲန့ၣ် ယအိၣ်ဝဲဒီးယဆိကမိၣ် အခဲအံၤတနံၤညါအံၤန့ၣ် 2026 January တသီဘၣ်, မ့ၢ်ဧါ. ဘၣ်မနုၤအဃိ December လၢ January ထီၣ်န့ၣ် ပှၤပာ်ပနီၣ်လၢနံၣ်ထီၣ်သီလဲၣ် history ယၤလၢယတသ့ၣ်ညါလီၤတံၢ်ဘၣ်, ယတဟဲမၤလိဘၣ်ဘၣ်နီၤ, မ့ၢ်ဆ့ၣ်နီၤအံၤမး ယက့ၤဆိကမိၣ်က့ၤ ဘၣ်မနုၤအဃိပပာ်ပနီၣ်ဘၣ်နီၤ, အါတက့ၢ်ဒီးပှၤကိးလၢခရံာ်နံၣ် ခရံာ်နံၣ်လီၤဘၣ်နီၤ, ဘၣ်ဆၣ်န့ၣ် ခရံာ်နံၣ်အဖီခိၣ်န့ၣ် ပှၤက့ၤ count ဒ်လဲၣ်န့ၣ် ယဒွးတဘၣ်, အဝဲဒုးယအၢၣ်လီၤ, ပှၤလၢအနၢ history အိၣ်ဘၣ် တၢ်ဂ့ၢ်ဝဲ knowledge တအိၣ်ဘၣ်နီၤ, ကဲပက့ၤမုၢ်ကအိၣ်န့ၣ် ယထါသံကွၢ်သရၣ်စၢၣ်စံၣ် ဝဲပပှၤကညီ နံၣ်ထီၣ်သီန့ၣ် တလ့ၢ်လါထီၣ်တသီဘၣ်. ဘၣ်မနုၤအဃိပှၤပာ်ပနီၣ်တလ့ၢ်လါထီၣ်တသီလၢနံၣ်ထီၣ်သီလဲၣ်. အဝဲလၢပတလီၤတံၢ်ဧါဘၣ်. အဝဲဒုးပဘၣ်က့ၤသံကွၢ်လီၤတံၢ်က့ၤ why ဘၣ်နီၤ ဘၣ်မနုၤ ကဲ okay အခဲပအဲၣ်ဒိးမၤလိက့ၤ မ့ၢ်လၢနံၣ်ထီၣ်သီလါထီၣ်သီအဃိန့ၣ် ပကကွၢ်သကိး slide သီတခါဘၣ်နီၤ. အဝဲဒုး slide သီတခါန့ၣ် အဝဲဒုး ကလီၤတံၢ်ဒိၣ်က့ၤ တၢ်လၢယူဒၤ နံၣ်ထီၣ်သီ လါထီၣ်သီန့ၣ် အဝဲသ့ၣ်စးထီၣ်ပာ်ပနီၣ်လၢ မနုၤလဲၣ်န့ၣ် ပနၢ်ဟူပူၤတဘျီဘျီ Okay, အဝဲသ့ၣ်တၢ်ရှဲ စးထီၣ်လၢအံၣ်စရ့လးဖိ ထွါထီၣ်လၢဖဲလဲၣ် ကုၢ်အလီၢ်, အတၢ်ဟးထီၣ်အဝဲန့ၣ်န့ၣ် ပမ့ၢ်ဒွးက့ၤလၢ ပလံာ်နံၣ်လံာ်လါဖဲအံၤန့ၣ် လၢအဝဲသ့ၣ်အကျိာ်ဒုး နံၣ်စၣ်, ပမ့ၢ်ပမၢနီၢ်ကညီအဂီၢ်ဒုး နံၣ်စၣ်ကါ နံၣ်စၣ်ကါဒုးပသ့ၣ်ညါလီၤ. နံၣ်စၣ်အဝဲအံၤန့ၣ် လၢပဂီၢ်န့ၣ် March ဒီး April အဘၢၣ်စၢၤ အဝဲသ့ၣ်စးထီၣ်ဟးထီၣ်လၢတၢ်မနုၤလဲၣ်, ကုၢ်, လၢအမ့ၢ်နီၢ်ခိအကုၢ်, လၢအအိၣ်လၢမတၤအဖီလာ်လဲၣ်, အဲၤကူပတူးအဖီလာ်. အဝဲအံၤန့ၣ် အဝဲသ့ၣ်စးထီၣ် တၢ်ဟးထီၣ်အဝဲန့ၣ် အဝဲသ့ၣ်စး count လၢတၢ်မနုၤလဲၣ်, နံၣ်သီ အဝဲအခီပညီအိၣ်, အဝဲန့ၣ်အဃိန့ၣ် မုၢ်ကယဆိကမိၣ်ဘၣ်နီၤ, ဝဲ January တသီန့ၣ် အခီပညီမနုၤအဖီခိၣ်လဲၣ်, အခီပညီဒုးကဘၣ်အိၣ်လီၤန့ၣ်နီၤ, မ့ၢ်လၢပတဆိကမိၣ်ပူၤဘၣ်အဃိန့ၣ် မ့ၢ်ဧါ. ခဲငါတနံၤဒုး ယဆိကမိၣ်လၢယမ့ၢ်က့ၤဟံၣ်ဒုး ယကက့ၤ ကွၢ်ဃုဖး ဘၣ်မနုၤအဃိပှၤပနီၣ်ပာ်ပနီၣ်လၢလါ January လဲၣ်, ဒီးပတလံာ်လါထီၣ်တသီလၢ ဘၣ်မနုၤအဃိပှၤဃုထၢလၢတလံာ်လါထီၣ်တသီလဲၣ်, အဝဲအံၤဆၢဘၣ်နီၤ. စီၤမ့မ့ၢ် ယူဒၤဖိဒုး ကမ့ၢ်ဝဲဒၣ်တၢ်မနုၤလဲၣ်, အဝဲန့ၣ် နံၣ်စၣ်, စီၤဖဲန့ၣ် နံၣ်စၣ် တၢတသီန့ၣ်ကမ့ၢ်ဝဲဒၣ် နံၣ်ခီၣ်ထံးတသီ, ဝံၤဒီး နံၣ်စၣ် 14 သီန့ၣ် ကမ့ၢ်ဝဲဒၣ်တၢ်မနုၤလဲၣ်, အဝဲသ့ၣ်ဘၣ်မၤဝဲဒၣ် ဘူၣ်လဲကပၤ, ဘူၣ်လဲကပၤအဃိန့ၣ် ပကကၤကွၢ်ကဒါက့ၤအသီတစဲးဖိအဃိန့ၣ်, အဝဲန့ၣ်အဃိန့ၣ် ဖဲယအဲၣ်ဒိးမၤလိသကိးဘူၣ်လွံၢ်ခါ, အနီၢ်နီၢ်အဝဲသ့ၣ်ဘူၣ်ကိးဝဲဒၣ်နွံခါ, ကမ့ၢ်ဝဲဒၣ်တၢတခါန့ၣ် ဘူၣ်လၢကပၤ, ခံခါတခါန့ၣ် ဘူၣ်ကိၣ်တအိၣ်ဘၣ်ဒီးကိၣ်မံၤ, တၢတခါ သၢခါတခါန့ၣ် တၢ်သးဆိ ဒီးဖဲအံၤန့ၣ် ပမိၢ်တၢ်အိၣ်ဖှိၣ်ဆီထံသီ အဝဲသ့ၣ်မၤတၢ်သးဆိဒံးဧါ. လၢမၤအံၤနီၢ်ဒုးကသ့ၣ်နီၣ်ဒံးဧါ, ဝဲအိၣ်လၢပမိၢ်အခါန့ၣ် လါ November န့ၣ်နီၤ, ပမၤဝဲဒၣ်တၢ်သးဆိ, လၢယက့ၤဆိကမိၣ်ဘၣ်မနုၤအဃိပမၤ ပဃုထၢ November လၢတၢ်သးဆိလဲၣ်. တၢ်ဝဲဆၢမ့ၢ် တဘျီတခီၣ်ပမၤတၢ်ဆၢန့ၣ် အခီပညီကဘၣ်အိၣ်ဒီး ပတသ့ၣ်ညါလီၤတံၢ်ဆၢအိၣ်အါကံလီၤ. ဘၣ်ဆၣ်သနာ်က့ လၢခံယက့ၤဆိကမိၣ်က့ၤန့ၣ် အါဒၣ်တက့ၢ် ယတၢ်ဆိကမိၣ် အဝဲသ့ၣ်ကဟံးဝဲဒၣ်လၢ missionary သ့ၣ်တဖၣ်အတၢ်ဟဲလီၤ. Missionary သ့ၣ်တဖၣ်ဟဲတဘျီဃီန့ၣ် အါဒၣ်က့ၤ America န့ၣ် အဝဲသ့ၣ်မၤဝဲဒၣ်လါ November န့ၣ် အဝဲန့ၣ်ဝဲနီၤ တၢ်သးဆိဘၣ်ယၤ, ဒီး Thanksgiving အဝဲန့ၣ်အဃိန့ၣ် အဝဲသ့ၣ်ဟဲစိာ်န့ၢ်ပှၤဒီး အခဲအံၤ ယထံၣ်ဝဲဒၣ်ကချ့ၣ်တနီၤနီၤ တၢ်အိၣ်ဖှိၣ်တနီၤနီၤလၢ အဝဲသ့ၣ်မၤဝဲဒၣ် Thanksgiving Day လၢလါ November အပူၤ ကဟံးဝဲဒၣ် ဘၣ်သ့ၣ်သ့ၣ် missionary ပာ်လီၤန့ၢ်ပှၤ. So ယူဒၤဖိလၢအဝဲသ့ၣ်အိၣ်ဒီးအတၢ်သးဆိ, မ့ၢ်ဝံၤမးတၢ်မနုၤကဟဲလဲၣ်, ဘူၣ် 50. ဘၣ်မနုၤအဃိယမၤဒၣ်လွံၢ်ခါလၢန့ၣ် ပအိၣ်ဒီးအခီပညီ, ပအဲၣ်ဒိးကွၢ်ထံက့ၤ ယွၤဆှၢဝဲဒၣ် ပဝဲသ့ၣ်တဖၣ်, ခိၣ်နၢ်သ့ၣ်တဖၣ် ဒ်လဲၣ်အဂ့ၢ်န့ၣ်လီၤ. အဝဲအံၤဒုး တၢ်ဂ့ၢ်အခိၣ်သီန့ၣ်လီၤ. တချုးလၢ အဝဲန့ၣ် slide အသီတခါအဂီၢ်န့ၣ် ဒ်သိးတၢ်မၤလီၤတံၢ်က့ၤဘၣ်နီၤ, ယွၤပာ်ပနီၣ်န့ၢ်အီၤ လၢအံၣ်စရ့လးနံၣ်သီလါသီန့ၣ် ပမ့ၢ်ကွၢ်န့ၣ် ခံမိၤၡ့အဆၢဒိၣ် 12 အဆၢဖိ 1 တုၤလၢ 3 န့ၣ် တဲဝဲဒၣ်ဒ်လဲၣ်. ဒီးယွၤစံးဘၣ်စီၤမိၤၡ့, ဒီးစီၤအၤဟရိၣ် လၢအဲၤကူပတူးအပူၤဒီးစံးဝဲဒၣ်, လါတလါအံၤ ကကဲထီၣ်လါတဖၣ်အခိၣ်, လါအခီၣ်ထံးလၢနံၣ်အပူၤလၢသုဂီၢ်လီၤ. အဝဲန့ၣ်မ့ၢ်ဝဲဒၣ် အဝဲသ့ၣ်အဂီၢ်န့ၣ် နံၣ်အခီၣ်ထံး, ဒီးတၢ် တဆၢဖိ 3 န့ၣ် ကတိၤတၢ်ဒီးပှၤအံၣ်စရ့လးဖိတၢ်အိၣ်ဖှိၣ်ခဲလၢာ်, ဒီးစံး, လါအံၤထီၣ် ဆံဆၢၣ်နံၤတနံၤန့ၣ် ပှၤဘၣ်ဟံးန့ၢ်သိ ဒီးမဲာ်တဲးလဲးအကျါအဖိ လၢအဂီၢ်, တဂၤအဖိတဒု, တဂၤအဖိတဒု, ဒ်အပၢ်အဟံၣ်အသိး, အဖိတဒုလၢအဟံၣ်တဖျၢၣ်အဂီၢ်လီၤ. လါအခီၣ်ထံးတသီန့ၣ် ကမ့ၢ်ဝဲဒၣ်တၢ်မနုၤလဲၣ်. နံၣ်ခီၣ်ထံးအသီ, အသီ 10 ပှဲၤထီၣ်န့ၣ် အဝဲသ့ၣ်ကဘၣ်မၤတၢ်မနုၤလဲၣ်. ကဘၣ်မၤတၢ်မနုၤလဲၣ်. လါအံၤ ယတၢ်ဆိကမိၣ်နီၤ လါထီၣ်ဆံဆၢၣ်နံၣ်ဘၣ်နီၤ, ဆံဆၢၣ်နံၤတနံၤန့ၣ် ပှၤဘၣ်ဟံးန့ၢ်သိ ဒီးမဲာ်တဲးလဲး သိမ့ၢ်ဂ့ၤ, မဲာ်တဲးလဲးမ့ၢ်ဂ့ၤ တခါခါလီၤ. စီၤဖဲန့ၣ် ပအဲၣ်ဒိးဆိကမိၣ်က့ၤစ့ၢ်ကီး လံာ်စီဆှံအသီ အါဒၣ်တက့ၢ် ထီလၢ်မုၢ်နံၤန့ၣ် ပမၤလၢလါမတၤလဲၣ်. March မ့တမ့ၢ် April. ဆိုတော့ ထီလၢ်မုၢ်နံၤအဝဲန့ၣ်န့ၣ် ယ့ၣ်ၡူးဟဲဝဲနုာ်ဆူတၢ်လီၢ်ဖဲလဲၣ်, ယရူၤၡလ့ၣ်. ဒီးကသ့ၣ်ယီၤ, ဒီးလဲၤဝဲနုာ်ဆူယရူၤၡလ့ၣ်ဒ်သိး စီၤပၤတဂၤအသိး. Okay, နံၤအဝဲန့ၣ်န့ၣ် ကမ့ၢ်နံၤမနုၤလဲၣ်. ပဆိကမိၣ်တဘျီဘျီ အါဒၣ်တက့ၢ် ပသ့ၣ်ညါလၢယ့ၣ်ၡူးဟဲဝဲနုာ်ဒ်သိးတၢ်မနုၤလီၤလဲၣ်. စီၤပၤအသိးလီၤ. ဘၣ်ဆၣ်သနာ်က့န့ၣ် အခီပညီဒိၣ်န့ၢ်အဝဲန့ၣ်အိၣ်တခါ, အခီပညီဒိၣ်န့ၢ်အဝဲန့ၣ်အိၣ်တခါန့ၣ် မုၢ်ကၢၢ်ပတဲလၢ အဆၢဖိ 3, 2 မိၤၡ့ အဆၢ 12 အဆၢဖိ 1 န့ၣ်, လါအံၤ ဆံဆၢၣ်နံၤတနံၤ, အခီပညီန့ၣ် အသီ 10 အဝဲန့ၣ်န့ၣ် ကဘၣ်ဃုထၢတၢ်မနုၤလဲၣ်. ဘၣ်ဟံးန့ၢ်တၢ်မနုၤလဲၣ်. သိ မ့တမ့ၢ် မဲာ်တဲးလဲး လဲၤကမၤတၢ်မနုၤအဂီၢ်လဲၣ်. ဘူးလဲကပၤအဂီၢ်န့ၣ်, အဝဲန့ၣ်အဃိန့ၣ် ပနၢ်ပၢၢ်သ့လၢ ယ့ၣ်ၡူးဟဲဝဲနုာ်ဆူယရူၤၡလ့ၣ် ထီလၢ်မုၢ်နံၤအဃိန့ၣ် ကမ့ၢ်ဝဲဒၣ် နံၣ်ဆၢပှဲၤသီတသီလဲၣ်. အသီ 10. ဘၣ်ဆၣ်သနာ်က့ လံာ်စီဆှံဒုးဖျါဒ်သိး ယ့ၣ်ၡူးဟဲဝဲနုာ်ဒ်သိးစီၤပၤလီၤ. ဘၣ်ဆၣ် တၢ်ဂ့ၢ်အနီၢ်ကီၢ်ဒုး ယ့ၣ်ၡူးဟဲဝဲနုာ်လၢ တၢ်မနုၤအသိးလဲၣ်. သိဖိတဒုလၢ ကလုၢ်ထီၣ်လၢတၢ်မနုၤအဂီၢ်လဲၣ်. ဘူးလဲကပၤအဂီၢ်အသိး. ဆိုတော့ တနံၤညါအံၤ ပအဲၣ်ဒိးဘျးစဲက့ၤ လံာ်စီဆှံအလီၢ်လံၤဒီး လံာ်စီဆှံအသီ, နံၣ်ဆၢအသီ 10 န့ၣ်, အဝဲန့ၣ်အဃိန့ၣ် ဖဲအံၤ 1 ကရံၣ်သူးအဆၢဒိၣ် 5 အဆၢဖိ 7 န့ၣ် စီၤပီလူးတဲဒ်န့ၣ်လဲၣ်, မၤသးဒ်န့ၣ်ဒီး ဒ်သုမ့ၢ်တၢ်တဘၣ်ဘၣ်ဒီးကိးမံဘၣ်ဒီး, ဒ်သိးသုကကဲထီၣ်တၢ်တဖျၢၣ်လၢအသီတတါဒီး, မၤကဆှီကွံာ်ကိးမံလီၢ်လံၤန့ၣ်တက့ၢ်. အဂ့ၢ်ဒ်အံၤ, ပဘူးလဲကပၤခရံာ် ဘၣ်တၢ်မၤသံအီၤလၢပဂီၢ်စ့ၢ်ကီးလီၤ. ဆိုတော့ အခဲအံၤဒုး တၢ်အိၣ်ဖှိၣ်ဆၢမ့ၢ်မၤ ထီလၢ်မုၢ်နံၤ ထီလၢ်မုၢ်နံၤန့ၣ် အါဒၣ်တက့ၢ် ပ concept လၢပဟ့ၣ်န့ၢ်တၢ်မနုၤလဲၣ်. ယ့ၣ်ၡူးန့ၣ် ဟဲဝဲနုာ်ဒ်သိး စီၤပၤတဂၤအသိး, အနီၢ်နီၢ်ဒုး အဝဲ ဟဲဝဲနုာ်ဒ်သိးတၢ်မနုၤလဲၣ်. သိဖိတဒုလၢမတၤအဂီၢ်လဲၣ်. ပဝဲဟီၣ်ခိၣ်ဖိအဂီၢ်. Okay, ယူဒၤဖိသ့ၣ်တဖၣ်ကထွါထီၣ်လၢတၢ် နီၢ်ခိကုၢ်အဂီၢ်န့ၣ် အဝဲသ့ၣ်ဘၣ်မၤသံတၢ်မနုၤလဲၣ်. သိမ့တမ့ၢ် မဲာ်တဲးလဲး. အခဲအံၤ ဝဲပကပူၤဖျဲးလၢတၢ်ဒဲးဘးအကုၢ်အဂီၢ်န့ၣ် မတၤဟဲလဲၣ်. ကစၢ်ခရံာ်အဝဲအံၤတၢ်ဘျးစဲ ဒီးအဝဲန့ၣ်အဃိန့ၣ် တနံၤညါအံၤ မုၢ်ကၢၢ်သရၣ်သးမုာ်လၢတၢ်ကစီၣ်ကျါတလံ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢ အတၢ်ဒဲးဘး. ဒီးအဝဲန့ၣ်အဃိန့ၣ် အခဲအံၤ အဝဲသ့ၣ်အဂီၢ်န့ၣ် နံၣ်သီလါသီ နံၣ်ဆၢအဝဲအံၤန့ၣ် မ့ၢ်တၢ်အကါဒိၣ်ဒီးမးန့ၣ်လီၤ. အဝဲန့ၣ် ဘူးလဲကပၤတဟဲဒံးဘၣ်နီၤ, မ့ၢ်ဝဲဒၣ်တၢ်ကတဲာ်ကတီၤ ဘူးလဲကပၤအသိဖိဒံးလီၤ. ကဲထဲအံၤထံၣ် တၢ်သံကွၢ်အိၣ်ဧါ, မ့ၢ်တရှဲလၢပကအဲၣ်ဒိးမၤရှဲက့ၤတစဲးဖိနီၤ. ပနၢ်ပၢၢ်သ့ဧါ, ပနၢ်ပၢၢ်သ့နီၤ. Okay, အဝဲန့ၣ် ပကက့ၤဆီတလဲကွံာ်ပမဲာ်ထံကျါဘၣ်နီၤ. လၢညါဒုးပဆိကမိၣ်လၢယ့ၣ်ၡူးဟဲဒ်သိးစီၤပၤမ့ၢ်မ့ၢ်န့ၣ် ဖျါဒ်န့ၣ်. ဘၣ်ဆၣ်သနာ်က့ တၢ်လီၢ်ခံတၢ်အကါဒိၣ်ကတၢၢ်န့ၣ် ယ့ၣ်ၡူးဟဲဝဲဒၣ်လၢပှၤကတဲာ်ကတီၤတၢ်မနုၤလဲၣ်. ဘူးလဲကပၤအသိတဒုအနံၤန့ၣ် အဝဲဟဲဝဲနုာ်ဒ်သိး သိတဒုလၢဘၣ်တၢ်ကတဲာ်ကတီၤလၢပဝဲသ့ၣ်တဖၣ်အဂီၢ် အဝဲကကဲထီၣ်ဘူးလဲကပၤအသိ. ဆိုတော့ အဝဲန့ၣ်န့ၣ်လီၤ. ဆိုတော့ ပကဆဲးကွၢ်က့ၤ slide အသီတခါ, slide အသီတခါန့ၣ် 3 မိၤၡ့အဆၢဒိၣ် 23 အဆၢဖိ 5, 6, လါအခီၣ်ထံးတလါ ထီၣ် 14 နံၤတနံၤန့ၣ် မ့ၢ်ယွၤအတၢ်လဲကပၤလီၤ. ကဲ ပကထိၣ်သတြီၤကွၢ် Sunday, Monday, Tuesday, Wednesday, Thursday. Thursday အဝဲန့ၣ် ယ့ၣ်ၡူးအီၣ်တၢ်မနုၤလဲၣ်. ဘူးလဲကပၤတၢ်အီၣ်. ဆိုတော့ အဝဲန့ၣ်အဃိန့ၣ် 10, 11, 12, 13, 14 လိၣ်မ့ၢ်တလိၣ်လဲၣ်. လိၣ်မ့ၢ်တလိၣ်လဲၣ်. လိၣ်. ဆိုတော့ အဝဲသ့ၣ်ဘၣ်အီၣ်ဝဲဒၣ် ဘူးလဲကပၤတၢ်အီၣ်လၢ 14 သီတသီ, အသီ 10 န့ၣ် ဘၣ်ကတဲာ်ကတီၤသိဖိတဒုမ့တမ့ၢ် မဲာ်တဲးလဲးတဒု, 14 သီတသီန့ၣ် အဝဲသ့ၣ်ကဘၣ်အီၣ်. လၢလံာ်စီဆှံအသီ ပမ့ၢ်ကွၢ်လၢမးသဲ 21 ပကထံၣ်ဘၣ်, ယ့ၣ်ၡူးဟဲဝၤနုာ်ဒ်သိးတၢ်မနုၤလဲၣ်, ဘူၣ်လဲကပၤ အသိဖိတဒုလၢကလုၢ်ထီၣ်တၢ်လၢပဝဲသ့ၣ်တဖၣ်အအိၣ်, ဝံၤဒီး 14 သီတသီန့ၣ် အဝဲမၤဝဲဒၣ် ဘူၣ်လဲကပၤတၢ်အိၣ်ဝံၤခံဒီး ထီၣ်ဆူတ့ၢ်ဖျၢၣ်တုၤဆူညါလီၤ. အဝဲန့ၣ်အဃိန့ၣ် သုပာ်သးအီၤတပာ်သးသ့ၣ်တညါဘၣ်. မးသဲ, မၢ်ကူး, လူၤကၣ်, လံာ်သၢဘ့ၣ်န့ၣ် ယ့ၣ်ၡူးအီၣ်ဟါတၢ်အီၣ်လၢ မုၢ် 4 နံၤ, မုၢ် 5 နံၤမး ယ့ၣ်ၡူးသံဝဲဒၣ်. မ့မ့ၢ်ယိၤဟၣ်စၢ်ဒီးတမ့ၢ်လၢၤဘၣ်. ယ့ၣ်ၡူးအီၣ်ဝဲဒၣ်လၢ အဝဲသ့ၣ်တဲဝဲဒၣ်လၢ မုၢ် 3 နံၤဟါဒီး အဝဲက့ၤထိၣ်က့ၤလၢတၢ်ဂ့ၢ်အဝဲန့ၣ် ဘၣ်ဆၣ်သနာ်က့ ယဖးဝဲဒၣ် လံာ်စီဆှံအခီပညီ ဘၣ်မနုၤအဃိ လံာ်လွံၢ်ဘ့ၣ်တဒ်သိးလဲၣ်. ဖြေရှင်းချက် ယတထံၣ်လီၤလီၤဆီဆီဘၣ်. အဝဲသ့ၣ်လဲၤတယာ်တဘၣ်ဘၣ်. ယတယာ်ဘၣ် လၢခံကတၢၢ်န့ၣ် အဝဲန့ၣ်တဘ့ၣ်တဲဝဲဒၣ် မ့ၢ်ဝဲဒၣ် calendar အဃိဒီး calendar အတၢ်ကမၣ်အဃိ ကကဲထီၣ်ဒ်န့ၣ်ဧါဒီး ပှၤကွဲးလံာ်မ့ၢ်နီၤ. အဝဲဒုး ပဖြေရှင်းသ့ဒၣ်ထဲလီၤ. ပှၤကူၣ်ဘၣ်ကူၣ်သ့ဒၣ် ဖြေရှင်းစဲပှၤတဘၣ်စရီလဲၣ်. ဘၣ်ဆၣ်သနာ်က့ ပထိၣ်တတြီပျၢ်လီၤဘၣ်နီၤ. စီၤအဝဲန့ၣ်အဃိန့ၣ် ပမ့ၢ်ဆဲးဖးက့ၤအဆၢဖိ 9 န့ၣ် ဒီးလါတလါဃီ 15 နံၤတနံၤန့ၣ် မ့ၢ်ဘူၣ်ကိၣ်တအိၣ်ဘၣ်ဒီးကိၣ်မံၤလၢယွၤအဂီၢ်, နွံနံၤန့ၣ် သုဘၣ်အီၣ်ကိၣ်တအိၣ်ဘၣ်ဒီးကိၣ်မံၤလီၤ. ဘူၣ်လဲကပၤတၢ်အီၣ် အဝဲသ့ၣ်အီၣ်မံဝံၤန့ၣ် လၢခံတသီန့ၣ် တၢ်မနုၤတၢ်အီၣ်လဲၣ်. ဘူၣ်လဲ. အဝဲန့ၣ်မ့ၢ်ဝဲဒၣ် ဘူၣ်ကိၣ်တအိၣ်ဒီးကိၣ်မံၤ, အဝဲသ့ၣ်ဘၣ်အီၣ်ဝဲဒၣ် ဒီနွံန့ၣ်စ့ၢ်ကီးန့ၣ်လီၤ. အဝဲန့ၣ်အဃိန့ၣ် လၢတၢ်ထိၣ်တတြီက့ၤမုၢ်က လံာ်စီဆှံအသီအဂီၢ်န့ၣ် ပဟံးက့ၤလၢလံာ်မၢ်ကူးအဆၢဒိၣ် 14 အဆၢဖိ 12, ဒီးဘူၣ်ကိၣ်တအိၣ်ဘၣ်ဒီးကိၣ်မံၤအခီၣ်ထံးတနံၤ လၢပှၤမၤသံဘူၣ်လဲကပၤန့ၣ် အပျဲၢ်အဘီၣ်စံးဘၣ်အီၤ, ဒ်သိးနကအီၣ်ဘူၣ်လဲကပၤဒီး ဘၣ်နသးလၢ ပကလဲၤကတဲာ်ကတီၤတၢ်ဖဲလဲၣ်အပူၤလဲၣ်. အဝဲမုၢ် 4 နံၤတနံၤန့ၣ် အဝဲသ့ၣ်ကကတဲာ်ကတီၤတၢ်, မုၢ်နၤခီတဘျီဃီန့ၣ် ယ့ၣ်ၡူးအီၣ်ဝဲဒၣ်တၢ်မနုၤလဲၣ်. ဘူၣ်လဲကပၤတၢ်အီၣ် အခဲအံၤဝဲပကိးလၢ ဟါတၢ်အီၣ်. အနီၢ်နီၢ်န့ၣ် ပဘၣ်နၢ်ပၢၢ်ဃာ်လၢ ယ့ၣ်ၡူးမၤဒ်သိးယူဒၤအလုၢ်အလၢ်လီၤ. ဘၣ်ဆၣ်သနာ်က့ အခဲအံၤဝဲပတအိၣ်လၢယူဒၤအလုၢ်အလၢ်လၢၤဘၣ်. ပထွါထီၣ်ဒ်လဲၣ်န့ၣ် ပအဲၣ်ဒိးပာ်ဖျါထီၣ်တစဲးအဃိန့ၣ်လီၤ. ကဲ အဝဲအံၤတၢ်သံကွၢ်ဝဲ ထဲအံၤန့ၣ် တၢ်သံကွၢ်ဝဲ Hello နၢ်ပၢၢ်သ့ကစီဒီ, နၢ်ပၢၢ်သ့နီၤ. အဝဲဒုးယအဲၣ်ဒိးဘျးစဲန့ၣ် လံာ်စီဆှံအလီၢ်လံၤဒီးအသီအဃိဘၣ်နီၤ. ဘၣ်သ့ၣ်သ့ၣ် တနီၤနီၤဒုးကသ့ၣ်ညါတ့ၢ်လံ, ဘၣ်ဆၣ်န့ၣ် တနီၤနီၤလၢတသ့ၣ်ညါဒ်ကိးသ့ၣ်သ့ၣ်. စီၤဖဲအံၤန့ၣ် ဘူၣ်ပှဲၤခါဝံၤလဲၣ်, ဘူၣ်ခံခါဝံၤလံ. စီၤပကကွၢ်သကိး slide သီတခါ အဝဲအံၤကရှဲဒိၣ်တစဲး. Slide ဝဲအံၤဒုး ပကမၤဖျါထီၣ်ခဲလၢာ်လီၤဘၣ်နီၤ. ယဃုကွၢ်တၢ်ဂီၤတသ့ဖဲအသ့အဘူးလီၤန့ၣ်နီၤ. တၢတခါန့ၣ်တၢ်မနုၤလဲၣ်, ဘူၣ်လဲကပၤ, ဘူၣ်လဲကပၤန့ၣ် မ့မ့ၢ်ယူဒၤဖိဒုးကဘၣ်မၤသံတၢ်မနုၤလဲၣ်, သိဖိ. အခဲအံၤ အဝဲသ့ၣ်မၤသံသိဝံၤဒီးထွါထီၣ်တဘျီဃီန့ၣ် တၢ်မနုၤဟါမၢ်ကွံာ်လဲၣ်, ကုၢ်လၢအမ့ၢ်နီၢ်ခိ, တမ့ၢ်ကုၢ်လၢၤဘၣ်. ပဝဲသ့ၣ်တဖၣ် မတၤသံလၢပဂီၢ်လဲၣ်. ဘူၣ်လဲကပၤသိဖိလၢအမ့ၢ်ယ့ၣ်ၡူး သံဝဲဒၣ်လၢမတၤအဂီၢ်လဲၣ်. ပဝဲသ့ၣ်တဖၣ်အဂီၢ်, ပဝဲသ့ၣ်တဖၣ်အဂီၢ်အဃိန့ၣ် အခဲအံၤ ပဝဲပစံးလီၤပသးလၢပှၤတၢ်ဒဲးဘးဖိလံဧါ. ပစံးလီၤပသးဒံးဧါ. ပစူၢ်က့ၤနာ်က့ၤမံဝံၤန့ၣ် ပကိးတသ့လၢၤဘၣ်. တမ့ၢ်လၢၤဘၣ်. ပတမ့ၢ်ပှၤတၢ်ဒဲးဘးဖိလၢၤဘၣ်. ပမ့ၢ်စူၢ်က့ၤနာ်က့ၤ ပဘျၢထံဝံၤဒီး ပမ့ၢ်ကိးဒံးဒၣ် ပှၤတၢ်ဒဲးဘးဖိလၢပသးန့ၣ် အဝဲယ့ၣ်ၡူးအတၢ်သံန့ၣ် ကကဲထီၣ်ခီလီလီၤ. စီၤအဝဲန့ၣ်အဃိန့ၣ် အဝဲအံၤန့ၣ် ဘူၣ်လဲကပၤ, ဘူၣ်လဲကပၤမံဝံၤတဘျီဃီန့ၣ် ဘူၣ်ကိၣ်တအိၣ်ဘၣ်ဒီးကိၣ်မံၤ, အခီပညီန့ၣ် အဝဲသ့ၣ်ဘၣ်ဟၢဝဲဒၣ်ကိၣ်အဝဲန့ၣ်, စီၤ အဝဲန့ၣ်အဃိန့ၣ် အဝဲသ့ၣ် ကိၣ်မံၤအခီပညီန့ၣ် ယ့ၣ်ၡူးဒိလီၤလၢတၢ်မနုၤလဲၣ်, တၢ်ဒဲးဘး. ဘၣ်မနုၤအဃိဒိလီၤလၢတၢ်ဒဲးဘးန့ၣ်န့ၣ် အခဲအံၤ ပှၤလၢအဟၢဖု အဝဲန့ၣ် cake ရှဲတၢ်ရှဲဒုးကသ့ၣ်ညါ, တၢ်လၢကိၣ်မံၤန့ၣ် မၤပှၢ်ထီၣ်တၢ်ဘၣ်. ဒီးကိၣ်မံၤမ့ၢ်ပာ်လံန့ၣ် ကိၣ်ဝဲန့ၣ်န့ၣ် တုၤမ့ၢ်နစံးဃါဃာ်လၢကိၣ်မံၤဝံၤဒီး နပာ်ယံာ်ယံာ်သ့ဧါ, တသ့ဘၣ် နၢအုၣ်လီၤ. စီၤ ကိၣ်မံၤမ့ၢ်ပာ်ထွဲန့ၣ် ဝဲပတၢ်အိၣ်မူလၢတၢ်အိၣ်မူလၢနၢအုၣ်လီၤ. တၢ်အိၣ်မူလၢ အဘၣ်အၢဘၣ်သီလီၤ. တၢ်အိၣ်မူလၢအဟးဂီၤညီလီၤ. ဆိုတော့ က့ၣ်အိၣ်မံအဝဲအံၤန့ၣ် ကဟါမၢ်ကွံာ်အဂီၢ်န့ၣ် ယ့ၣ်ၡူးဘၣ်တၢ်ခူၣ်လီၤကွံာ်လၢဖဲလဲၣ်, လၢၢ်ကအိပူၤ. အဝဲအံၤန့ၣ်မ့ၢ်ဝဲဒၣ် ယ့ၣ်ၡူးဘၣ်တၢ်ခူၣ်လီၤကွံာ် အခီပညီန့ၣ် ကအိၣ်တအိၣ်ဘၣ်ဒီးကိၣ်မံန့ၣ်လီၤ. အဝဲန့ၣ်အခီပညီ ဆိုတော့ ပဘျးစဲက့ၤလံာ်စီဆှံအလီၢ်ဒ်လီၤ, လံာ်စီဆှံအသီ, ကဲ ပကကွၢ်က့ၤအသီတခါ, ခဲမး ပကကွၢ်က့ၤလံာ်စီဆှံအဆၢသ့ၣ်တဖၣ်နီၤ. အဝဲအံၤန့ၣ် ပမ့ၢ်ကွၢ်ကဒါက့ၤန့ၣ် တုၤမ့ၢ်ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤန့ၣ် Sunday ဘၣ်. Sunday အဝဲအံၤန့ၣ် မ့ၢ်ဝဲဒၣ် အဝဲသ့ၣ်မၤဝဲဒၣ်တၢ်သးဆိ, ယ့ၣ်ၡူးစ့ၢ်ကီးကဲထီၣ်ဝဲဒၣ် ပှၤသံတဖၣ်အတၢ်သးဆိလၢအဂဲၤဆၢထၢၣ်သမူထီၣ်က့ၤတမ့ၢ်. ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤအဃိန့ၣ် ဝဲစ့ၢ်ကီးပစူၢ်က့ၤနာ်က့ၤလၢ မုၢ်တနံၤ ပကဂဲၤဆၢထၢၣ်က့ၤမ့ၢ် ပတဂဲၤဆၢထၢၣ်လဲၣ်. ပကဂဲၤဆၢထၢၣ်လီၤ. 1 ကရံၣ်သူး 15 န့ၣ် ဖဲန့ၣ် စီၤပ့းတရူး စီၤပီလူးရှဲပၠးပှၤလီၤတံၢ်လီၤဆဲးလီၤ. တၢ်ဂဲၤဆၢထၢၣ်မ့ၢ်တအိၣ်ဘၣ်န့ၣ် စီၤပီလူးတဲဝဲဒၣ် ပစံၣ်တဲၤတဲလီၤတၢ်န့ၣ်မ့ၢ်ဝဲဒၣ် တၢ်ကလီကလီလီၤ. ပလီၤဂာ်ဒ်သိးပှၤလၢအဘျၣ်လီၤ. အဝဲယ့ၣ်ၡူးဂဲၤဆၢထၢၣ်သမူထီၣ်က့ၤ, ယ့ၣ်ၡူးအဝဲန့ၣ်မ့ၢ်ဝဲဒၣ် တၢ်သံတဖၣ်အတၢ်သးဆိ, ဒ်ပှၤယူဒၤဖိဘၣ်မၤဝဲဒၣ်တၢ်သးဆိအသိးန့ၣ် ယ့ၣ်ၡူးကဲထီၣ်ဝဲဒၣ်တၢ်မနုၤလဲၣ်, တၢ်သးဆိ. တၢ်သးဆိဝံၤဒီး စးထီၣ်လၢအဝဲန့ၣ် Sunday အဝဲန့ၣ် တုၤလီၤလၢ အခီပညီန့ၣ် ပမ့ၢ်ကွၢ်ကဒါက့ၤ လၢလံာ်စီဆှံအလီၢ်လံၤန့ၣ် 2 မိၤၡ့ 19 ဖဲန့ၣ်န့ၣ် အဆၢဖိ 1 ဖဲန့ၣ်န့ၣ် စးထီၣ်လၢပှၤအဲၤကူပတူး အဝဲသ့ၣ် အံၣ်စရ့လးဖိသ့ၣ်တဖၣ် ဟးထီၣ်လၢဖဲလဲၣ်, အဲၤကူပတူး 3 လါတလါအခီၣ်ထံး လံာ်စီဆှံတဲဝဲဒၣ်ဒ်န့ၣ်, 3 လါတလါအခီၣ်ထံးအဃိန့ၣ် ကအိၣ်ပှဲၤသီလဲၣ်. 2 လါပှဲၤလံမ့ၢ်နီၤ, ဝၤနုာ်ဆူ 3 လါ ရက်ပေါင်း 60 တမ့ၢ်ဧါ. ရက်ပေါင်း 60 ဘၣ်ဆၣ်သနာ်က့ ပှၤမနုၤပှၤကိးလၢဘူး 50 လဲၣ်. ဆိုတော့ ကွၢ်ကဒါစ့ၢ်ကီးနီၤ, နံၣ်ဆန်း 1 တသီတုၤလၢ နံၣ်ဆန်းအသီ 10 အဝဲန့ၣ်န့ၣ်, အသီ 10 အဝဲန့ၣ် ကမ့ၢ်တၢ်မနုၤလဲၣ်. တၢ်ကတဲာ်ကတီၤ, ဆိုတော့ 61 ပှဲၤ 60 ဖဲန့ၣ်န့ၣ် အဝဲသ့ၣ်ဟဲတုၤလၢတၢ်မနုၤလဲၣ်. ပှၤမုၣ်ကနၢဆံး ကစၢၢ်စံးနါဖဲန့ၣ် တဘျီဃီန့ၣ် ယွၤကိးထီၣ်ဝဲဒၣ်မတၤလဲၣ်. စီၤမိၤၡ့ဆူ ကစၢၢ်စံးနါ ဟ့ၣ်လီၤဝဲဒၣ်တၢ်မနုၤလဲၣ်. တၢ်မၤလိာ်အထံၣ် 10. ကဲက့ၤ ပကကွၢ်ကဒါက့ၤပလံာ်စီဆှံအသီ, ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤဝံၤတဘျီဃီန့ၣ် ပဘၣ်စံးဘျုးဝဲဒၣ် လံာ်လူၤကၣ်. လံာ်လူၤကၣ်န့ၣ် စီၤလူၤကၣ်န့ၣ် ကွဲးဝဲဒၣ်လံာ်ပှဲၤဘ့ၣ်လဲၣ်. စီၤလူၤကၣ်ကွဲးဝဲလံာ်ပှဲၤဘ့ၣ်လဲၣ်. ကွဲးဝဲဒၣ်ခံဘ့ၣ်. တၢတဘ့ၣ်န့ၣ် ခရံာ်အသးသမူအဂ့ၢ်, ခံဘ့ၣ်တဘ့ၣ်န့ၣ် ခရံာ်အသးသမူအဂ့ၢ်ဝံၤဒီး တၢ်သးခုကစီၣ်ရၤလီၤဆူဟီၣ်ခိၣ်ဒီဖျၢၣ်ဒ်လဲၣ်န့ၣ် အဝဲကွဲးဝဲဒၣ်. အဝဲန့ၣ်အဃိန့ၣ် ဖဲပသိၣ်လိဒၣ်လၢလံာ်စီဆှံကၠိအခါန့ၣ် ပမၢပှၤကၠိဖိဖးဝဲဒၣ်, သုမ့ၢ်ဖးလံာ်လူၤကၣ်မံဝံၤန့ၣ် သုဘၣ်ဖးဝဲဒၣ်လံာ်မၤကူး, မၤတၢ်. လၢလံာ်မၤတၢ်အပူၤန့ၣ် ယ့ၣ်ၡူးအိၣ်ဒီးအပျဲၢ်အဘီၣ်ပှဲၤသီလဲၣ်. ပှဲၤသီလဲၣ်. အသီ 40. လံာ်အဂၤတဖျါဘၣ်. မ့မ့ၢ်တမ့ၢ်လဲၣ်. အသီ 40, ခီပညီန့ၣ် စးထီၣ်လၢတၢ်သးဆိ ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤ အဝဲအိၣ်ဒီးအပျဲၢ်အဘီၣ်အသီ 40 ဝံၤဒီး မၢအခိၣ်ဘၣ်. မၢအခိၣ်တၢ်, ဒီးပမ့ၢ်ကွၢ်ဖဲန့ၣ်န့ၣ် မၢအခိၣ်တၢ်မနုၤလဲၣ်န့ၣ် မၤတၢ်အဆၢဒိၣ် 1 အဆၢဖိ 8 ယသးအိၣ်ဖးဖျါန့ၣ်လီၤ. ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်မနုၤလဲၣ်. တၢ်အစိကမီၤ, ဒီးသုကကဲထီၣ်ပှၤအအုၣ်အသးတဖၣ် စးထီၣ်လၢဖဲလဲၣ်. ယရူၤၡလ့ၣ်, ကီၢ်ယူဒၤဆူၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. အဝဲန့ၣ်အဃိန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်ပနီၣ်ဝဲဒၣ်လၢ လံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ်မ့ၢ်ဝဲဒၣ် လံာ်မၤတၢ်ဒီတဘ့ၣ်အခံ. တၢ်လီၢ်အိၣ်ပှဲၤတီၢ်လဲၣ်. တၢ်လီၢ်အိၣ်ဝဲဒၣ်သၢတီၤ. ပမ့ၢ်ဖးလံာ်စီဆှံလံာ်မၤတၢ်န့ၣ် ပဘၣ်ဆ့ၣ်လၢအဝဲန့ၣ် တၢ်လီၢ်အဆိကတၢၢ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်. ယရူၤၡလ့ၣ်. လံာ်မၤတၢ်အဆၢဒိၣ် 1 တုၤလၢ 7 န့ၣ် တၢ်ဂ့ၢ်အိၣ်လၢယရူၤၡလ့ၣ်လီၤ. တၢ်ဂ့ၢ်အိၣ်လၢယရူၤၡလ့ၣ်, တၢ်မၤအသးလၢအိၣ်လၢယရူၤၡလ့ၣ်, စီၤပ့းတရူးဒီးစီၤအတၢ်ဖံးတၢ်မၤသ့ၣ်တဖၣ်ပထံၣ်ဘၣ်. တၢ်သးခုကစီၣ်အဝဲသ့ၣ်မၤလီၤ. ဘၣ်ဆၣ်သနာ်က့ ဖဲအဝဲသ့ၣ်မၤတၢ်သးခုကစီၣ်လၢယရူၤၡလ့ၣ်အခါန့ၣ် တၢ်မနုၤအိၣ်ထီၣ်လဲၣ်. တၢ်မၤအၢမၤနးအိၣ်ထီၣ်. ဘျီဃီန့ၣ် အဝဲသ့ၣ်ဃ့ၢ်ဆူတၢ်လီၢ်ဖဲလဲၣ်. ယူဒၤဒီးၡမရံ. အဝဲန့ၣ်န့ၣ် 8 တုၤလၢ အဆၢဒိၣ် 8 တုၤလၢ အဆၢဒိၣ် 12. အဝဲတၢ်လီၢ်လၢယူဒၤၡမရံ တၢ်သးခုကစီၣ်ရၤလီၤ. ဒီးစဲးဖးက့ၤ 13 တုၤလၢ 28 န့ၣ် အဝဲအံၤ ဟီၣ်ခိၣ်ဒီဖျၢၣ်. ဆိုတော့ အဝဲသ့ၣ်ကမၤတၢ်သးခုကစီၣ်အဂီၢ်န့ၣ် လံာ်မၤတၢ်အဆၢဒိၣ် 2 န့ၣ် ပကဖးဘၣ်တၢ်မနုၤလဲၣ်. ဘူး 50. ဘူး 50 န့ၣ် တၢ်မနုၤဟဲလီၤလဲၣ်. သးစီဆှံဟဲလီၤဝဲဒၣ်. သးစီဆှံဟဲလီၤဝဲဒၣ်အဃိန့ၣ် ပကကွၢ်သကိး ဘူးလွံၢ်ဘူးအတၢ်လီၤဆီ စးထီၣ်လၢ ဟးထီၣ်လၢအဲၤကူပတူး တုၤဆူပှၢ်မုၢ်ကနၢဆံးအခီၣ်ထံး လၢဘူး 50 န့ၣ် အံၣ်စရ့လးဖိဒိးန့ၢ်ဝဲဒၣ်တၢ်မနုၤလဲၣ်. တၢ်မၤလိာ်, တၢ်မၤလိာ်လၢကနဲၣ်မတၤအကျဲလဲၣ်. ကနဲၣ်မတၤအကျဲလဲၣ်. ပှၤဂီၢ်မုၢ်အံၣ်စရ့လးဖိသ့ၣ်တဖၣ်အကျဲ. ကဲ okay ပကကွၢ်ကဒါက့ၤလံာ်စီဆှံအသီ စးထီၣ်လၢယ့ၣ်ၡူးဟဲနုာ်ဆူယရူၤၡလ့ၣ် အဝဲပကိးလၢ last week of Jesus, ကစၢ်ခရံာ်အတၢ်အိၣ်မူအကတၢၢ်တနွံလီၤ. လၢ Sunday ဝဲန့ၣ်န့ၣ် ထီလာ်အမုၢ်နံၤလၢပမၤဝဲန့ၣ်န့ၣ် မ့ၢ်ဝဲဒၣ်နံၣ်စၢ်အသီ 10, ယ့ၣ်ၡူးဟဲဝဲနုာ်ဒ်သိးတၢ်မနုၤလဲၣ်. ဘူးလၢကပာ်အသိဖိတဒူၣ်လၢဘၣ်တၢ်ကတဲာ်ကတီၤသးလၢပဝဲသ့ၣ်တဖၣ်အဂီၢ် ဝံၤဒီးတဆီဘၣ်တဆီန့ၣ် တၢ်မနုၤလဲၣ်, ဘူၣ်ကိၣ်တအိၣ်ဘၣ်ဒီးကိၣ်မှံယ့ၣ်ၡူးသံ, ဒီးဂဲၤဆၢထၢၣ်ကဲထီၣ်တၢ်သးဆိ, ဝံၤဒီး ထးအိၣ်ဝဲဒၣ်အသီ 40, တုၤဘူး 50 အသီ 50 ပှဲၤထီၣ်တဘျီဃီန့ၣ် တၢ်မၢဖိသ့ၣ်တဖၣ်ဒိးန့ၢ်ဝဲဒၣ်တၢ်မနုၤလဲၣ်. ဒိးန့ၢ်ဝဲဒၣ်သးစီဆှံ. စးထီၣ်ဖဲန့ၣ်န့ၣ် တၢ်မၢဖိသ့ၣ်တဖၣ် ဘၣ်တၢ်ဆှၢလၢမနုၤလဲၣ်. သးစီဆှံ. လၢလံာ်စီဆှံအလီၢ်လံၤန့ၣ် အံၣ်စရ့လးဖိသ့ၣ်တဖၣ် ဘၣ်တၢ်ဆှၢလၢတၢ်မနုၤလဲၣ်. တၢ်မၤလိာ်အထံၣ်ဆံ လၢစီၤ အဝဲန့ၣ်ယိၤၡူန့ၣ် အဝဲသ့ၣ်ထၢနုာ်လၢတလးပူၤတဘျီဃီန့ၣ် ပမ့ၢ်ကွၢ်လၢ 2 မိၤၡ့ အဆၢဒိၣ် 10 ဖဲန့ၣ် ဖဲအဝဲသ့ၣ်သွားကထီၣ်ဖဲန့ၣ် ကထီၣ်လီၤ ကလဲၤဆူကီၢ်တၢ်စံးပာ်လီၤတဘျီဃီန့ၣ် စီၤမိၤၡ့အိၣ်ဒီးအတၢ်ထုကဖၣ် ဂဲၤဆၢထၢၣ် ယွၤဧၢ, အဝဲသ့ၣ်လဲၤလီၤ. လဲၤလဲၤလဲၤဝံၤဒီး ဖဲသူၣ်ဒဲအလီၢ်မံတဘျီန့ၣ် ဟဲက့ၤ ယွၤဧၢ, အဝဲသ့ၣ်လဲၤဒ်န့ၣ်. ဆိုတော့ ယွၤအတလး တၢ်မၤလိာ်အထံၣ် 10 အိၣ်လၢမတၤအမဲာ်ညါလဲၣ်. ပှၤဂီၢ်မုၢ်အမဲာ်ညါ, အံၣ်စရ့လးအမဲာ်ညါ. ဒီးဖဲယွၤအတလးအိၣ်ဘှံးအလီၢ်န့ၣ် အဝဲသ့ၣ်ဘၣ်အိၣ်ဘှံးဝဲဒၣ်. အဝဲန့ၣ်လံာ်စီဆှံအလီၢ်လံၤအတၢ်ဘၣ်ထွဲ ကဲ okay လံာ်စီဆှံအသီတဘျီဃီန့ၣ် အခဲအံၤ လၢန့ၣ်လၢအဝဲသ့ၣ်ထွါထီၣ်လၢကုၢ်, အခဲအံၤဝဲအီၤ ပထွါထီၣ်လၢကုၢ်ဝဲ, ပထွါထီၣ်လၢကုၢ် ပတမ့ၢ်ကုၢ်လၢၤဘၣ်, ပတမ့ၢ်တၢ်ဒဲးဘးအကုၢ်လၢၤဘၣ်. ပူၤကွံာ်တလါပမၤလိသကိးတ့ၢ်လံ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးန့ၣ်အဝဲအံၤလီၤ. တၢ်ဒဲးဘးတအိၣ်လၢပပူၤလၢၤဘၣ်. ပဒိးစူၢ်ဒိးဘျဲး ပမၤသံကွံာ် အဝဲစီၤပီလူးတၢ်ကတိၤလၢကလၤတံ, ပသံကွံာ်ဒီးခရံာ်, ပဂဲၤဆၢထၢၣ်တဘျီဃီန့ၣ် တမ့ၢ်လၢၤဘၣ် ယၤဘၣ်. မတၤမူလၢယပူၤလဲၣ်. ခရံာ်မူလၢယပူၤ, ခရံာ်မူလၢယပူၤအဃိန့ၣ် ယတမ့ၢ်တၢ်ဒဲးဘးဖိလၢၤဘၣ်. လၢအဝဲဒၣ်အဝဲန့ၣ်အဃိန့ၣ် မတၤဘၣ်လဲၤတၢ်ဒီးပှၤလဲၣ်. မတၤနဲၣ်ပကျဲလဲၣ်. ခ့ခါဆၢကတီၢ်ဝဲပ့ၣ်သ့ၣ်တဖၣ်န့ၣ် မတၤနဲၣ်ပကျဲလဲၣ်. သးစီဆှံ. အဝဲန့ၣ်မ့ၢ်ဝဲဒၣ် ပဘူးလွံၢ်ဘူး လံာ်စီဆှံအလီၢ်လံၤအတၢ်ဘၣ်ထွဲဒီး လံာ်စီဆှံအသီအတၢ်ဘၣ်ထွဲန့ၣ်ပထံၣ်ဘၣ်. တဘျီတခီၣ်န့ၣ် ပဆိကမိၣ်လၢ လံာ်စီဆှံအလီၢ်လံၤလဲၤတၢ်တကျိၤ, လံာ်စီဆှံအသီန့ၣ် လဲၤတၢ်တကျိၤ, အနီၢ်နီၢ်န့ၣ် တၢ်ဘျးစဲန့ၣ်အိၣ်လီၤတံၢ်လီၤဆဲး, လီၤတံၢ်လီၤဆဲး တၢ်ဘၣ်ထွဲသ့ၣ်တဖၣ်အိၣ်ဒ်န့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ကဲ အဝဲအထံၣ်န့ၣ် တၢ်သံကွၢ်ဝဲ တၢ်ဘူးလွံၢ်ဘူးအဖီခိၣ်န့ၣ် တအိၣ်ဘၣ်နီၤ, ပနၢ်ပသ့ကစီနီၤ, စရီပကဆဲးကွၢ်က့ၤလံာ်စီဆှံဘၣ်နီၤ, အခဲအံၤဒုး ယတဲဆိကွံာ်, ဘၣ်ဆၣ်နာ်က့ ပမ့ၢ်ကွၢ်ကဒါက့ၤ slide အသီတခါန့ၣ် တၢ်သးဆိအဂ့ၢ်န့ၣ် ပဝဲစ့ၢ်ကီးပကဲထီၣ်တၢ်သးဆိ ခီဖျိလၢပစူၢ်က့ၤနာ်က့ၤ မၤတၢ်အဆၢဒိၣ် 14 အဆၢဖိ 4, ပှၤတဖၣ်န့ၣ် မ့ၢ်ပှၤလၢအတဘၣ်အၢဘၣ်ဒီးပိာ်မုၣ်ပိာ်မၢၤဘၣ်အဂ့ၢ်ဒ်အံၤ မ့ၢ်မုၢ်ကနီၤလီၤ. ပှၤတဖၣ်န့ၣ် မ့ၢ်ပှၤလၢအပိာ်သိဖိအခံ ဖဲအဆှၢတပူၤလၢ်လၢ်လီၤ. ပှၤတဖၣ်န့ၣ် မ့ၢ်ပှၤလၢတၢ်ပှ့ၤက့ၤအီၤလၢပှၤကညီအကျါ ဒီးမ့ၢ်တၢ်သးဆိလၢယွၤဒီးသိဖိအဂီၢ်လီၤ. ပဝဲသ့ၣ်တဖၣ်စ့ၢ်ကီး ခီဖျိလၢပစူၢ်က့ၤနာ်က့ၤအဃိန့ၣ် ဖဲအံၤပကဲထီၣ်ဘၣ်တၢ်သးဆိ, ယၤကိာ်အဆၢဒိၣ် 1 အဆၢဖိ 10 ကီးတဲဝဲဒၣ် ဖဲအသးဒၣ်ဝဲ အဝဲဒၣ်ထီၣ်ဖိပှၢ် လၢတၢ်မ့ၢ်တၢ်တီတကလုာ်, ဒ်သိးပကကဲထီၣ်တၢ်သ့တဖၣ်အတၢ်သးဆိတကလုာ်န့ၣ်လီၤ. ဒီးအဝဲန့ၣ်အဃိန့ၣ် ပဝဲခရံာ်ဖိသ့ၣ်တဖၣ်ဧၢ, ပမ့ၢ်ခရံာ်ဖိန့ၣ် အခီပညီ အိၣ်လီၤတံၢ်လီၤဆဲးမ့ၢ်တအိၣ်လဲၣ်. အိၣ်လီၤတံၢ်လီၤဆဲးလီၤ. ပမ့ၢ်တၢ်သးဆိသ့ၣ်တဖၣ်, ဘၣ်ဆၣ်နာ်က့ ပအိၣ်မူဒ်သိးတၢ်သးဆိဧါ. အလီၢ်အိၣ်လၢပကဘၣ်က့ၤခံကွၢ်စီကွၢ်က့ၤ. အဝဲန့ၣ်အဃိတၢ်လၢယအဲၣ်ဒိးတဲန့ၣ်, တၢ်မၤလိရှဲန့ၣ် အကါဒိၣ်န့ၣ် ပထံၣ်ဘၣ်က့ၤဒ်အံၤဘၣ်နီၤ. ပမၤလိအါထီၣ်, ပသ့ၣ်ညါအါထီၣ်, ပသ့ၣ်ညါပတၢ်မ့ၢ်တၢ်, ဒီးပအိၣ်မူသ့ထီၣ်အါထီၣ်, တၢ်ဂ့ၢ်ဝဲအံၤ မ့ၢ်တၢ်အကါဒိၣ်လီၤ. ဒီးပမ့ၢ်ဆဲးဖးက့ၤအသီတဆၢန့ၣ်, ဘူၣ် 50 တဘျီဃီန့ၣ် လၢတၢ်ထိၣ်သတြီၤက့ၤဘၣ်နီၤ. သၢမိၤၡ့အဆၢဒိၣ် 23 အဆၢဖိ 10 16, ဒီးလၢအိၣ်ဘှံးနံၤပူၤကွံာ်တနံၤ, လၢမုၢ်တနံၤလၢသုဟဲစိာ်ဘူးကဒိၣ်ဝးအလီၢ်ခံန့ၣ်, သုဘၣ်ဂံၢ်နွံအိၣ်ဘှံးနံၤ လၢလၢပှဲၤပှဲၤလၢသုဂီၢ်, တုၤလီၤလၢနွံအိၣ်ဘှံးနံၤပူၤကွံာ်တနံၤန့ၣ် သုဘၣ်ဂံၢ်မုၢ် 50 လီၤ. ဒီးသုဘၣ်မၤဘူၣ်ယွၤလၢတၢ်မၤဘူၣ်ကိးသီလီၤ. အဝဲန့ၣ်အဃိန့ၣ် ပမ့ၢ်ကွၢ်လၢလံာ်မၤတၢ်အပူၤအဆၢဒိၣ် 2 န့ၣ် အဝဲသ့ၣ်ဟဲမၤဝဲဒၣ်ဘူၣ် 50 နီၢ်နိဟဲဒ်သိးအဝဲသ့ၣ်အလုၢ်အလၢ်အသိးလီၤ. ဘၣ်ဆၣ်နာ်က့ဖဲန့ၣ်န့ၣ် သးစီဆှံလီၤဘၣ်. မၤတၢ် 2:1 ဒီး 4 န့ၣ်တဲဝဲဒၣ်, ဒီးဖဲဘူၣ် 50 အမုၢ်နံၤပှဲၤထီၣ်ဝဲဒီး, အဝဲသ့ၣ်ခဲလၢာ်အိၣ်ဝဲလၢသးတဖျၢၣ်ဃီ, လၢအလီၢ်တပူၤဃီလီၤ. ဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံ, ဒီးကတိၤတၢ်လၢပျ့ၤအဂၤတဖၣ်, ဒ်သးန့ၣ်ဒုးကတိၤအီၤအသိးလီၤ. စရီဖဲန့ၣ်န့ၣ် အဝဲသ့ၣ် သးစီဆှံအတၢ်ပနီၣ်လၢကတိၤတၢ်လၢပျ့ၤ, ဒ်သးန့ၣ်ဒုးကတိၤအီၤအသိးန့ၣ်လီၤ. ဒီးအဝဲန့ၣ်အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ဘျးစဲလီၤ. အဝဲန့ၣ်အဃိန့ၣ် ဖဲအံၤ last page ပေါ့နော်, last page လၢတၢ်မၤလိဝဲအဂီၢ်န့ၣ် ပမ့ၢ်ထိၣ်သတြီၤက့ၤန့ၣ် ယွၤတလၢတလါန့ၣ် လဲၤတၢ်လၢအမဲာ်ညါ အခီပညီန့ၣ် လံာ်စီဆှံအလီၢ်လံၤဒုး ယွၤပှၤဂီၢ်မုၢ်န့ၣ် ဒိးဆှၢအသးလၢမုၢ်က ယွၤအတလါ, ယွၤတၢ်မၤလိာ် မ့မ့ၢ်ပဝဲလၢစိၤဖဲအံၤသ့ၣ်တဖၣ်န့ၣ် ပကဘၣ်ဒိးဆှၢပသးလၢတၢ်မနုၤလဲၣ်. ယွၤသးစီဆှံ. အဝဲအံၤန့ၣ် ပထံၣ်ဘၣ်က့ၤ စရီဖဲအံၤတၢ်သံကွၢ်ကအိၣ်ထီၣ် ပအဲၣ်ဒိးမၤလိအါထီၣ်က့ၤ ယွၤသးစီဆှံဘၣ်နီၤ. ယွၤသးစီဆှံဒုး ယၤစ့ၢ်ကီးယဟးဖးလံာ်သ့ၣ်တဖၣ် တဘျီတခီၣ်ပှၤကွဲးဒၣ်နီၤ ယတနၢ်ပၢၢ်ဘၣ်. ယတနၢ်ဘၣ်ဆၣ်နာ်က့ ပမ့ၢ်မၤလိရှဲရှဲဖိ ဒ်သိးပကနၢ်ပၢၢ်သ့အဂီၢ် ဒီးအခဲအံၤ ယဂုာ်ကျဲးစၢးကွၢ်ဘၣ်နီၤ, ယဂုာ်ကျဲးစၢးကွၢ် ဒ်အဝဲအံၤန့ၣ် တဘျီတခီၣ်ဝဲပသိၣ်လိတၢ်နာ်က့ ဝဲစ့ၢ်ကီးပဘၣ်ဂုာ်ကျဲးစၢးတၢ်. ဘၣ်ဆၣ်နာ်က့ ယဂုာ်ကျဲးစၢးတၢ်အဝဲစ့ၢ်ကီး 100% အောင်မြင်ဧါန့ၣ်ဒုး တဘျီတခီၣ်လၢပှဲၤသန့ၣ် တဘျီတခီၣ်ယလီၤဆူကွံာ်လၢအအိၣ် ယအဲၣ်ဒိးတဲဝဲနီၤ. စရီ ပဝဲလၢယွၤအပှၤဃုထၢသ့ၣ်တဖၣ် ပကဘၣ်လဲၤတၢ်လၢယွၤအသးစီဆှံဒ်လဲၣ် တၢ်သံကွၢ်ကအိၣ်ထီၣ်. မ့မ့ၢ်လံာ်စီဆှံအလီၢ်လံၤဒုးရှဲလီၤဘၣ်. ယွၤအတလါအလဲၤလီၤန့ၣ် အဝဲသ့ၣ်ပိာ်လီၤဘၣ်. ယွၤတလါအိၣ်ဘှံး အဝဲသ့ၣ်အိၣ်ဘှံးလီၤဘၣ်. အဝဲရှဲလီၤ. ကဲခဲလံာ်စီဆှံအသီတၢ်ရှုံးထီၣ်, ရှုံးထီၣ်လၢ သးစီဆှံကဆှၢပှၤကသ့ဒ်လဲၣ်. စရီ သးစီဆှံကဆှၢပှၤကသ့ ပကနၢ်ပၢၢ်အဂီၢ်န့ၣ် ပကနၢ်ပၢၢ် ပကဘၣ်နၢ်ပၢၢ်က့ၤသးစီဆှံအဂ့ၢ်, အဂ့ၢ်ဒုးအိၣ်အါမးန့ၣ်လီၤ. တဂၤဒီးတဂၤဒုးအတၢ်ထံၣ်တဘၣ်ဆၣ်နာ်က့ မုၢ်ကယတဲတၢ်လၢယဟံးဃာ် ဒီးယဂုာ်ကျဲးစၢးအိၣ်မူ အဝဲန့ၣ်မ့ၢ်ဝဲဒၣ် ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 1 အဆၢဖိ 2 န့ၣ် တဲဝဲဒၣ် ယွၤအသးဟူဝဲလၢဖဲလဲၣ်, ထံဖံးခိၣ်, စရီအိၣ်လၢတၢ်ဖီခိၣ်ခဲလၢာ်လီၤ. ဟူဃာ်ထံဖံးခိၣ်, ဝံၤတဘျီဃီန့ၣ် ဖဲန့ၣ်န့ၣ် ယွၤအသးအဝဲန့ၣ်န့ၣ် Hebrew ကျိာ်န့ၣ် ကိးဝဲဒၣ်ဒ်လဲၣ်န့ၣ် ruach, ruach အခီပညီစံးတၢ်န့ၣ် wind, the Spirit of God. လၢခံကတၢၢ်န့ၣ် အဝဲတဲဝဲဒၣ် the presence of God, ယွၤအတၢ်အိၣ်ဒီးပှၤ. ယကဲတၢ်ကတိၤအဝဲန့ၣ်တဖျၢၣ်လီၤ. ယွၤအတၢ်အိၣ်ဒီးပှၤ ခီပညီန့ၣ် လဲၤတၢ်ဒီးသးစီဆှံစံးတၢ်န့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢ အဒိးပၢလီၤပသးလၢတၢ်မနုၤလဲၣ်. ယွၤအတၢ်အိၣ်ဒီးပှၤ. အဝဲန့ၣ်အဃိန့ၣ် ခဲအံၤ ယမ့ၢ်ဟးထီၣ်လၢဟံၣ်, ယမ့ၢ်ဟးထီၣ်လၢဟံၣ်န့ၣ် ယဃ့ဘါထုကဖၣ်လီၤ. Ruach, မ်ယွၤအတၢ်အိၣ်ဒီးပှၤ, ယွၤအတၢ်အိၣ်ဒီးယၤန့ၣ် ကလဲၤတၢ်လၢကျဲအဝဲအံၤအပူၤတက့ၢ်. အဝဲန့ၣ်အဃိန့ၣ် ပမ့ၢ်ထံၣ်မီၤစိရိၤမ့ၢ်ဂ့ၤ, ပမ့ၢ်ထံၣ်မတၤမ့ၢ်ဂ့ၤန့ၣ် presence of God မ့ၢ်အိၣ်လံန့ၣ် သုကျဲလိၤမ့ၢ်တလိၤလဲၣ်. ယပလၢၢ်ဘၣ်က့ၤအဝဲန့ၣ် ဘၣ်မနုၤအဃိလဲၣ်န့ၣ် အခဲအံၤ လၢညါခါန့ၣ် ယဟးယတပျံၤတၢ်က့ၤစီဘၣ်. ယဟးပသ့လၢာ်ဒိၣ်တၢ်ကဲထီၣ်မး ကျဲတဘိအံၤန့ၣ် ပမ့ၢ်ကအိၣ်ထဲတၢ်ပျံၤတၢ်ဖုး. အခဲအံၤ တဟးယံာ်ယံာ်န့ၣ် ယပျံၤ, ယမ့ၢ်ထံၣ်ပယီၤ ယတဲဆၢဆၢလီၤ ယပျံၤထီၣ်တၢ်, ယပျံၤသ့ထီၣ်တၢ်လံ. ယပျံၤသ့ထီၣ်ဒီး ယဘၣ်ကတိၤတၢ်မနုၤလဲၣ်န့ၣ် တဘျီကီၢ် ယဘၣ်ဝဲဒၣ်. အခဲအံၤ ခဲတလါလၢ ခဲတနွံလၢယဆိကမိၣ်လၢယကက့ၤလၢာ်ဒိၣ်, ယဘၣ်ခီက့ၤဆဲ, ပူၤကွံာ်တနံၤယက့ၤအခါလၢ ယမၤဒ်အံၤ ယတဲကစၢ်ယွၤလီၤ. ကစၢ်ယွၤဧၢ, နကလုၢ်ကထါသိၣ်လိလၢပကဘၣ်လဲၤလၢတၢ်မနုၤလဲၣ်. နသးမုၣ်စီဆှံအတၢ်နဲၣ်ကျဲအဃိန့ၣ် နသးမုၣ်စီဆှံန့ၣ် the presence of God, the presence of God န့ၣ် ယထံၣ်မူက့ၤ ယကျဲတဘိလၢယကဘၣ်သဂၢၢ်ခဲလၢာ်န့ၣ် ယအးလၢကစၢ်ယွၤအစုပူၤ, ဒီးယတဲတၢ်တခါလီၤ. ယအဲၣ်ဒိးထံၣ်န presence of God, နတၢ်အိၣ်ဒီးယၤအဃိန့ၣ် ယတအဲၣ်ဒိးကတိၤတၢ်နီတထံၣ်ဘၣ်. ယမ့ၢ်ကတိၤတၢ်န့ၣ် အိၣ်ထဲဘၣ်လီအီၣ်တၢ်လီၤ. ခံခါဆၢကတီၢ် နမ့ၢ်တလီတၢ်လိၤဧါ. တလိၤဘၣ်အဃိန့ၣ် ယတဲယတအဲၣ်ဒိးလီတၢ်ဘၣ်, ယတအဲၣ်ဒိးကတိၤတၢ်ဘၣ်. ဘၣ်ဆၣ်သနာ်က့ တၢ်လီၤလးမးန့ၣ် ကျဲဒီတဘိညါန့ၣ် ယထံၣ်လီၤ. ယထံၣ်မးယထံၣ်ပှၤအါဂၤလီၤ. ယထံၣ်လၢပှၤလၢအမဲာ်ဟ့ဆဲလီၤ. ဘၣ်ဆၣ်သနာ်က့ တလိၣ်ယကတိၤဘၣ်တၢ်နီတစဲးဘၣ်. အဝဲသ့ၣ်မၤဒ်အံၤလီၤ. ဆိုတော့ တၢ်ဝဲန့ၣ်မ့ၢ်ဝဲဒၣ်တၢ်မနုၤလဲၣ်. ယွၤအသးစီဆှံအတၢ်ဆှၢပှၤလၢတၢ်မနုၤ, the presence of God န့ၣ် အိၣ်ဒီးပှၤလီၤ. ဒီးအဝဲန့ၣ်အဃိန့ၣ် ယအဲၣ်ဒိးလၢပကမၤစၢၤကွၢ်, မၤစၢၤကွၢ်. တနံၤညါအံၤ ပၢၢ်ထီၣ်တဘျီဃီန့ၣ် ပၢ်ယွၤဧၢ, အဝဲန့ၣ်အဃိန့ၣ် စးထီၣ်လၢယမၤလိအဝဲန့ၣ်တဘျီဃီန့ၣ် ယတၢ်ထုကဖၣ်စ့ၢ်တထီလၢၤဘၣ်. တလိၣ်ကွံာ်ကွၢ်တၢ်မနုၤမးလၢၤဘၣ်. The presence of God ယအဲၣ်ဒိးထံၣ်ဝဲဒၣ်ယွၤအတၢ်အိၣ်ဒီး အဝဲန့ၣ်မ့ၢ်ဝဲဒၣ် သးစီဆှံအတၢ်ဆှၢပှၤလီၤအဃိန့ၣ် အခဲအံၤလၢယတၢ်ဟဲဝဲအံၤစ့ၢ်ကီး the presence of God ကအိၣ်ဒီးယၤ, ဒီးအဝဲန့ၣ်အဃိန့ၣ် အခဲအံၤမူကဲၤယတဲသ့လံဒီး ဂၤဒ်သိးယဖှံဘၣ်ယၤ, တၢ်သးမံန့ၣ်အိၣ်လၢယပူၤ, မူကဲၤ အခဲအံၤစိၤမံဘၣ်တဲတီတီ အခဲအံၤယမံအိၣ်လၢဟံၣ်မး ယသရၣ်မုၣ်တဲယၤလီၤ, ဝင်တလှုပ် ထွက်တလှုပ်လီၤ. မံဖိတၢ်မူန့ၣ် ကယဲၢ်ကသုခဲလၢာ်န့ၣ် ထဲယတူအီၣ် ယတူအီၣ် ယတူအီၣ် ယတူအီၣ်န့ၣ် တၢ်လၢ အဝဲန့ၣ်အဃိန့ၣ် တဘျီဃီအဝဲ နၤတဂၤန့ၣ် အိၣ်ထဲနတူအီၣ်လီၤ. ယဟဲပၢသးဝံၤလီၤလံမးနီၤ. ဘၣ်ဆၣ်သနာ်က့ ယတပျၢ်ဘၣ်တၢ်ဝဲအံၤ, အဝဲန့ၣ် ယခံစားဘၣ်တၢ်မနုၤလဲၣ်. Ruach, the presence of God အိၣ်လၢမတၤအပူၤလဲၣ်. အဝဲပကဘၣ် practice လီၤ. အဝဲန့ၣ်အဃိန့ၣ် ဖဲယ့ၣ်ၡူးအတၢ်ကတိၤလၢ မၤကူးအဆၢဒိၣ် 13 အဆၢဖိ 11 န့ၣ် ပမ့ၢ်ကွၢ်န့ၣ် ဒီးတုၤပှၤမိၢ်ဟ့ၣ်လီၤကွံာ်သုဒီး မ့ၢ်သုကကတိၤတၢ်ဒ်လဲၣ်ဒ်လဲၣ်န့ၣ် သုတကူၣ်ပာ်တဂ့ၤ, သုတဆိကမိၣ်ပာ်စၢၤတဂ့ၤ, ဒ်တၢ်ဟ့ၣ်ကတိၤသုတစုဃီဖဲန့ၣ်အသိးန့ၣ် ကတိၤတၢ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်သုကတိၤဒၣ်ဝဲဘၣ်. မ့ၢ်တၢ်မနုၤလဲၣ်. မ့ၢ်သးစီဆှံန့ၣ်လီၤ. အဝဲန့ၣ်မ့ၢ်ဝဲဒၣ် the presence of God, ယွၤအတၢ်အိၣ်ဒီးပှၤ, အဝဲန့ၣ်မ့ၢ်ဝဲဒၣ် သးစီဆှံအတၢ်နဲၣ်ကျဲန့ၣ်လီၤ. ဒီးအဝဲန့ၣ်အဃိန့ၣ် မူကၢၤ ယွၤပာ်လီၤဝဲဒၣ်တၢ်မနုၤလဲၣ်, တၢ်မၤလိတၢတခါ တၢ်ဂ့ၢ်တၢတခါလၢ ပမၤလိဝဲဒၣ်န့ၣ် မ့ၢ်ဝဲဒၣ် ယွၤအပှၤမၤတၢ်သ့ၣ်တဖၣ်, တဂၤလၢ ယွၤအပှၤဃုထၢသ့ၣ်တဖၣ်, ကစၢ်ယွၤဃုထၢလၢ တဂၤလၢအလီၢ် တဂၤလၢအလီၢ်တမ့ၢ်ဧါ. ဒ်သိးဧါ, တဒ်သိးနာ်က့န့ၣ် တုၤမ့ၢ်ပဟဲလီၤဆူလံာ်စီဆှံအသီတဘျီဃီန့ၣ် မ့ၢ်တဒ်သိးထဲလဲၣ်သနာ်က့န့ၣ် တၢ်ဒ်သိးန့ၣ်အိၣ်ဒၣ်တခါလီၤ. ဘၣ်လဲၤတၢ်လၢတၢ်မနုၤလဲၣ်. သးစီဆှံအတၢ်နဲၣ်ကျဲလီၤ. ပမ့ၢ်ပလၢၢ်ကွၢ်လၢသးစီဆှံအတၢ်န့ၣ် အဝဲန့ၣ်အဃိန့ၣ် 2026 န့ၣ် ယအဲၣ်ဒိးလၢပကဆိကမိၣ် ပပလၢၢ်စၢ်ကွၢ်, ပကအးလီၤစၢ်ကွၢ် ပတၢ်အိၣ်မူလၢတၢ်မနုၤအစုပူၤလဲၣ်. သးစီဆှံအတၢ်နဲၣ်ကျဲပူၤ, ရှဲရှဲပူၤလီၤ. သးစီဆှံအတၢ်နဲၣ်ကျဲစံးတၢ်န့ၣ်မ့ၢ်တၢ်မနုၤလဲၣ်. The presence of God, ယွၤအတၢ်ဒုးအိၣ်ဒီးပှၤန့ၣ် ကအိၣ်လၢတနံၤညါအံၤ အတၢ်အိၣ်မူန့ၣ်တက့ၢ်. ဘၣ်ဆၣ်န့ၣ်တဘျီတခီၣ် မုၢ်ကဲယတဲမး ယၤစ့ၢ်ကီး 100% လၢပှဲၤဧါန့ၣ် တလၢပှဲၤဘၣ်. မုၢ်ကဲပတဲမး ပမ့ၢ်အီၤတဲလၢ ပဒီမါခံဂၤန့ၣ် တဘျီတခီၣ် ပမ့ၢ်ကတိၤအါလီၤအသးန့ၣ် ပတၢ်ဂ့ၢ်တၢ်ကျိၤအဃိတအိၣ်ဘၣ်, အိၣ်ဒၣ်လၢမတၤအဃိလီၤ. ပဖိအဃိ, ပမ့ၢ်တဲဒ်အံၤန့ၣ် ဖံမါမံၤတကဲးနီတစဲးဘၣ်. ပတၢ်ထံၣ်တဂၤလီၤသးအဃိန့ၣ် ပကတိၤကတိၤတၢ်ဘျီဃီန့ၣ် လၢခံယသ့ၣ်နီၣ်တက့ၢ် ဟဲ presence of God ဟါမၢ်ကွံာ်မ့ၢ်တဟါမၢ်ကွံာ်လဲၣ်. ဟါမၢ်ကွံာ်န့ၣ် မတၤဟဲဝဲနုာ်လဲၣ်. မုၣ်ကီၤလံၢ်မၤနၢၤကွံာ် ဘျီဃီန့ၣ် ဖဲန့ၣ် ယက့ၤပၢၤကွံာ် ပက့ၤထိန်းကွံာ်ပသး presence of God နတအိၣ်လၢ presence of God ပူၤလၢၤဘၣ်. န presence of God န့ၣ် ဟါမၢ်ကွံာ်လံ. ဘျီဃီန့ၣ် ပဘၣ်က့ၤဝဲနုာ်က့ၤ အဝဲန့ၣ်မ့ၢ်ဝဲဒၣ် ပဘၣ် practice တၢ်လီၤ. ပ practice လိာ်ပသးဒီးအခဲအံၤန့ၣ် ပဒိးန့ၢ်ဘၣ်က့ၤတၢ်မနုၤလဲၣ်န့ၣ် ပပလၢၢ်ဘၣ်အါထီၣ်က့ၤ ယွၤအတၢ်ဆှၢ ယွၤအတၢ်လဲၤတၢ်ဒီးပှၤန့ၣ် အဝဲန့ၣ်မ့ၢ်ဝဲဒၣ် ပတၢ်ဂ့ၢ်ခံခါတခါန့ၣ်လီၤ. ဒီးတၢ်ဂ့ၢ်ခံခါတခါအဖီခိၣ်န့ၣ် တၢ်သံကွၢ်ကအိၣ်ဧါ, ဒီးတၢ်မၤအါပှဲၤတၢ်အါထီၣ်အိၣ်ဧါ. ယဲဒၣ်ဒုးကအိၣ်ဒၣ်ထံလီၤ ယအဲၣ်ဒိးမၤရှဲရှဲဖိလီၤ. ဒ်ယနၢ်ပၢၢ်အသိးလီၤ ယရှဲလီၤဘၣ်နီၤ. သးစီဆှံ ယဟးရှဲတၢ်မနုၤတၢ်မနုၤ ယရှဲတဘၣ်. ဘၣ်မနုၤလဲၣ် ယဖးပှၤတနီၤကွဲးဒၣ်လဲာ်န့ၣ် ယတနၢ်ပၢၢ်ရှဲရှဲဘၣ်ဆၢအိၣ်အဃိဒၣ် ယနၢ်ပၢၢ်အဝဲအဃိန့ၣ် ယကကျဲးစၢးစၢ်ကွၢ်ဒ်ဒီး ယပလၢၢ်ဘၣ်က့ၤ ယွၤအတၢ်အိၣ်ဒီးပှၤန့ၣ် အဝဲမ့ၢ်ယတၢ်လဲၤခီဖျိဒီး ပထိၣ်သတြီၤ လံာ်စီဆှံအသီဒီးလံာ်စီဆှံအလီၢ်လံၤသ့ၣ်တဖၣ် တမ့ၢ်ထဲလၢယွၤအပှၤဃုထၢသ့ၣ်တဖၣ် ဘၣ်လဲၤတၢ်လၢတၢ်မနုၤလဲၣ်. သးစီဆှံအဝဲယွၤအပှၤဂီၢ်မုၢ် ဘၣ်လဲၤတၢ် ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်အံၣ်စရ့လးဖိသ့ၣ်တဖၣ်န့ၣ် ဘၣ်ပိာ်မတၤခံလဲၣ်. တၢ်မၤလိာ်ထံၣ်ဆံ ယွၤတလါအခံကု အခဲအံၤဝဲလၢမ့ၢ်ပကိးလီၤသးလၢခရံာ်ဖိစ့ၢ်ကီး ပဘၣ်မ့ၢ်ဝဲဒၣ်ခရံာ်အတၢ်ဟ့ၣ်လၢမ့ၢ်သးစီဆှံအတၢ်နဲၣ်ကျဲ ပကဘၣ်လဲၤတၢ်လၢအဝဲလီၤန့ၣ် အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်ခံခါတခါစ့ၢ်ကီးန့ၣ်လီၤ. တၢ်သံကွၢ် ဒီးတၢ်မၤပှဲၤ ဒီးတၢ်မၤအါထီၣ်သ့စ့ၢ်ကီးန့ၣ်လီၤ. ပသရၣ်ဒိၣ်အဲၣ်ဒိးမၤပှဲၤထီၣ်ဒံးဧါ တံၤတၢ်အီၤ တံၤတၢ်န့ၣ်အခံဒီး ဂ့ၤလၢကမၤစၢၤပှၤလီၤ. တံၤတၢ်မၤလၢလၢပှဲၤလၢပှဲၤလီၤ. ဒ်သိးသိးလီၤနီၤ, တၢ်ဘျုးအီၤ တံၤတၢ်အကလုၢ်တထီဘၣ်န့ၣ် မ့ၢ် အဝဲတခါန့ၣ်သရၣ်, မ့ၢ်ဘၣ်တဲန့ၣ် ပှၤသံကွၢ်ယၤအါကံလံ, ယကအၢၣ်လီၤဒီးရှဲရှဲလီၤ. ယဖးလံာ်စီဆှံအခီပညီ ဒုးခရံာ်တန့ၢ်ဘၣ် ယတမၤန့ၢ်တၢ်စံးဆၢဒံးဘၣ်. အဲၣ်ဒိးတဲဝဲဒၣ်, ပှၤတနီၤနီၤတဲဝဲဒၣ်လၢ, မ့မ့ၢ်ဘၣ်ဆၣ် ယတအဲၣ်ဒိးတဲဒံးဘၣ်သရၣ်, အဝဲယအဲၣ်ဒိးပာ်ဒ်အံၤစၢ်ဒ်လီၤ. လံာ်စီဆှံအခီပညီရှဲယဟးဖးမ့ၢ်နီၤ, ယၤလၢ ယမ့ၢ်တနၢ်ပၢၢ်, ဒီးမ့ၢ်တကဲထီၣ်စ့ၢ်ကီး ယဲယဂီၢ်တၢ်နဲၣ်ကျဲတခါစ့ၢ်ကီး ယတအဲၣ်ဒိးဟးရှဲအီၤနီၤ, အဝဲတဂီၢ်ယအဲၣ်ဒိးဃ့ဝံသးစူၤ, သရၣ်ဒိၣ်အီၤနနၢ်ပၢၢ်ဃာ်ဒ်လဲၣ်နီၤ. မ့ၢ်လဲၤဖးတနီၤနီၤဒုးက့ၤ point က့ၤလၢလံာ်စီဆှံအဖးလၢ်ဆၢ, ဘၣ်ဆၣ်သနာ်က့ ယဖးဘၣ်လံာ်တဘ့ၣ်အကျါဒုး အဝဲန့ၣ်ဒုး အဝဲတဲဝဲဒၣ်ဒ်န့ၣ်, အဝဲဒုးအဝဲအဖြေရှင်းချက်ပေါ့နော်, ဖဲ ကစၢ်ယွၤတ့လီၤဝဲဒၣ်တၢ်မနုၤလဲၣ်, ပှၤကညီအခါန့ၣ် အူထၢနုာ်တၢ်မနုၤလဲၣ်, တၢ်မူအသါ, အဝဲန့ၣ်တဘျီဃီန့ၣ် တၢ်မနုၤပာ်ထွဲလဲၣ်, ပာ်ထွဲခဲလၢာ်လီၤ. ဆိုတော့ ယွၤအတၢ်စိတၢ်ကမီၤ မူကဲသးစီဆှံ အဝဲန့ၣ်ဆဲပာ်ထွဲလံ, ပာ်ထွဲခဲလၢာ်လီၤ. အဝဲန့ၣ်လံာ်တဘ့ၣ်တၢ်ဖြေရှင်းချက်ပေါ့နော်, ဘၣ်ဆၣ်သနာ်က့ မ့မ့ၢ်တတီဒုး တၢ်သးမံဒုးတအိၣ်ထဲန့ၣ်ညါဘၣ် ယဲယဂီၢ်ဒုး, ဘၣ်ဆၣ်သနာ်က့ အဝဲန့ၣ်အဃိန့ၣ် မူကဲပှၤလၢအမၤကမၣ်သးစီဆှံ တၢ်ကမၣ်ဒိၣ်န့ၢ်တၢ်အဂၤန့ၣ် မူကဲနမၤန့ၢ်သးလၢအဝဲန့ၣ်လီၤဘၣ်. နမၤကမၣ်က့ၤနကစၢ် အတၢ်န့ၢ်သးလၢအဝဲန့ၣ် နမၤသံလီၤက့ၤတၢ်နသးလီၤဘၣ်. အဝဲက့ၤဖြေရှင်းက့ၤဒ်န့ၣ်မ့ၢ်နီၤ, အဝဲက့ၤဖြေရှင်းက့ၤန့ၣ် အဝဲန့ၣ်အဃိန့ၣ် တၢ်ကမၣ်ဒိၣ်န့ၢ်တၢ်အဂၤန့ၣ် မ့ၢ်ဒၣ်တၢ်ဝဲန့ၣ်လီၤ. အဝဲဒုးဖြေရှင်းချက်တခါလၢ ယသးစဲတစဲးဘၣ်နီၤ, ဘၣ်ဆၣ်န့ၣ်က့ 100% ထံဒုးယတကးဘၣ်. အဝဲန့ၣ်တခါဘၣ်နီၤ. အဂၤရှဲဒုးအိၣ်ဒံးဘၣ် အဝဲသ့ၣ်ဟ့ၣ်ဝဲဒၣ်လံာ်စီဆှံ up and down ဆၢအိၣ် ဘၣ်ဆၣ်န့ၣ်က့ ယတထံၣ်တၢ်သးစဲဘၣ်ဒီး ယအဲၣ်ဒိးပာ်ဖျါဒ်န့ၣ်ဘၣ်နီၤ. မ့ၢ်တံၤတၢ်အဝဲန့ၣ်ကအဲၣ်ဒိးတဲဒ်လဲၣ် ဒ်ကအကလုၢ်တသီၣ်ဘၣ် ဆို အဲၣ်ဒိး list ကဲ အမ့ၢ် မ့ၢ် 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 ဟဲထီၣ်ဖဲမး မ့ၢ် အၤမ့ၣ်. တၢ်စီဆှံလီၤ. အဝဲဒုး ဖြေရှင်းချက် အဂၤတခါဘၣ်နီၤ. ကိးဒုကိးအိၣ်မျိုးမျိုးလီၤ. မုၢ်ကဲပတဲတ့ၢ်လံအသိးဘၣ်ဆၣ်နာ်က့ တနီၤနီၤဒုးကဟံးဝဲဒၣ်အတၢ် ခီမ့ၢ်န့ၣ် အတၢ်ပလၢၢ်ဘၣ်အဖီခိၣ်ဒုးကဟံးဝဲဒၣ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဖဲအံၤဒုးယအဲၣ်ဒိးတဲဝဲဒၣ်လၢ ပကဘၣ်ဂုာ်ကျဲးစၢးအိၣ်မူဆၢကွၢ်ဒ်သိးတၢ်မနုၤအတၢ်နဲၣ်ကျဲလဲၣ်. သးစီဆှံအတၢ်နဲၣ်ကျဲ, သးစီဆှံကနဲၣ်အဂီၢ်န့ၣ် ပနီၢ်ကစၢ်ဒၣ်ဝဲ ပကဘၣ် open မ့ၢ်တ open လဲၣ်. အဝဲန့ၣ်လီၤ. စီၤအဝဲန့ၣ် ကဘၣ် open န့ၣ်တၢ်ဂ့ၢ်အဝဲလီၤ. စီၤ presence of God မ်ကလဲၤတၢ်ဒီးယၤလၢတနံၤအံၤတက့ၢ်န့ၣ် အဝဲပ open လီၤပသးလီၤ. အဝဲန့ၣ်အဃိန့ၣ် ပကပလၢၢ်ဘၣ်. ဘၣ်ဆၣ်နာ်က့ ပ open အပူၤဒၣ်လဲာ်န့ၣ် တၢ်မနုၤဟဲဝဲနုာ်သ့လဲၣ်. ဟဲဝဲနုာ်သ့လီၤ. ဘၣ်ဆၣ်နာ်က့ ပတဘၣ်မၤဟါမၢ်ကွံာ် the presence of God အတၢ်မ့ၢ်တၢ်ဘၣ် လၢပသးအတၢ်သ့ၣ်ညါ ဒီးပခိၣ်နူာ်အတၢ်ဆိကမိၣ်ပူၤန့ၣ် အဝဲန့ၣ်အဃိန့ၣ် ပကျဲန့ၣ် ဘျၢစ့ၢ်ကီးန့ၣ် တဘျီတခီၣ်သးထီၣ်ကစီဒီး ဘၣ်ဆၣ်နာ်က့ အိ the presence of God အိၣ်ဒီးနၤဒီး ဘၣ်မနုၤအဃိနသးထီၣ်လဲၣ် ချက်ချင်း ပက့ၤထိန်းက့ၤန့ၣ် ပက့ၤ control က့ၤန့ၣ် ဘၣ်မနုၤအဃိလဲၣ် ယွၤအသးစီဆှံန့ၣ် က့ၤဒုးသ့ၣ်နီၣ်ထီၣ်က့ၤပှၤန့ၣ် ယပလၢၢ်ဘၣ်ဒ်န့ၣ်မ့ၢ်နီၤ. စီၤအဝဲန့ၣ်အဃိန့ၣ် အဝဲဒၣ်မ့ၢ်ဝဲဒၣ် တၢ်ဂ့ၢ်ခံခါတခါစ့ၢ်ကီးန့ၣ်လီၤ. တၢ်သံကွၢ် တအိၣ်လၢၤဘၣ်နီၤ, တအိၣ်လၢၤဘၣ်နီၤ. စီၤ ယွၤအပှၤဃုထၢသ့ၣ်တဖၣ် အတၢ်မ့ၢ်တၢ် တၢတခါ, ခံခါတခါ, အဝဲသ့ၣ်ဘၣ်လဲၤလၢတၢ်မနုၤအတၢ်ဆှၢလဲၣ်, ယွၤသးစီဆှံအတၢ်ဆှၢပနၢ်ပၢၢ်သ့ၣ်. အကတၢၢ်တခါလီၤ. အကတၢၢ်တခါဒုး ယွၤအပှၤဃုထၢတဖၣ်မ့ၢ် ယွၤအခ့အပှၤဒီးပှၤမၤသကိးတၢ် အဝဲဒုးညီညီဖိလီၤ. ပနၢ်ဟူတလီၤလီၤတ့ၢ်လံအဃိန့ၣ် ယတၢ်ဒုးကဝံၤချ့ချ့ဖဲအံၤတစဲး. ဒီး 1 ကရံၣ်သူး အဆၢဒိၣ် 3 အဆၢဖိ 4 တုၤလၢ 9 န့ၣ် အဝဲပကထံၣ်ဘၣ် အဂ့ၢ်ဒ်အံၤ, လၢပှၤတဂၤစံးဝဲဒၣ်, ယဲဒၣ်အံၤ ယမ့ၢ်ပှၤဘၣ်ဃးဒီးစီၤပီလူး, ဒီးလၢအဂၤတဂၤ, ယဲဒၣ်အံၤ ယမ့ၢ်ဘၣ်ဃးဒီးစီၤအပီလိၣ်, ဒီးမ့ၢ်သုဘၣ်ဃးဒီးတၢ်ဖံးတၢ်ညၣ်တမ့ၢ်ဘၣ်. ယဲၢ်န့ၣ် မၤသးဒ်န့ၣ်ဒီး စီၤပီလူးမ့ၢ်မတၤတဂၤလဲၣ်, ဒီးစီၤအပီလိၣ်မ့ၢ်မတၤတဂၤလဲၣ်. မ့ၢ်တၢ်အခ့အပှၤလၢသုတၢ်နာ်အဃိ, ဒ်ကစၢ်ဟ့ၣ်လီၤလၢ ပှၤတဂၤတဂၤစုာ်စုာ်အသိးန့ၣ် တမ့ၢ်ဘၣ်. ယဲဒၣ်အံၤ ယသူၣ်တၢ်, ဒီးစီၤအပီလိၣ်ဖှိၣ်တၢ်, မ့မ့ၢ်ယွၤဒုးဒိၣ်ထီၣ်တၢ်လီၤ. မၤသးဒ်န့ၣ်ဒီး ပှၤလၢအသူၣ်တၢ်တမ့ၢ်ဘၣ်တၢ်ဘၣ်, ဒီးပှၤလၢအဖှိၣ်တၢ်တမ့ၢ်ဘၣ်တၢ်ဘၣ်. မ့မ့ၢ်ပှၤလၢအဒုးဒိၣ်ထီၣ်တၢ် ယွၤတဂၤန့ၣ်မ့ၢ်တၢ်လီၤ. ဘၣ်ဆၣ်ဒီး ပှၤလၢအသူၣ်တၢ် ဒီးပှၤလၢအဖှိၣ်တၢ် မ့ၢ်တၢ်တမံၤဃီလီၤ. ဒီးပှၤကန့ၢ်ဘၣ်အဘူးအလဲ တဂၤဒီးတဂၤ ဒ်အတၢ်မၤဒၣ်ဝဲအသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. သုမ့ၢ်ယွၤအခုၣ်, သုမ့ၢ်ယွၤအတၢ်သူၣ်ထီၣ်လီၤ. အဝဲအံၤပအဲၣ်ဒိးမၤလိ ကရံၣ်သူးတၢ်အိၣ်ဖှိၣ်, ဒီးပစံးဘျုးဘၣ်လၢတၢ်အိၣ်ဖှိၣ်တဖုအံၤအိၣ်အဃိ, တၢ်အိၣ်ဖှိၣ်တဖုအံၤအိၣ်အဃိ ဘၣ်မနုၤအဃိယတဲဒ်လဲၣ်န့ၣ် ကရံၣ်သူးတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်တဖုလၢအဆိၣ် ဒီးအခံခါဆၢကတီၢ်တၢ်အိၣ်သးလၢ တၢ်ဂ့ၢ်အကီအခဲမ့ၢ်အိၣ်န့ၣ် ပဘၣ်လဲၤကွၢ်တၢ်ကရံၣ်သူးလီၤ. ပက့ၤဖြေရှင်းက့ၤလၢကရံၣ်သူးတၢ်အိၣ်ဖှိၣ် တၢ်ဂ့ၢ်တၢ်ကျိၤန့ၢ်အါကံလီၤ. ဖဲအံၤန့ၣ် ပမ့ၢ်ကွၢ်တၢ်ဂ့ၢ်န့ၣ် ကဲအသးဒ်လဲၣ်န့ၣ် ပမ့ၢ်ကွၢ်လၢ 1ကရံၣ်သူးအဆၢဒိၣ် 1 စးထီၣ်လၢအဆၢဖိ 11, 12, 13 န့ၣ် ဖဲအံၤစီၤပီလူးတဲဝဲဒၣ် နီၢ်ကျိအံၤ, နီၢ်ကျိအံၤဖဲအံၤ ပမ့ၢ်ကွၢ် slide အသီတခါန့ၣ် အဂ့ၢ်ဒ်အံၤ, ယဒီပုၢ်ဝဲၢ်သ့ၣ်ဧၢ, ပှၤလၢအဘၣ်ဃးဒီးနီၢ်ကျိအံၤတဖၣ် စံးဘၣ်တဲဘၣ်ယၤလၢ တၢ်အ့ၣ်လိာ်ဆိးက့လိာ်အိၣ်လၢသုကျါလီၤ. ကရံၣ်သူးတၢ်အိၣ်ဖှိၣ်အကျါန့ၣ် တၢ်မနုၤအိၣ်လဲၣ်န့ၣ် တၢ်အ့ၣ်လိာ်ဆိးက့လိာ်. ပမ့ၢ်ဆဲးဖးက့ၤတၢ်ဖီလာ်န့ၣ် ပမ့ၢ်တဲလၢခံခါဆၢကတီၢ်တၢ်အိၣ်သးန့ၣ် ဆရာစွဲ, ပှၤတနီၤနီၤန့ၣ် ဆရာစွဲအိၣ်, အဝဲပဘၣ်ဖျါန့ၢ်အီၤ, ပဘၣ်ဖျါန့ၢ်အီၤ ဆရာစွဲ. ဘၣ်မနုၤအဃိပတဲဒ်န့ၣ်လဲၣ်န့ၣ် ဖဲအဝဲသ့ၣ်ကရံၣ်သူးတၢ်အိၣ်ဖှိၣ်လၢ ပမ့ၢ်ဆဲးဖးက့ၤန့ၣ် အဝဲသ့ၣ် ဆရာစွဲအိၣ်ဝဲဒၣ်လွံၢ်ဂၤ. တနီၤနီၤတဲဝဲဒၣ် သးပိာ်ဝဲဒၣ်မတၤခံလဲၣ်, စီၤပီလူးအခံ, တနီၤနီၤတဲဝဲဒၣ်စီၤအပီလူး, တနီၤနီၤတဲဝဲဒၣ်စီၤက့ၤဖး, စီၤက့ၤဖးန့ၣ် မ့ၢ်ဝဲဒၣ်စီၤပ့းတရူး, ဖဲန့ၣ်အခါစ့ၢ်ကီး စီၤပ့းတရူးန့ၣ် မ့ၢ်ဝဲဒၣ်ခိၣ်နၢ်ဖးဒိၣ်တဂၤ. ဒ်တနီၤနီၤတဲဝဲဒၣ်သးမ့ၢ်မတၤပှၤလဲၣ်, ခရံာ်, ခရံာ်အပှၤ. စီၤတၢ်အိၣ်ဖှိၣ်တဖုန့ၣ် ယၤယသရၣ်, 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 ကွဲးလီၤသးဒ်န့ၣ်. ဒီးအဝဲန့ၣ်အဃိန့ၣ် အဝဲန့ၣ် မိၢ်တၢ်အိၣ်ဖှိၣ်ဆီထံသီန့ၣ် သရၣ်ဒိၣ်တဲဝဲဒၣ်တလီၢ်လီၢ်လီၤ ယကဲထံလီၤ. တၢ်အိၣ်ဖှိၣ်န့ၣ် မတၤတၢ်အိၣ်ဖှိၣ်လဲၣ်. ခရံာ်တၢ်အိၣ်ဖှိၣ်. အဝဲန့ၣ်အဃိန့ၣ် ဖဲယကွၢ်န့ၣ် ပမ့ၢ်ဘါယွၤလၢဆီထံသီ ပမ့ၢ်ကွၢ်န့ၣ် သရၣ်သမါအါမးလီၤ ပထံၣ်ဘၣ် ဟဲမၤတၢ် မ့ၢ်လၢမတၤတၢ်အိၣ်ဖှိၣ်အဃိလဲၣ်. ခရံာ်တၢ်အိၣ်ဖှိၣ်အဃိ. ဘၣ်ဆၣ်သနာ်က့ ပှၤတၢ်အိၣ်ဖှိၣ်အဝဲဒၣ်တၢ်ပာ်ဒံးပာ်ကမၣ်တမံၤ တဘျီတခီၣ်ပထံၣ်ဘၣ်ဘၣ်နီၤ, တၢ်တဟ့ၣ်လီၤသးတၢ်ပျဲသ့ၣ်တဖၣ်အဝဲပထံၣ်ဘၣ်. ဘၣ်ဆၣ်သနာ်က့ ဖဲအံၤန့ၣ် စီၤပီလူး ကရံၣ်သူးတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး တၢ်ကဲထီၣ်အသးဒ်န့ၣ်ပထံၣ်ဘၣ်. ယၤန့ၣ်မ့ၢ်မတၤ, ယၤန့ၣ်မ့ၢ်မတၤ, အဝဲသ့ၣ်အ့ၣ်လိာ်အသးလီၤ. ဒီးမုၢ်ကၢၢ်လံာ်စီဆှံန့ၣ် ဖဲအံၤဒီး အဝဲခိၣ်နၢ်ဝဲဒၣ် ယၢထီၣ်ဝဲဒၣ်ခံဂၤ, စီၤဖဲန့ၣ်တၢ်သံကွၢ်အိၣ်ဒီး စီၤအပီလူးန့ၣ်မ့ၢ်တၢ်, စီၤက့ၤဖးဒုးပသ့ၣ်ညါလီၤ. မ့မ့ၢ်တမ့ၢ်, စီၤပ့းတရူးတၢ်ဂ့ၢ်ကီတအိၣ်ဘၣ်. စီၤအပီလူးန့ၣ်မ့ၢ်မတၤလဲၣ်. စီၤတုၤမ့ၢ်ပမၤလိသကိးအဂ့ၢ်အကျိၤန့ၣ် အဝဲစ့ၢ်ကီးမ့ၢ်ဝဲဒၣ်ပှၤဖးဒိၣ်တဂၤလီၤ. ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ်န့ၣ် အဝဲစ့ၢ်ကီးမ့ၢ်ဝဲဒၣ်ပှၤမၤတၢ်သးခုကစီၣ်တဂၤလီၤ. မ့ၢ်ပှၤတဂၤလၢအနၢ်ပၢၢ်ယွၤကလုၢ်ကထါ, ပှၤကူၣ်ဘၣ်ကူၣ်သ့တဂၤ, တကးဒံးဘၣ်မ့ၢ်ပှၤတဂၤလၢအကတိၤတၢ်သ့ဒဲး, သ့စံးသ့ကတိၤဒဲး, သ့စံးသ့ကတိၤတၢ်, ဒီးအဝဲဟဲဝဲဒၣ်လၢ Alexander လၢမ့ၢ် Egypt အဲၤကူပတူး, ဒီး အါဒၣ်တက့ၢ် ပမ့ၢ်ကွၢ်လၢ လံာ်မၤတၢ်အဆၢဒိၣ် 28 ဖဲန့ၣ်န့ၣ် အဝဲန့ၣ် သ့ၣ်ညါတၢ်လၢမတၤအတၢ်ဘျၢန့ၣ် ဘျၢတၢ် စီၤယိၤဟၣ်အတၢ်ဘျၢ. အဃိန့ၣ်အဃိန့ၣ် ပှၤတနီၤဆိကမိၣ်ဝဲဒၣ်လၢ ကမ့ၢ်ဝဲဒၣ်မတၤလဲၣ်, စီၤယိၤဟၣ်အပျဲၢ်. စီၤယိၤဟၣ်စ့ၢ်ကီး စံၣ်တဲၤတဲလီၤ ပီၢ်ယၢ်တညါအံၤတၢ်ကစီၣ်ပနၢ်ဟူလံ, ပီၢ်ယၢ်လီၤက့ၤသုသးတက့ၢ်. ထဲန့ၣ်ထံၣ်လီၤ ဘၣ်ဆၣ်သနာ်က့ အဝဲတသ့ၣ်ညါခရံာ်ဘၣ်. အလၢာ်ဘၣ်ထဲန့ၣ်တထီၣ်ဘၣ်. အဝဲန့ၣ်အဃိန့ၣ် ဒီမါဝၤခံဂၤလၢ Priscilla ဒီး Aquila န့ၣ် ဘၣ်ဒိးစူၢ်ဒိးဘျၢထံ စးထီၣ်ဖဲန့ၣ်န့ၣ် အဝဲစ့ၢ်ကီးသ့ၣ်ညါလီၤတံၢ်က့ၤခရံာ်ဝံၤဒီး မၤတၢ်သးခုကစီၣ်. တဘျီဃီန့ၣ် ဟဲတုၤဆူကရံၣ်ဒ်သိးလီၤ ဖျါဒ်သိးအဝဲသ့ၣ်အဲၣ်ဒိးလီၤဖး, အဲၣ်ဒိးလီၤဖးအဃိန့ၣ် ဖဲန့ၣ်န့ၣ် စီၤပီလူးန့ၣ် ဘၣ်ဖြေရှင်းက့ၤဝဲဒၣ် တၢ်ဂ့ၢ်အဝဲန့ၣ်လီၤ. စီၤတၢ်ဂ့ၢ်အဝဲန့ၣ်အဃိန့ၣ် ဖဲအံၤစီၤပီလူးအတၢ်စံးဆၢန့ၣ် ယကးယၤက့လီၤ. Slide အသီတခါပမ့ၢ်ကွၢ်န့ၣ် တၢ်ကတိၤတဖျၢၣ်လၢစီၤပီလူးတဲဝဲဒၣ်, ယဲဒၣ်အံၤ ယသူၣ်တၢ်, ဒီးစီၤအပီလူးန့ၣ် ဖှိၣ်တၢ်. ပှၤသူၣ်တၢ်မ့ၢ်ဂ့ၤ, ပှၤဖှိၣ်တၢ်မ့ၢ်ဂ့ၤန့ၣ် မ့ၢ်တၢ်မနုၤလဲၣ်. မ့ၢ်တၢ်အခ့အပှၤလီၤ. တၢ်အခ့အပှၤလီၤ. အဝဲန့ၣ်အဃိန့ၣ် ယဲယတဲတလီၢ်လီၢ်, ယွၤအပှၤဂီၢ်မုၢ်ဆၢန့ၣ် မူဒါလၢပှဲၤ, မူဒါလၢပှဲၤ, အဝဲသ့ၣ်မၤအခ့အပှၤတၢ်မၤ ဆူပှၤအခ့အပှၤအဝဲ လၢပှဲၤပသ့ၣ်လီၤ. ဘၣ်ဆၣ်န့ၣ် တဘျီတခီၣ်ဝဲလၢပအိၣ်လၢတၢ်မဲာ်ညါန့ၣ် ပတအိၣ်မူဒ်သိးတၢ်အခ့အပှၤဘၣ်န့ၣ် တဘျီတခီၣ်ပတၢ်အိၣ်မူန့ၣ် ပထံၣ်ဘၣ်ဒ်န့ၣ်, ပထံၣ်ဘၣ်ဒ်န့ၣ်. အဝဲန့ၣ်အဃိန့ၣ် စီၤပီလူးတဲဝဲဒၣ်, သးန့ၣ်မ့ၢ်ပှၤတဂၤလၢအသူၣ်တၢ်လီၤ. ဒီးသးန့ၣ်မ့ၢ်ပှၤ, စီၤအပီလူးန့ၣ်မ့ၢ်တၢ်မနုၤလဲၣ်, ဖှိၣ်တၢ်လီၤ. ပှၤလၢအဒုးဒိၣ်ထီၣ်တၢ်န့ၣ်မ့ၢ်မတၤလဲၣ်. ယွၤလီၤ. ယွၤလီၤ. အဝဲန့ၣ်အဃိန့ၣ် လံာ်စီဆှံတဆၢအဝဲကဲထီၣ်တၢ်ဂံၢ်တၢ်ဘါဖးဒိၣ်လၢယဂီၢ်, အခဲအံၤဝဲပကီၢ်ဆီထံတၢ်အိၣ်သးအဝဲန့ၣ်, ပှၤဒ်သိးစှၤလီၤ, စှၤလီၤ, စှၤလီၤ. ဘျီဃီန့ၣ် တဘျီ ယလီၤဂာ် ယကဲထီၣ်ဒ်ပှၤကူပှၤကညီစ့ၢ်စ့ၢ်တဂၤမး, ဘၣ်မနုၤဃိပတၢ်ဆံးလီၤလဲၣ်. အနီၢ်နီၢ်န့ၣ် တၢ်ဆံးလီၤတၢ်အါထီၣ်န့ၣ် ဘၣ်ဃးဒီးပှၤ ဘၣ်ဃးဒီးပှၤ, ပမူဒါန့ၣ် ပဘၣ်မၤတၢ်လီၤ. ပှၤလၢအမၤဒိၣ်ထီၣ်တၢ်န့ၣ် မ့ၢ်ဒၣ်မတၤလဲၣ်. ယွၤလီၤ. တဘျီတခီၣ်န့ၣ် ပတၢ်အိၣ်ဖှိၣ်ဒိၣ်ထီၣ်, ပကၠိဒိၣ်ထီၣ်, ပပှၤအါထီၣ်ဘျီခီန့ၣ် ပအဲၣ်ဒိးပာ်ဒိၣ်ပာ်ထီပသးသ့မး. လၢညါအခါန့ၣ် ဝဲလၢပပာ်ထီၣ်ပသး တၢ်တနံၤန့ၣ်မး ပကီၢ်ဆီထံးလံာ်စီဆှံကၠိ history ပူၤန့ၣ် ပှၤကၠိဖိတအါဘူးဒ်နီတဘျီဘၣ်. ဟ့ၣ် ပပာ်ပသးကဖၢလၢဘျီန့ၣ် တၢ်ဟီကနဲကစၢ်ယွၤကွံာ်လီၤပှၤလီၤ. တၢ်ကၢ်က့ၤစီၤ, မ့ၢ်ပတပာ်ကဖၢလၢဘၣ်သးအါအါဘၣ်. ပတပာ်ကဖၢလၢဘၣ်သးအါအါဘၣ်. စီၤဖဲအံၤန့ၣ် စီၤပီလူးသိၣ်လိပှၤလၢ ကမ့ၢ်အခ့အပှၤ. ဘၣ်မနုၤအဃိစီၤပီလူး ယၢၤလီၤဝဲဒၣ်ပှၤမၤတၢ်သးခုကစီၣ်တဖၣ်လၢအခ့အပှၤလဲၣ်န့ၣ်, ပကကွၢ်သကိးစီၤပီလူးအတၢ်အိၣ်မူ, အတၢ်အိၣ်မူအိၣ်ဝဲဒၣ်ခံပတီၢ်. တၢတပတီၢ်န့ၣ်မ့ၢ်တၢ်မနုၤလဲၣ်. ခိၣ်နၢ်ဖးဒိၣ်တဂၤ, ဖၤရံၤၡဲဖးဒိၣ်တဂၤ, ဖၤရံၤၡဲဒၣ်လဲာ်န့ၣ် တုၤဒၣ်လဲာ်န့ၣ် ပှၤကူၣ်ဘၣ်ကူၣ်သ့သ့ဝဲဒၣ် စီၤပီလူးဖျဲးက့ၤစီၤအဃိန့ၣ် အသရၣ်ကၤမလ့လးအလီၢ်န့ၣ် စီၤပီလူးကဘၣ်ထီၣ်ဝဲဒၣ်. ပှၤယၤ, ပှၤပာ်ပနီၣ်ဃာ်လၢစီၤပီလူးကဘၣ်ကဲထီၣ်ဖၤရံၤၡဲအခိၣ်ဖးဒိၣ်တဂၤ, အဝဲန့ၣ်အဃိ အဝဲစ့ၢ်ကီးမၤလၢာ်သးလီၤ မၤအၢမၤနးပှၤခရံာ်ဖိလီၤ. ဘၣ်ဆၣ်သနာ်က့ တုၤမ့ၢ်အဝဲကဲထီၣ်ပှၤခရံာ်ဖိတဘျီဃီန့ၣ်, တၢ်ဖီခိၣ်ဆူတၢ်ဖီလာ်စီၤပီလူး လီၤသ့တခါန့ၣ် လီၤကမူကမၣ်ညါ. ပှၤတီၢ်လဲၣ်အဝဲတုၤမ့ၢ်တတုၤလဲၣ်, တုၤဝဲဒၣ်နီၤ, အံၤဆီၣ်လီၤပသ့အသးမး. စရီအဝဲန့ၣ်အဃိန့ၣ် စိၤဖဲန့ၣ်အခါန့ၣ် ခ့ဝဲဒၣ် ကျွန်တော်သခင်ခေတ်. အခဲအံၤန့ၣ် ယတဲယပှၤကၠိဖိတလီၢ်လီၢ် ဖဲအံၤလၢယတဲပူၤလၢတသ့ၣ်ညါဘၣ်. ပှၤလၢအကိးဝဲဒၣ်ယ့ၣ်ၡူးလၢကစၢ်ကစၢ်ဝံၤဒီး ပှၤလၢမၢအီၤကစၢ်န့ၣ် အိၣ်ဒၣ်မတၤလီၤလဲၣ်. ပဝဲလီၤတမ့ၢ်, ပကိးယွၤလၢတၢ်မနုၤလဲၣ်. ကစၢ်ဝံၤဒီး ပမၢအီၤကစၢ်ယွၤလၢတၢ်မနုၤလဲၣ်. ပတၢ်ထုကဖၣ်လၢဆိၣ်ဂ့ၤတၢ်မနုၤ ဆိၣ်ဂ့ၤတၢ်မနုၤ တဘျီဃီဆိကမိၣ်မ့ၢ်အီၤ, အဝဲတၢ်ဆိကမိၣ်တခါအီၤနီၤ. ဘၣ်ဆၣ်သနာ်က့ ပကိးကစၢ်ကစၢ်ဝံၤဒီး ပအိၣ်မူဒ်သိးကုၢ်တဂၤလၢပှဲၤဧါ. တလၢပှဲၤနီၤ. အခဲအံၤပပှၤကၠိဖိရှဲန့ၣ် ကိးပှၤလၢ daddy daddy, mommy mommy, မိၢ်ပၢ်မိၢ်ပၢ်, ဝံၤဒီးဟဲဟးအိၣ်သကိးပဟံၣ်မးတဘူၣ်နီတဂၤဘၣ်. ဒီးမနုၤအဃိယဆိကမိၣ်, ပှၤတကျါကိးပှၤလၢ mommy daddy, mommy daddy ပျံၤပသ့ပှၤလၢတၢ်ဂ့ၢ်မနုၤလဲၣ်. ယထဲကိးပှၤဒ်န့ၣ်လၢတဂ့ၤ. အဝဲန့ၣ်အဃိယကဲဝဲဒၣ် အဝဲန့ၣ် သရၣ်စၣ်စံၣ်ကိးပှၤလီၤ. အဝဲကိးဝဲဒၣ် ကိၣ်သရၣ်ရှဲလီၤ. ပယဲနုာ်အိၣ်အါဒိၣ်ဒီး မၤလၢ daddy အဝဲန့ၣ်အဃိန့ၣ် တဘျီဃီပှၤကၢလၢ doctor လူၤဒိၣ်တၢ်လၢ ယကနၣ်တလိၤဘၣ်ယၤဘၣ်. ယံၤထီၣ်ဘၣ်လၢပဝဲသ့ၣ်တဖၣ်, မ့မ့ၢ်သရၣ်စၢ်သရၣ်လီၤန့ၣ် အခဲယတိလီၤသးလၢ ယတၢ် ပပမိၢ်အဖှဲးရှဲ အဝဲသ့ၣ်ကိးယၤလၢသရၣ်ထိၣ်သရၣ်ထိၣ် မုာ်ဘၣ်ပသ့ၣ်ယၤလီၤ. ဟ့ၣ်ထိၣ်ဟ့ၣ်ထိၣ် ပဆံးဆံးအခါမး တဂၤအံၤပယဲနံၤဒိၣ်ထီၣ်မး, ပယဲနံၤ တဘျီတခီၣ်ပတၢ်ကတိၤအဖီခိၣ်န့ၣ်တၢ်မနုၤလဲၣ်. ဒုးယံၤပှၤ မ့ၢ်ဧါ, ဒုးယံၤပှၤအခဲအံၤန့ၣ် အဝဲန့ၣ်အဃိန့ၣ် စီၤပီလူးတဲဝဲဒၣ်တၢ်မနုၤလဲၣ်. စီၤအပူလိၤစ့ၢ်ကီး အခ့အပှၤလီၤ. စီၤပီလူးစ့ၢ်ကီး အခ့အပှၤလီၤ. အခ့အပှၤလၢ ဘၣ်သူၣ်တၢ်တဂၤ, ဘၣ်ဖှိၣ်တၢ်တဂၤလီၤ. သူၣ်တၢ်ဖှိၣ်တၢ်လၢတၢ်မနုၤလဲၣ်. ယွၤအဂၢၢ်ပူၤလီၤ. တၢ်ဒိၣ်ထီၣ်ထီထီၣ်န့ၣ် အိၣ်လၢမတၤအစုပူၤလဲၣ်. အိၣ်လၢကစၢ်ယွၤအစုပူၤ, အိၣ်လၢကစၢ်ယွၤ. အဝဲန့ၣ်အဃိန့ၣ် တၢ်ဂ့ၢ်ဝဲန့ၣ် ကဲထီၣ်က့ၤတၢ်ဂံၢ်တၢ်ဘါဖးဒိၣ်လၢယဂီၢ်. အဝဲန့ၣ်အဃိန့ၣ် အခဲအံၤပတၢ်အိၣ်သးမ့ၢ်ထဲလဲၣ်သနာ်က့န့ၣ် ကစၢ်ယွၤအိၣ်လၢနစုပူၤလီၤ. ယဟ့ၣ်တၢ်မၤဒုး ယဘၣ်သိၣ်လိတၢ် ယကသိၣ်လိပှဲၤပှဲၤလီၤ စ့ၢ်ကီး. တၢ်ဒိၣ်ထီၣ်ထီထီၣ် တၢ်ဆံးလီၤစှၤလီၤဒုး အဝဲဒုးယမၤမးတသ့လဲၣ်န့ၣ် တမ့ၢ်. ဝံၤဒီးပှၤတနီၤနီၤမး အခဲလၢသရၣ်ဒိၣ်လၢဘၣ်သ့ၣ်သ့ၣ်ကလဲၤခီဖျိတၢ်ဝဲ မ့ၢ်ဟဲဟ့ၣ်တၢ်ကစီၣ်လၢပဟံၣ်မး သရၣ်မ့ၢ်ဝဲဒၣ် တၢ်ဝဲန့ၣ်အဃိန့ၣ် ပစံၣ်တဲၤတဲလီၤတၢ်တဘူၣ်ဘၣ်ပကတၢၢ်, တၢ်ဝဲန့ၣ်တဘျီဃီန့ၣ် နတၢ်ဘါယွၤလဲၤတုၤဖဲလဲၣ်ပတသ့ၣ်ညါဘၣ်. သရၣ်တဂၤဘၣ်တဂၤစ့ၢ်ကီး ယွၤသးစီဆှံကတိၤတၢ်ဒီးအဝဲသ့ၣ်သ့မ့ၢ်တသ့လဲၣ်. သ့လီၤ. ဘၣ်မနုၤအဃိလဲၣ်န့ၣ် အဝဲန့ၣ်ဘၣ်နီၤ ယလဲၤဘါယွၤလၢ တၢ်အိၣ်ဖှိၣ်တဖုန့ၣ် တၢ်ကစီၣ်တယုၢ်လၢယသးပ့ၤနီၣ်တန့ၢ်နီတစဲးန့ၣ် အဝဲဟံးဝဲဒၣ်လၢလံာ်လူၤကၣ်အဆၢဒိၣ် 5 တၢ်ကစီၣ်ဝဲန့ၣ်လၢယဘါ ယဟ့ၣ်ဘူးလီၤ. ယဟ့ၣ်ဘူးန့ၣ်ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ပှၤအသကိးတဒူၣ်မ့ၢ်နီၤ ဟဲပာ်လီၤအသကိးလၢ မၤထူၣ်ဖျိဝဲဒၣ် ဟံၣ်ခိၣ်ဒူဝဲဒီး စၢၤလီၤတမ့ၢ်. ဒီးဖဲန့ၣ်န့ၣ် တၢ်ကစီၣ်န့ၣ် အဝဲတဲဝဲဒၣ်ဒုး ယိယိဖိလီၤ. ဘၣ်ဆၣ်နာ်က့ အဝဲဒိလီၤဝဲဒၣ် အဝဲတၢ်သံကွၢ်ဖိ, ပမ့ၢ်ပှၤဖဲလဲၣ်တဒူၣ်လဲၣ်, ပဟဲဘါယွၤန့ၣ်ဒီး ပမ့ၢ်ပှၤဖဲလဲၣ်တဒူၣ်လဲၣ်ဒီး, ဖဲန့ၣ်န့ၣ် ပမ့ၢ်ကွၢ်လံာ်စီဆှံန့ၣ် ပှၤဂီၢ်မုၢ်ဝးတရံးဃာ်အီၤဘၣ်. ပှၤဂီၢ်မုၢ်ဝးတရံးဃာ်အီၤန့ၣ် အတၢ်ဟဲဆူယ့ၣ်ၡူးအခီၣ်ထံးန့ၣ် အတၢ်တိာ်မ့ၢ်တၢ်မနုၤလဲၣ်တသ့ၣ်ညါဘၣ်, ကဝီၤဃာ်လီၤ. ကဝီၤဃာ်ဝံၤဒီးပဲာ်ဃာ်ကျဲလီၤ. စီၤဝဲစ့ၢ်ကီးအခဲအံၤ တဘျီတခီၣ် ပဟဲဘါယွၤဒီး ပဟဲဘါတၢ်မနုၤလဲၣ် ပသ့ၣ်ညါလီၤတံၢ်ဧါ. အဝဲဟ့ၣ်ပှၤတၢ်သံကွၢ်မ့ၢ်နီၤ. စီၤဝဲန့ၣ်အဃိန့ၣ် အဝဲတဲဝဲဒၣ် ယၤဒုးယကတိၤတၢ်တသ့ဘၣ်ဒီး, မ့ၢ်မ့ၢ်န့ၣ် အဝဲဖျိဝဲဒၣ်လၢ အ background ပသ့ၣ်ညါမ့ၢ်နီၤ, ဖျိဝဲဒၣ်လၢကၠိယိယိအဃိန့ၣ် အသးဆံး, ဘၣ်ဆၣ်နာ်က့ ခီဖျိလၢသးစီဆှံအကတိၤတၢ်န့ၣ် တၢ်ကစီၣ်တယုၢ်န့ၣ် ဆဲးဃာ်လၢယသးပူၤ ဆဲးဃာ်လၢယသးပူၤလၢ သံကွၢ်ဝဲဒၣ် နမ့ၢ်ပှၤဖဲလဲၣ်တဒူၣ်လဲၣ်. ဟဲဆူယ့ၣ်ၡူးအမဲာ်ညါဝံၤဒီး ပဲာ်ဃာ်တၢ်ဆိၣ်ဂ့ၤအကျဲဧါ. ဟဲဘါယွၤဝံၤဒီး ပဲာ်ဃာ်တၢ်ဆိၣ်ဂ့ၤအကျဲဧါ. ဝံတၢ်သံကွၢ်ထူၣ် ဝံၤဒီး သုမ့ၢ်ဝဲဒၣ်ဒ်သကိးတဒူၣ်လၢ အစၢၤလီၤအသကိးဆူယ့ၣ်ၡူးအမဲာ်ညါဒီး အသကိးတဂၤအံၤန့ၣ် ဘၣ်တၢ်မၤဘျါကွံာ်ဧါ. ဝဲပပာ်လၢဖဲလဲၣ်တပူၤလဲၣ်. ဝံတဘျီတခီၣ်န့ၣ် တၢ်ကစီၣ်န့ၣ်မ့ၢ်ဒၣ်ယိယိဖိလီၤ. ဘၣ်ဆၣ်နာ်က့ ခီဖျိလၢသးစီဆှံကတိၤတၢ်ဒီးပှၤအဃိန့ၣ် တၢ်ကစီၣ်တယုၢ်အဂ့ၢ်တုၤဃ့ၢ်ယသးပူၤတဟါမး, ယမ့ၢ်ပှၤ ယမ့ၢ်လဲၤဘါယွၤလံန့ၣ် ယမ့ၢ်ပှၤဖဲလဲၣ်တဒူၣ်လဲၣ်န့ၣ် ယသံကွၢ်ဖဲဒၣ်တၢ်ဆီၣ်လီၤ. စီၤအဝဲန့ၣ်အဃိန့ၣ် ပှၤဖျိထီၣ်လၢတၢ်ဖီခိၣ်မ့ၢ်ဂ့ၤ, ပှၤဖျိလၢတၢ် ပှၤဖျါလၢတၢ်ကပၤမ့ၢ်ဂ့ၤ, မ့ၢ်ဒၣ်တၢ်မနုၤလဲၣ်. အခ့အပှၤလီၤ. အခ့အပှၤန့ၣ် ပမ့ၢ်မၤလိသကိးလၢတၢ်ဂ့ၢ်ခံခါတခါန့ၣ် ဘၣ်လဲၤတၢ်လၢတၢ်မနုၤလဲၣ်. ယွၤသးစီဆှံလီၤ. အဝဲအံၤမ့ၢ်လၢပှဲၤထီၣ်လံန့ၣ် တၢ်ဒိၣ်ထီၣ်ထီထီၣ်န့ၣ် အိၣ်လၢမတၤစုပူၤလဲၣ်. ယွၤစုပူၤလီၤ. ဒီးအဝဲန့ၣ်အဃိန့ၣ် ဖဲအံၤ မၤသးဒ်န့ၣ်ဒီး ပှၤလၢအသူၣ်တၢ်န့ၣ် တမ့ၢ်ဘၣ်တၢ်ဘၣ်. ပှၤလၢအဖှိၣ်တၢ်န့ၣ် တမ့ၢ်ဘၣ်တၢ်ဘၣ်. မ့မ့ၢ်ပှၤလၢအဒုးဒိၣ်ထီၣ်တၢ်န့ၣ် ယွၤတဂၤန့ၣ် မ့ၢ်တၢ်လီၤ. တဘျီတခီၣ် ပပာ်ဒိၣ်ပာ်ထီပသးလၢယၤယမ့ၢ် ယၤယမ့ၢ်, တဘျီတခီၣ်န့ၣ် ယဲနီၢ်ကစၢ်ဒၣ်ဝဲစ့ၢ် ယမျီထီၣ်သ့, ပှၤမ့ၢ်တဲလၢ နသိၣ်လိတၢ်ဘူၣ်ပသ့အီၤတဘျီန့ၣ် ပမျီထီၣ်, အဝဲအံၤတတမၢဘၣ်. လီၤ ပှၤမ့ၢ်ပတြၢပသ့နၤမး နကဖိပထီၣ်ပသ့ဒၣ်နၤ, ကဖိပသ့ဒၣ်တဂၤဒ်လဲၣ်တသ့ၣ်ညါဘၣ်. တဘျီတခီၣ် က့ၤမ့ၢ်ဆှးလီၤက့ၤအသး, လံာ်စီဆှံတတီၤအံၤန့ၣ် ဒုးသ့ၣ်နီၣ်ထီၣ်က့ၤ ယွၤအပှၤဃုထၢသ့ၣ်တဖၣ် မ့ၢ်ဝဲဒၣ်အခ့အပှၤလီၤ. အခ့အပှၤလီၤ. ပှၤလၢအမၤဒိၣ်ထီၣ်တၢ်န့ၣ် မ့ၢ်ဝဲဒၣ်မတၤလဲၣ်. မ့ၢ်ဝဲဒၣ်ယွၤလီၤ. အခ့အပှၤမးတကးဘၣ်, မ့ၢ်ဝဲဒၣ် ပှၤမၤသကိးတၢ်, စီၤပီလူးတဲဝဲဒၣ်, စီၤအပီလူး ဒီးစီၤပီလူးန့ၣ် မ့ၢ်ဝဲဒၣ်တၢ်မနုၤလဲၣ်. ပှၤမၤသကိးတၢ်တဖၣ်န့ၣ်လီၤ. ပှၤမၤသကိးတၢ်လၢယွၤ, အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. သုမ့ၢ်ယွၤအခုၣ်, သုမ့ၢ်ယွၤအတၢ်သူၣ်ထီၣ်လီၤ. အခဲအံၤန့ၣ် ယွၤအပှၤဂီၢ်မုၢ်လၢမ့ၢ်ယွၤအခုၣ်, ယွၤအတၢ်သူၣ်ထီၣ်သ့ၣ်တဖၣ်န့ၣ်, ခ့ပှၤလၢပဝဲသ့ၣ်တဖၣ်န့ၣ် ပကဘၣ်နဲၣ်ဝဲသ့ၣ်တဖၣ်လၢ ယွၤအသးစီဆှံအတၢ်နဲၣ်ကျဲန့ၣ် အဝဲအံၤန့ၣ် မ့ၢ်ဝဲဒၣ် တၢ်ဂ့ၢ်သၢခါတခါန့ၣ်လီၤ. အဝဲန့ၣ်အဃိန့ၣ် ပမ့ၢ်ကွၢ်တၢ်ကတိၤလၢခံကတၢၢ်, တၢ်ကတိၤလၢခံကတၢၢ် ယတၢ်ဒုးကအိၣ်တ့ၢ်နၣ်ရံၣ်ဝဲဖိဒံး, အနီၢ်နီၢ်ဒုး ပကတိၤသကိးတၢ်တအိၣ်နီတစဲးဘၣ် ကၢ်တစဲးအဃိန့ၣ် ယဆ့ၣ်ဒုးပူၤ ဒ်လဲၣ်ဒ်လဲၣ်, စိၤတစိၤဘၣ်တစိၤန့ၣ် တၢ်မနုၤလဲၣ်, ယွၤသုးကျဲၤ ပှၤကညီတဖၣ်လၢ ကမၤတၢ်သးခုကစီၣ်အတၢ်မၤလီၤ. ဒီးဖဲ ခဲအံၤဒုး ယအဲၣ်ဒိးတဲတၢ်ဂ့ၢ်ဖိတစဲးဘၣ်, တဘျီ အဝဲဒုးဘၣ်ထွဲဒီး ပဟံၣ်ဖိဃီဖိလီၤ. အဝဲန့ၣ် အသးထီၣ်တၢ်ဝံၤဒီး ဟဲဘျီခီန့ၣ် သးတအဲၣ်ဒိးမၤတၢ်လၢၤဘၣ်. သးတအဲၣ်ဒိးမၤတၢ်သးခုကစီၣ်တၢ်မၤလၢၤဘၣ်, သးထီၣ်ဝဲဒၣ်ပှၤတဂၤ. ဒီးဖဲန့ၣ်န့ၣ် ယသရၣ်မုၣ်တဲလီၤဝဲဒၣ်, နီၢ်, အဝဲအံၤတမ့ၢ်ပှၤကညီအတၢ်မၤဘၣ်. မတၤတၢ်မၤလဲၣ်. ယွၤတၢ်သးခုကစီၣ်အတၢ်မၤ. နတမၤအဃိန့ၣ် ယွၤမၤပှဲၤသ့မ့ၢ်တသ့လဲၣ်. သ့မ့ၢ်တသ့လဲၣ်. ယွၤမၤပှဲၤသ့န့ၣ် ယွၤန့ၣ်သ့တၢ်လၢာ်လီၤန့ၣ်, လၢတၢ်သးခုကစီၣ်တၢ်မၤပူၤန့ၣ် နတအဲၣ်ဒိးမၤအဃိ နသးထီၣ်ပှၤတဂၤ နကထွါထီၣ်န့ၣ် ထွါထီၣ်ဒဲး. အတၢ်ကတိၤန့ၣ်ထီၣ်ဘၣ်တၢ် အဝဲန့ၣ် အဝဲက့ၤတဲက့ၤလၢ ဖဲယွၤသုနၤလၢနတၢ်သးခုကစီၣ်တၢ်မၤအခါန့ၣ် နဘၣ်မၤလီၤ. ကစၢ်ယွၤမ့ၢ်တသုလၢနၤန့ၣ် ပှၤကသူန့ၣ်နီၤ. အဝဲန့ၣ်အဃိန့ၣ် အခဲအံၤ ကစၢ်ယွၤသူဒံးပှၤအဃိန့ၣ် ပမၤဘၣ်တၢ်န့ၣ် အဝဲအံၤတၢ်ဆိၣ်ဂ့ၤဖးဒိၣ်လီၤ. အခါကအိၣ်ထီၣ်လၢကစၢ်ယွၤမ့ၢ်တသူလၢၤဘၣ်ပှၤန့ၣ် အဝဲဒုး နကအိၣ်က့ၤလၢ ကျဲကပၤဒုး သမၢလီၤတဘၣ်. အဝဲန့ၣ်အဃိန့ၣ် တၢ်လီၢ်တတီၤတတီၤလၢ အိ ယမ့ၢ်တအိၣ်န့ၣ် တသ့ဘၣ်ဒုး အဝဲတခါဒုး ပမၤကမၣ်ဘၣ်ကစၢ်ယွၤဘၣ်ယၤ ယပလၢၢ်ဘၣ်က့ၤဒ်န့ၣ်မ့ၢ်နီၤ. အဝဲန့ၣ်အဃိန့ၣ် အခဲအံၤ တၢ်ကတိၤဝဲန့ၣ်တဖျၢၣ်န့ၣ် ထိဘၣ်က့ၤသး ပှၤမ့ၢ်ကွဲးယၤလၢတၢ်လီၢ်ဖဲလဲၣ်ဖဲလဲၣ်န့ၣ် အဝဲ ပဘၣ်ပာ်ပနီၣ်ဒ်သိးယွၤကိးပှၤလီၤ. ယွၤကိးပှၤ, ယွၤသူပှၤလၢအတၢ်သးခုကစီၣ်တၢ်မၤန့ၣ် အဝဲအံၤန့ၣ် ပဘၣ်မၤသကိးတၢ်လၢ တၢ်တဘျီတခီၣ်န့ၣ် ပှၤဆိကမိၣ်လၢ တၢ်မၤအဆံး, တၢ်မၤအဒိၣ်, တၢ်မၤအထီ, လၢယွၤအမဲာ်ညါန့ၣ် တၢ်မၤအဆံး, တၢ်မၤအဒိၣ်, တၢ်မၤအထီအိၣ်ဧါ. တအိၣ်ဘၣ်. တဘျီဃီန့ၣ် ပှၤတဲဝဲဒၣ် ဖိဆံးတၢ်မၤန့ၣ် မ့ၢ်တၢ်မၤလၢအခီပညီန့ၣ် ဒီအဖုၣ်ဒီး တၢ်ကတိၤယမံနၢ်ဟူန့ၣ် ယသးထီၣ်ပသ့အီၤ. အဝဲယပှၤကၠိဖိအကျါတဲ, ယကတဲတလီၢ်လီၢ်တၢ်ဝဲန့ၣ် အဝဲဖျိထီၣ် LTH ဘျီဃီန့ၣ် ပှၤမ့ၢ်အသိၣ်လိ Sunday School ဘျီဃီန့ၣ် တၢ်ဖျိထီၣ် LTH န့ၣ် သးဘၣ်သိၣ်လိ Sunday School ဧါ, အသရၣ်ဟဲသဲဧါ, ဝဲယသးထီၣ်ပသ့လီၤ. အနီၢ်နီၢ်န့ၣ် အခီၣ်တဃၣ်လၢဖိသၣ်ကမၤန့ၣ် နီၢ်သးန့ၣ်အိၣ်လၢဖဲလဲၣ်. Church school, Sunday school လီၤ. ယအၢၣ်လီၤတူၢ်လိာ်လီၤ. အခဲအံၤ မိၢ်တၢ်အိၣ်ဖှိၣ်ပမိၢ်သိၣ်လိယၤ လၢ Sunday school ယထီၣ်ဘၣ်အဃိ, ဝံၤဒီးသးစၢ်တၢ်မၤလိအခါန့ၣ် ယအုၣ်သးတဘျီလံမ့ၢ်နီၤ. လံာ်စံးထီၣ်ပတြၢၤအဆၢဒိၣ် 1 အဆၢဖိ 1, သရၣ်အတၢ်သိၣ်လိအဃိန့ၣ် ယတကဲထီၣ်ပှၤဟးဂီၤဖိဘၣ်. အဝဲန့ၣ်ဟဲလၢဖဲလဲၣ် လၢတၢ်အိၣ်ဖှိၣ်အပူၤ, လၢ Sunday school ဒီးသးစၢ်အတၢ်မၤလိ, ယမၤလိဘၣ်, ယလဲၤတဘျီဖိ တဘျီတခီၣ် ယလဲၤ, ယလဲၤဒ်သိးတၢ်မ့ၢ်တၢ်အသိးနာ်က့န့ၣ် တၢ်လၢအဆၢထီဃာ်အဆၢန့ၣ် တုၤမ့ၢ်တၢ်ကွၢ်ဆၢၣ်မဲာ်ဟဲတဘျီဃီန့ၣ် ကဲထီၣ်ကဒါက့ၤတၢ်မနုၤလဲၣ်. တၢ်နဲၣ်ကျဲ ကဲထီၣ်က့ၤ တၢ်နဲၣ်ကျဲလၢ ပှၤတဂၤကမၤလိက့ၤအကျဲအဂီၢ်န့ၣ်လီၤ. အဝဲန့ၣ်အဃိန့ၣ် စိတစိဘၣ်တစိၤဒုး ကစၢ်ယွၤသုးကျဲၤဝဲဒၣ်. ဘၣ်ဆၣ်နာ်က့ ပှၤလၢအမၤတၢ်သးခုကစီၣ်အတၢ်မၤန့ၣ် ဒီးပှၤလၢအစူၢ်က့ၤနာ်က့ၤတဖၣ်န့ၣ် ပဘၣ်သ့ၣ်ညါစ့ၢ်ကီးမတၤဆှၢလဲၣ်. ယွၤဆှၢပှၤလီၤ. ယွၤအဲၣ်ဒိးဆှၢပှၤလီၤ. ဘၣ်ဆၣ်နာ်က့ ပမ့ၢ်တဒိးဆှၢပသးအီၤကန့ၢ်ဧါ. အခဲအံၤ ပကကွၢ်စၢ်ကွၢ်အံၣ်စရ့လးဖိ, ယွၤအတလါလဲၤတၢ်လၢအမဲာ်ညါလီၤဘၣ်. ဘၣ်ဆၣ်န့ၣ် အဝဲသ့ၣ်ကဒူးကဒ့ၣ်တၢ်မ့ၢ်တကဒူးကဒ့ၣ်တၢ် ကဒူးကဒ့ၣ်တၢ်လီၤ. စီၤတလီၤဆီလၢဝဲခရံာ်ဖိဘၣ်. ယွၤအသးစီဆှံ အဲၣ်ဒိးဆှၢပှၤလီၤ. ကဆှၢပှၤလီၤ. ဘၣ်ဆၣ်နာ်က့ ပဒိးဆှၢပသး. ပမ့ၢ်တဒိးဆှၢပသးန့ၣ် ယွၤဆှၢပှၤကသ့ဧါ. ပမ့ၢ်တပျၢလၢ the presence of God အိၣ်ဒီးပှၤန့ၣ် တၢ်ဝဲခဲအိၣ်လၢပပူၤဧါ, တသ့ဘၣ်. ပမ့ၢ်တဒိးဆှၢပသးလၢ ယွၤအသးစီဆှံန့ၣ် ပတလီၤဆီလၢပှၤအံၣ်စရ့လးဖိပိာ်ဝဲဒၣ် တလါစီဆှံအလီၢ်ခံဒီး ကဒူးကဒ့ၣ်တၢ်ဘၣ်. ပကကဲထီၣ်က့ၤဒၣ်ပှၤဒ်န့ၣ်လီၤ. ဒီးလၢခံကတၢၢ်န့ၣ် ပဝဲသ့ၣ်တဖၣ်ခဲလၢာ်န့ၣ် ပမ့ၢ်ဝဲဒၣ် ယွၤအခ့အပှၤလီၤ. ယွၤအမၤသကိးတၢ်သ့ၣ်တဖၣ်လီၤ. အဝဲန့ၣ်အဃိန့ၣ် တနံၤညါအံၤ 2026 နံၣ်သီလါသီ ပတၢ်မၤလိဒုး ကမ့ၢ်ဝဲဒၣ် ယွၤအပှၤဃုထၢသ့ၣ်တဖၣ်လီၤ. ပမ့ၢ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ အဒိးဆှၢပသးလၢ ယွၤအသးစီဆှံ, ပကအိၣ်မူဒ်သိးခ့ပှၤ ပှၤမၤသကိးတၢ်ဒီး ပကကဲထီၣ်ဘၣ်တၢ်ဆိၣ်ဂ့ၤလၢ ပှၤလၢအဘၣ်ထွဲဒီးပှၤန့ၣ် တနံၤညါအံၤ ယတၢ်မၤလိစ့ၢ်ကီးန့ၣ်လီၤ. တၢ်ဆၢကတီၢ်ဒုးအိၣ်တ့ၢ် နၣ်ရံၣ်ဝဲဒ်, ဒီးပဃ့ဝံသးစူၤဘၣ် ပသရၣ်သမါသ့ၣ်တဖၣ်လၢ အဲၣ်ဒိးမၤပှဲၤအါထီၣ်မ့ၢ်ဂ့ၤ, ဒီးအဲၣ်ဒိးကတိၤသကိးတၢ်မ့ၢ်ဂ့ၤန့ၣ် ယဟ့ၣ်စ့ၢ်ကီးတၢ်ဆၢကတီၢ်န့ၣ်လီၤ. န့ၣ်ပအဲၣ်ဒိးစ့ၢ်ကီးလၢ သရၣ်အဝဲဒၣ်မ့ၢ်ကတဲာ်ကတီၤသး ပာ်ဖျါစိၤသးစီဆှံဒ်အရ့ဒိၣ်ကဆှၢပှၤလီၤ. ဘၣ်ဆၣ်တကပၤန့ၣ် သးစီဆှံ ဟးထီၣ်သ့စ့ၢ်ကီး တၢ်လၢအတြီစ့ၢ်ကီးယွၤအသးစီဆှံ သ့ၣ်တဖၣ်တၢ်မနုၤအိၣ်လဲၣ်. ပကဒုးအိၣ်ဘှံးသရၣ်ဖိတဘျီမး ဘၣ်မနုၤလဲၣ် ယဲဒ် ယသ့ၣ်နီၣ်ထီၣ်ထံသရၣ်ဒိၣ်စီၤက့ၤလီၤ. တဲဝဲဒၣ်တၢ်တၢ်ပျၢ်ကၠိခါန့ၣ် ပှၤယီၢ်ဝဲဒၣ်ဖျိကၠိအမီထိၣ်န့ၣ် တဲဝဲဒၣ် ဖဲန့ၣ်အခါတၢ်ဖှီၣ်တၢ်ယာ်ခံအီၤလဲၣ်, တၢ်သကိးတဂၤယီၢ်သးကိာ်ပံၤ, ယီၢ်သးကိာ်ပံၤလီၤ. အန့ၣ် တၢ်တနံၤန့ၣ် ဖျိကၠိအမီထိၣ်န့ၣ် သးစီဆှံတၢ်မၤတၢ်, ဖျိကၠိအမီထိၣ်န့ၣ် အဃိန့ၣ် တဲဒၣ်တၢ်သကိး တမ့ၢ်ဘၣ်, ဟ့ၣ်နၤယီၢ်သးကိာ်ပံၤတဂ့ၤ, ကိာ်ပံၤအပျံၤကတၢၢ်. အဝဲနံၤခံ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  ခံခံခံ တၢ်မုာ်ဘၣ် ပှၤအိၣ်ဝဲဒၣ်ဒ်န့ၣ်တနီၤ, အဝဲသ့ၣ်လၢမ့ၢ်သးစီဆှံတအိၣ်ဃာ်ဒဲးဘၣ် အစးထီၣ်ဆူမးဆူ ဖဲမ့ၢ်သးဒီးတမ့ၢ်ဘၣ် ဟ့ၣ်နၤ သးစီဆှံကထွဲထီၣ်လၢအီၤ, အံၤတနဟဲယီၢ်ယီၢ်အံၤကိာ်ပံၤ သးစီဆှံကထွဲထီၣ်. ဖဲမ့ၢ်တဲအံၤ တၢ်တထံၣ်ဘူးသးစီဆှံနီတလီၢ် မ့ၢ်သးစီဆှံန့ၣ် မၤသးတၢ်မိၣ်ထံၣ်ဘူးသးတၢ်. ဖဲမ့ၢ်န့ၣ် လၢခံလီၤန့ၣ် ယီၢ် လဲၤလဲၤဘျီယီၢ်ပသ့ၣ်သးကိာ်ဘျီ သးထိပသ့ၣ်အီၤ, အလံာ်စီဆှံကၠိဖိ လၢဖျိကၠိကဆၢကတီၢ်န့ၣ် သးထိပသ့ၣ်အီၤလီၤန့ၣ် ပဲာ်လဲၤလၢ်လီၤ, ထံၣ်မုၢ်ထံၣ်လါထံၣ်ဆၣ်လီၤ, တဲဒၣ်အံၤ သးထံၣ်သးစီဆှံဒ်ကပြုၢ်ကပြီၤဘၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်တကပၤဒ်ပသ့ၣ်ညါလံ မဲာ်သဲးလၢသရၣ်ဟ့ၣ်ခီဟ့ၣ်နီၤပှၤဒီး မ့ၢ်စ့ၢ်ကီးတၢ်တခါလၢအရ့ဒိၣ်လၢတနံၤညါအံၤပကလဲၤတၢ် အဃိန့ၣ် တနံၤညါအံၤပတဲသ့ၣ်တဖၣ် ပတဲဒ်သိးမနၤကဟ့ၣ်ခီဟ့ၣ်နီၤကစၢ်တၢ် တနံၤညါအံၤပဝဲသ့ၣ်တဖၣ် ပဖိလၢအိၣ်လၢပဖၢပူၤဒီးမး ပလဲၤအးအီၤလၢကသံၣ်သရၣ်လၢပစံးဆၣ် ဒ်န့ၣ်အသိးပဖိလၢကထီၣ်ကၠိန့ၣ် ပလဲၤအးလၢတၢ်သရၣ်မုၣ်သ့ၣ်တဖၣ် ပအးဆရာမ ဆရာမ ကြိုက်သလို ဆုံးမလို့ရတယ် တုၤဒၣ်လဲာ်လၢပှၤအသးပှၢ်လၢသးကသံန့ၣ် ယဝဲကွၢ်သရၣ်ဒိၣ်ကမျၢၢ်အဖံဒီး ဖိဒိၣ်ခွါအဖံမံသံလဲၤခူၣ်လီၤသး အါဃာ်ဝဲခဲလၢာ်ခဲဆ့ ဘၣ်ဆၣ်တနံၤအံၤ ဖျါလၢပတသ့ၣ်နာ်က့ၤစီၤကစၢ်ယွၤ လၢ ပကအးလီၤပသးလၢအစုပူၤ လၢလၢာ်ဆ့ဆ့ဘၣ်. အဃိန့ၣ် တနံၤအံၤတၢ်မနုၤအီၤန့ၣ် တြီပှၤလဲၣ်နာ်က့ ဖဲမုၢ်ကသရၣ် အဝဲဒၣ်ဟ့ၣ်ခီဟ့ၣ်နီၤတၢ်ခါန့ၣ် တၢ်လၢဟဲနုာ်လီၤအပူၤန့ၣ် မ့ၢ်ဒၣ်စီၤစီလူလီၤဘၣ်. စီၤစီလူလၢမ့ၢ်ယွၤအပှၤဒိးပူတဂၤန့ၣ် ပထံၣ်ဘၣ်လၢတၢ်မနုၤလဲၣ် ဖဲအဝဲဒၣ်ဟးလူၤထိၣ်သတြီၤထိၣ်သတြီၤ အနီၢ်ဒ်တၢ်အိၣ်မူန့ၣ်တမ့ၢ်တၢ်ထိၣ်သတြီၤဘၣ်န့ၣ် အဃိန့ၣ်သရၣ်လုၢ်ဒိၣ်န့ၣ်ကဖျဲး နီၢ်ပသ့ၣ်ညါန့ၣ် တၢ်လုၢ်ဒိၣ်န့ၣ် အဝဲဖျဲး ယဲအီၤယတဲယတဖျဲးဘၣ်တသ့ဘူး ဘၣ်မနုၤလဲၣ်စိ အဝဲအကျဲန့ၣ်ကဘၣ်ဖျဲးမးကန့ၢ်န့ၣ် စီၤဝဲပကျဲလၢပကဘၣ်လဲၤတၢ်ပတၢ် အရ့ဒိၣ်လၢယသုတလဲၤဃ့ၢ်လၢသရၣ်လုၢ်ဒိၣ်အကျဲလီၤ. ဒ်သိး Christmas ဝဲတၢ်ဃာ်န့ၢ်ပှၤ မံၤန့ၣ် သရၣ်လုၢ်ဒိၣ်မ့ၢ်ဃ့ၢ်လၢအမံၤမံၤမးန့ၣ်န့ၣ် အဝဲကမၤန့ၢ်ပတမးလီၤ. ယဲနာ်က့ယဃ့ၢ်လၢယမံၤ ယမံၤမးန့ၣ်ပတမး ယဲယမံၤ တၢ်တဂၤန့ၣ် တယဲတၢ်ပှၤကညီန့ၣ် ယတဲနီၤ ပမၤသံယၤတဖျၢၣ်ကိးမုၢ်နံၤလီၤ. ဘၣ်ဆၣ် ယဲယမံၤ jealous ဒ်သိး အခီပညီတၢ်ကတိၤတဘျီတၢ်ကတိၤဆံးစ့ၢ်ဘျီ ဒၣ် စီၤလူးအထီထီ ဒၣ်ဝံၤအသး အိၣ်ဒီးတၢ်ကတိၤဖိတခါ နမ့ၢ်ဂုာ်မးအိၣ်ဒၣ်ဃုဖျၢၣ်လီၤ. ဘၣ်ဆၣ်တၢ်ကတိၤတခါအံၤ အဃိစီၤစီလူးန့ၣ် တဃ့ၢ်လၢၤလၢအဝဲဒၣ်အကျဲ အဝဲလဲၤဃ့ၢ်ပ့ၢ်ဃာ်ဝဲဒၣ်မတၤအကျဲလဲၣ် စီၤဒၤဝံး ဃ့ၢ်နကမၤန့ၢ်မစါပတမး နာ်က့ဆူတန့ၢ်ကွၢ် မ့မ့ၢ်စီၤဒၤဝံးန့ၣ် အဝဲဃ့ၢ်ဒၣ်လၢအကျဲအဃိန့ၣ် တဘျီဘျီအဝဲသ့ၣ်တဖၣ်လၢ jealous အဃိန့ၣ် တဘျီဘျီ စီၤသးစီဆှံဟးထီၣ်ကွံာ်ဝဲဒၣ် လၢစီၤစီလူးအပူၤလီၤန့ၣ် အက့ၢ်အဂီၤသ့ၣ်တဖၣ်အၢသီ အက့ၢ်အဂီၤသ့ၣ်တဖၣ် ဖျါသးဒ်သိး အဲၣ်ဒိးမၤသံက့ၤဒၣ်တဘျီခါ ပှၤလၢအဒ့န့ၢ်အီၤတၢ်အဃိန့ၣ် တနံၤညါအံၤ ပအဲၣ်ဒိးစ့ၢ်ကီးလၢပ သရၣ်အဝဲဒၣ်ကတဲစ့ၢ်ကီးတၢ်လၢအတြီဝဲဒၣ် သးစီဆှံကမၤတၢ် သးစီဆှံကဆှၢပှၤ တၢ်လၢအတြီဒၣ်ယွၤအသးစီဆှံသ့ၣ်တဖၣ် လၢပဝဲသ့ၣ်တဖၣ် ပကြၢးပလီၢ်ပသးဒ်လဲၣ် မ့ၢ်အိၣ်စ့ၢ်ကီး မ့ၢ်အိၣ်စ့ၢ်ကီးဒီး ပဃ့က့ၤ ပအဲၣ်ဒိးဃ့စ့ၢ်ကီး တၢ်ဟ့ၣ်ကူၣ်လၢသရၣ်အဝဲဒၣ်ကဟ့ၣ်ခီဟ့ၣ်နီၤ လၢပဝဲသ့ၣ်တဖၣ်တဘျီဃီလၢအဝဲဒၣ် ကတဲာ်ကတီၤအသးဒီးတၢ်လၢအထံၣ်ဝဲစ့ၢ်ကီး တကပၤဒ်ပဘၣ်လဲၤတၢ်ဒ်မ့ၢ်လံ တၢ်မုၣ်ကီၤလံၢ်အီၤဒၣ်တသံန့ၣ် မုၣ်ကီၤကစၢ်ခရံာ်ဒီးမၤသံဒံးသၢသီဒံး မုၣ်ကီၤလံၢ်အီၤတသံဒံးနီတဘျီဒံး အဃိန့ၣ် ပဝဲသ့ၣ်တဖၣ်န့ၣ် ဘၣ်ပာ်ကတဲာ်ကတီၤသးအဝဲစ့ၢ်ကီးဒ်တဲဒၣ်ဒ် ကစၢ်ခရံာ်တဲဒၣ်ဒ် အန့ၣ် မုၣ်ကီၤလံၢ်ဃ့ဂုာ်သုဒ်ဖ့ဂုာ်အသိးန့ၣ် အဃိန့ၣ် ယဲယဘါထုကဖၣ်လၢသုဂီၢ်လီၤ. အဃိန့ၣ် တနံၤအံၤ ပကြၢးပလီၢ်စ့ၢ်ကီးပသး လၢယွၤအသးစီဆှံန့ၣ် တၢ်လၢအတြီသ့ၣ်တဖၣ်ဒ်လဲၣ်သ့ၣ်တဖၣ်စ့ၢ်ကီးန့ၣ် သရၣ်မ့ၢ်ကတဲာ်ကတီၤသး ဒီးအဆံးမ့ၢ်ပျ့ၤ ဒီးတၢ်မ့ၢ်တဘှံးဒံးသးမး ဒီးတနံၤအံၤန့ၣ် နက့ကွၢ်တနံၤအံၤ တမ့ၢ်ထဲသရၣ်လုၢ်ဒိၣ်တဂၤ ကွၢ်ပှၤသးဖှံကိးဂၤဒဲး မ့ၢ်ကလဲၤသုးကွၢ်ဖိမုၣ်တဂၤ နဒုၣ်တၢ်အီၣ်အက့ပှၤဘျီတဘျီ အဆိကတၢၢ်တဘျီ နဟဲပသးဝံၤလၢအံၤဆံးလီၤ. အဃိန့ၣ် သးစီဆှံမၤတၢ်စ့ၢ်ကီး အဃိန့ၣ် တနံၤအံၤ ပအဲၣ်ဒိးစ့ၢ်ကီးလၢသရၣ်အဝဲဒၣ်ကဟ့ၣ်ကူၣ်ဘၣ်စ့ၢ်ကီးပဝဲသ့ၣ်တဖၣ်လီၤ. မ့ၢ်ပသရၣ်နီၢ်သရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်သံကွၢ်ပူၤန့ၣ် ဖျါန့ၣ်နီၤ တၢ်စံးဆၢ တၢတခါဒီးအဝဲတဲဝဲဒၣ် jealous မ့ၢ်နီၤ jealous စ့ၢ်ကီး မၤဘံၣ်ကွံာ်ပမဲာ်ချံသ့မ့ၢ်နီၤ. အသီတခါဒုး ယဲ တၢ်ပိာ်ထွဲကဒ်သိးလိာ်သးမ့ၢ်နီၤ တဘျီတခီၣ်တၢ်ပျံၤမ့ၢ်နီၤ တၢ်ပျံၤတၢ်ဖုစ့ၢ်ကီး ပဒုးဟါမၢ်ကွံာ် ယွၤအသးစီဆှံအတၢ်ဆှၢပှၤနီၤ. အခဲအံၤပပျံၤတၢ်ခဲလၢာ်လီၤဘၣ်. မ့ၢ်ဧါ, ယၤလၢခဲအံၤပျံၤတၢ်, ယမ့ၢ်တဲမုၢ်ကဲယတဲထံၣ်လံသိးနီၤ, အခဲအံၤ ယကက့ၤလၢာ်ဒိၣ်န့ၣ် ယဆိကမိၣ်ကွၢ်ကဒါက့ၤ အခဲအံၤပှၤပံးကျဲန့ၣ်နီၤ, ဘၣ်လၢပှၤပံးကျဲဒီး ယဟးဘၣ်ယိၣ်တၢ်, ယဘၣ်ယိၣ်တၢ်ဘျီဃီန့ၣ် အခဲအံၤ မၤက့ၤ ယကတဲာ်ကတီၤတၢ်ဒီနွံနၤနီၤ, ယသရၣ်မုၣ်ဒုးကွၢ်ယၤဒီးဆီလီၤ, ကွၢ်ပသံၣ်ယ slide ဒီး နတၢ်ဆၢအါပသံၣ်လီၤ အဝဲတဲ, ယတဲ ယမၤလိတၢ်အံၤ ယကတဲာ်ကတီၤတၢ်အံၤန့ၣ် ယက့ၤဆိကမိၣ်က့ၤတၢ်မနုၤလဲၣ်, ယပျံၤတၢ်အဃိန့ၣ် သးစီဆှံအစိကမီၤန့ၣ် ဟါမၢ်ကွံာ် သ့မ့ၢ်တသ့လဲၣ်. သ့, ပျံၤတၢ်, ဘၣ်ယိၣ်ဘၣ်ဘီတၢ်, ဘၣ်ယိၣ်ဘၣ်ဘီတၢ်အဃိစ့ၢ်ကီး ပထံၣ်န့ၣ် တၢ်ဝံဃၢခဲလၢာ်လၢ တၢ်ဝံဃၢခဲလၢာ်န့ၣ် က့ၤပံးဃာ်က့ၤ, ဒ်သိး mask နီၤ, mask တခါလၢ ပံးကွံာ် ပမဲာ်ချံအီၤနီၤ, ပမဲာ်ချံတဘျီဃီန့ၣ် ပထံၣ်တၢ်မနုၤမးတသ့လၢၤဘၣ်. ပတထံၣ်ဝဲဒၣ် ယွၤအတၢ်ဆှၢဘၣ်. မုၢ်ကပသရၣ်သးဒိၣ် ပသရၣ်သးမုၣ်အကတၢ်ကစီၣ်န့ၣ် အဝဲက့ၤကွၢ်ကဒါက့ၤတၢ်လီၢ်ခံ ဘၣ်ဆၣ်သနာ်က့ ထံၣ်က့ၤဒၣ်တၢ်ကပီၤဒီး အဝဲန့ၣ်မ့ၢ်နီၤ, တဘျီတခီၣ် ဝဲပကွၢ်တၢ်န့ၣ် ပကွၢ်တၢ်အခံမ့ၢ်အကပီၤလဲၣ်. အဝဲလဲၣ်မ့ၢ်တၢ်အကါဒိၣ်က့ၤလၢ တၢ်ဟးထီၣ် ဒုးဟးထီၣ်ကွံာ်နီၤ. အခဲအံၤမ့ၢ်တဲတီတီန့ၣ် တဘျီတခီၣ်စ့ၢ်ကီး ဒ်ပဟံၣ်ဖိဃီဖိ ပဟးအိၣ် ပဟဲအိၣ်န့ၣ်လီၤ. တဘျီန့ၣ် ဟံၣ်ဖိဃီဖိအဂီၢ်န့ၣ် ပဘၣ်ယိၣ်တၢ်, ပဘၣ်ယိၣ်တၢ်လၢတၢ်အီၣ်တၢ်အီတၢ်မနုၤကျိၣ်စ့ဘၣ်နီၤ. ဘၣ်ဆၣ်န့ၣ်တဘျီဝဲဆိကမိၣ် ယအိၣ်ပသ့လၢဖးဒိၣ်ဘျီ တမ့ၢ်ယကျိာ်ကျဲသနာ်က့န့ၣ် မါယတိၢ်တပျးပူၤနီတဘျီန့ၣ်, ဘၣ်ဆၣ်ယဟးဘၣ်ယိၣ်တၢ်, ဘၣ်ယိၣ်တၢ်ဘျီန့ၣ် ဖျါဒ်သိး ယွၤအသးစီဆှံ ယွၤအတၢ်ဆိၣ်ဂ့ၤဆှၢယၤန့ၣ် ယတနာ်ဘၣ်. ကဲထီၣ်ကဒါက့ၤဒ်န့ၣ်မ့ၢ်နီၤ. ဒီးအဝဲန့ၣ်တဘျီဃီယသရၣ်မုၣ်တဲ အဝဲတဲ နင့်ဘုရားသခင် ဒီလောက်တောင် ပို့နေတာ နင် အခုထိ မယုံသေးဘူးလား. ဒ်န့ၣ်မ့ၢ်နီၤ. တၢ်ဝဲအံၤဆၢန့ၣ် မၤဟါမၢ်ကွံာ်တၢ်မနုၤလဲၣ်. ပသးစီဆှံအတၢ်ဆှၢပှၤသ့ၣ်တဖၣ် ပတထံၣ်ဘၣ်ဝဲဒၣ် presence of God လၢၤဘၣ်. သးစီဆှံစံးတၢ်န့ၣ် presence of God ယွၤအတၢ်အိၣ်ဒီးပှၤန့ၣ် ပပလၢၢ်သ့လဲၣ်. တသ့လၢၤဘၣ်နီၤန့ၣ် တၢ်ဘၣ်ယိၣ်ဘၣ်ဘီမူက negative ဆၢန့ၣ် ဟဲဝးနုာ်ကွံာ်ခဲလၢာ်. အဝဲကဲထီၣ်က့ၤတၢ်ဒီကွံာ်ပဝဲသ့ၣ်တဖၣ်လၢ တၢ်ထံၣ် presence of God န့ၣ် အဝဲဒုး ကမ့ၢ်ဝဲဒၣ်တၢ်စံးဆၢဘၣ်နီၤ. လီၤပလိာ်လိာ်အသးဒ်သိး ပသရၣ်ဒိၣ်တဲစ့ၢ်ကီးန့ၣ်လီၤ. မ့ၢ် အဆင်ပြေတယ် မ့ၢ် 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 Okay, စီၤဖဲပအဲၣ်ဒိးခွဲးလၢသးစီဆှံန့ၣ် emotion လီၤ, မ့ၢ်ဧါ. ဘၣ်မနုၤအဃိယတဲလၢ emotion လဲၣ်န့ၣ်, ယၤစ့ၢ်ကီး ယလဲၤထီၣ်ကၠိလၢ Philippines, Philippines အခါန့ၣ် ပကၠိပမၤ praise and worship, praise and worship ဘျီဃီန့ၣ်, တၢ်ဂၤတဘျီတခီၣ် ပအိၣ်လၢပှၤထံပှၤကီၢ်ဒီး ပ pressure ယအါကွၢ်, ကၠိတခီခီတဘျီတခီၣ် ပစရီတၢ်ယဲဆၢန့ၢ်ပှၤတၢ်တခီခီ တၢ်မနုၤမးတတုၤလၢၤဘၣ်န့ၣ်, စူးကတၢၢ်ခီၣ်ကတၢၢ်ဘျီဃီန့ၣ်, ဖဲန့ၣ်အခါ ပှၤမ့ၢ်မၤ praise and worship မး, နသးန့ၣ် စၢၤပသ့ၣ်လၢတၢ်မနုၤလဲၣ်, နဒိးသန့ၤဃာ်တၢ်ခဲလၢာ်ကွၢ်, ဘျီဃီန့ၣ် ဖဲန့ၣ်အခါန့ၣ် ဘၣ်တဲလၢသးစီဆှံအတၢ်မနုၤ န emotion ဧါလံ အဝဲန့ၣ်ဒ် ယခွဲးတဘၣ်ဘၣ်နီၤ ယတဲ, ဘၣ်ဆၣ်နကတူၢ်မ့ၢ်ပှၤမၠးရီၣ်ဘျီန့ၣ် နသးန့ၣ် လဲၤဒ်လဲၣ်သ့ၣ်ညါ, နလူၤပိာ်ပသ့ၣ်လၢ ခီပနံၣ် တၢ်သးဝံၣ်အဖီခိၣ်ဘျီဃီန့ၣ်, နသးန့ၣ်ရှဲဝံၤဒီး နသးန့ၣ်ဖှံကွံာ်, နစုဒုတမၠးဘၣ် နခီၣ်ဒု, ဘၣ်ဆၣ်နာ်က့ ထဲပှၤမၠးပှၤကီၢ်န့ၣ် နဘံၣ်ဃာ်နမဲာ်ချံဒီး နသးဝံၣ်အပိာ်အခံန့ၣ်, မ့ၢ်ပှၤဒုပှၤကၠိၣ်ပူၤဒ်တသ့ၣ်ညါဘၣ်, ယဲယလဲၤကၠိၣ်ပူၤဖဲ, ဒီးပဟဲက့ၤလၢကီၢ်ပူၤဘျီဃီန့ၣ်, ပ emotion ဧါန့ၣ်, ပှၤတမၠးတဲဝဲလၢပတမၠးလၢၤဘၣ်, အဲၣ်ဒ်န့ၣ်အသိးနီၤ ဘၣ်ဆၣ်နာ်က့ ယဲတၢ်ထံၣ်တဂၤလၢ ကလိၣ်က့ၤလၢ ပှၤလၢအဆှၢတၢ်မဲာ်ညါတဖၣ်လၢကလိၣ်ဧါဘၣ်နီၤ, ပှၤလၢအဆှၢတၢ်မဲာ်ညါန့ၣ် အဝဲ ဘၣ်မနုၤအဃိယတဲဒ်လဲၣ်န့ၣ် ယလဲၤအိၣ် Philippines ခါန့ၣ် ယလဲၤ ယဒ့တၢ်တဘၣ်ဘၣ်ကွၢ် ပှၤဒ့တၢ်တအိၣ်ဘၣ်, ပှၤဒ့ piano တအိၣ်လၢၤဘၣ်ဘျီဃီန့ၣ် ယလဲၤတီၣ်တၢ်ဘၣ် ယ Facebook အပိာ်ဒီးတၢ်ဂီၤလၢယလဲၤဒ့တၢ် piano တခါ ပှၤကွၢ်ယစုဒီး သရၣ်မုၣ်တဂၤလၢထံၣ်တသ့ဘၣ်ဘၣ်, တသ့ဘၣ်လီၤ အထံၣ်တၢ်ဂီၤဝံၤဒီးတဲဝဲဒၣ် နဒ့ piano ဧါတဲ့, ယကွၢ်နစုဒုအပုံစံကျတယ်, အဝဲန့ၣ်ခီတဲဝဲဒၣ် အဝဲလဲၤကွၢ်ဝဲန့ၣ် ယသရၣ်မုၣ်လၢလဲၤပိာ်အခံ အဝဲထံၣ်ဘၣ်ဒ်, ယလဲၤဒ့ပှၤဟ့ၣ်အလါလၢတလါတပီၢ်, ဒီးတၢ်လၢန့ၣ် ဖဲန့ၣ်အခါန့ၣ် ပဒ့တၢ်အခါန့ၣ် ဖဲန့ၣ်အခါ church အဂၤတဖျၢၣ်, အမဲာ်ညါဖဲန့ၣ်န့ၣ် ယဒ့တၢ်အခါန့ၣ် အဝဲသ့ၣ် train ပှၤ praise and worship န့ၣ် လီၤကမၢကမၣ်, တဒ်သိးပှၤဘၣ်, တဒ်ပရိပှၤဘၣ်ဒ်လဲၣ်န့ၣ် train ထဲလဲၣ်ညါလဲၣ်န့ၣ် တချုးလၢပဒ့တၢ်အခါန့ၣ် ပဘၣ်ထီၣ်တၢ် Bible study တနၣ်ရံၣ်, ပှၤသိၣ်လိဝံၤဘျီဃီန့ၣ် Bible study ဘၣ်ထွဲဒီးမူက praise and worship အဂ့ၢ်ဆဲလီၤ. ဝံၤဘျီဃီန့ၣ် ပတၢ်ရဲၣ်တၢ်ကျဲၤကစးထီၣ်လီၤ ယဆိကမိၣ်ပကဒ့ဘၣ်တၢ်ဘၣ်နီၤ အယံၤထဲနလံၤအါလၢ pressure အိၣ် နဘၣ်လဲၤခီၣ်ဒီး 3 နၣ်ရံၣ်လီၤ နဘၣ်လဲၤဟ့ၣ်တၢ်ဆၢကတီၢ်, ထဲဖဲန့ၣ် ပဘၣ်ဒုးထီၣ်, ပဘၣ်ဒုးထီၣ်ဝံၤဘျီဃီန့ၣ် အဝဲန့ၣ် ပဘၣ်တူၢ်ရူၢ်ဝဲဒၣ် ပတၢ်သးဝံၣ်, အခီပညီန့ၣ် အဝဲတဲဝဲဒၣ် ပကဘၣ်တြီနုာ်ဝဲဒၣ် ခီပညီန့ၣ် ယွၤကလုၢ်ကထါမူက တၢ်သးဝံၣ်လၢတၢ်မနုၤလဲၣ်, ပကဆှၢကမျၢၢ်, အခီပညီန့ၣ် နၤမးနမ့ၢ်ခံစားမံတဘၣ်န့ၣ် ကမျၢၢ်ခံစားကန့ၢ်ဧါ, တၢ်သးဝံၣ်တဖျၢၣ်မး နပလၢၢ်ဘၣ်မံတနံၤန့ၣ် နက့ၤဆူကမျၢၢ်ဒ်လဲၣ်. ဆိုတော့ အဝဲသ့ၣ်တြီနုာ်ဝဲန့ၣ်ဘျီန့ၣ် ပဘၣ်တူၢ်ရူၢ် ပသးဝံၣ် အဝဲအိးထီၣ်န့ၢ်တၢ်သးဝံၣ်ဒီး ပဘၣ်ဖီၣ်ဃာ်ပစုဒီး ပဘၣ်ကနၣ်တၢ်ဒ်လီၤ. ဟ့ၣ်နၣ်ရံၣ်ဝဲတနၣ်ရံၣ်ညါ ပဘၣ်ဒုးထီၣ် အစးခါဒုးယမၤတဘၣ်. ဘၣ်ဆၣ်န့ၣ် လၢခံလၢခံဘျီဃီန့ၣ် ယပလၢၢ်ဘၣ် အိ တၢ်သးဝံၣ်အခီပညီဝံၤဒီး သရၣ်န့ၣ် တၢ်သးဝံၣ်န့ၣ် မတၤကွဲးထုးထီၣ်လဲၣ် ကွဲးလၢဖဲလဲၣ်အခါလဲၣ်. နနၢ်ပၢၢ်အါထီၣ်တၢ်ကစီၣ်အဂ့ၢ် တၢ်သး အဝဲန့ၣ် တၢ်သးဝံၣ်အဂ့ၢ်ဘျီဃီန့ၣ် တုၤမ့ၢ်နဒ့တၢ်ဘျီဃီန့ၣ် အကဲထီၣ်ဒ်လဲၣ်. အဝဲ ပတဲန့ၣ် ကဲထီၣ်တထးထဲဘၣ်နီၤ. ကထးန့ၣ်ဘျီဃီန့ၣ် တုၤမ့ၢ်နဒ့တၢ်ဘျီဃီန့ၣ် အဝဲသးဝံၣ်တၢ်လၢ နဘ့ၣ်ကဆှးထီၣ်. အဝဲဒီးပမ့ၢ်တဲလၢသးစီဆှံယၤလၢတသ့ၣ်ညါဘၣ် automatic ပနၢ်ပၢၢ်လၢက့လံာ်စီဆှံ တၢ်သးဝံၣ်အ background ဘျီဃီန့ၣ် နကွၢ်ဘျီကမျၢၢ်ဆၢလၢ စံမျီထီၣ်ဒံးဘၣ်နီၤ. ဆိုတော့ အဝဲန့ၣ်အဃိန့ၣ် ဖဲယပလၢၢ်ဘၣ်က့ၤ praise and worship leader လၢအကါဒိၣ် အကါဒိၣ် ဘၣ်မနုၤအဝဲဘၣ်ဆှၢတၢ်မနုၤလဲၣ်. တၢ်သးဝံၣ်ဆူ အဝဲပပှၤကညီကိးဝဲဒၣ် တၢ်သးဝံၣ်န့ၣ် တၢ်ကစီၣ် ခံယုၢ်တယုၢ် ဘၣ်ဆၣ်န့ၣ် ပအိၣ်မူဒ်သိးတၢ်ကစီၣ်ခံယုၢ်တယုၢ်ဘၣ်. လၢပပှၤကၠိဖိဆၢစိၤ ပအိၣ်ဒီးစိၤဒံး ဟဲတုၤလၢ စ့ၣ်ဖီခိၣ်မး မၤဝဲဒၣ်ကျိငိကငၣ်ဘၣ် အခံလီထီၣ် လၢတၢ်ခါတမ့ၢ်တၢ် တၢ်ကစီၣ်ခံယုၢ်တလဲၤဘၣ် တၢ်မိၣ်လဲၤတီၢ်လီၤတဲာ်ကွံာ်ဒီး အဝဲတသ့ၣ်ညါလၢၤဘၣ်. ပကၠိစါထဲလဲၣ်နာ်က့တဟါမၢ်ဘၣ်. ဒီးထးခိၣ်ဒုတပာ်လီၤဘၣ်, တၢ်ကစီၣ်ခံယုၢ်တယုၢ်တပာ်လီၤဘၣ်. တမၤဒ်သိးတၢ်ကစီၣ်ခံယုၢ်ဘၣ်. ပှၤလီၤ ပှၤတၢ်ဒီးပတၢ်လီၤဆီပလဲၤထံၣ်ဘၣ်ဒ်န့ၣ်. ဆိုတော့ အဝဲန့ၣ်အဃိန့ၣ် မုၢ်ကၢၢ် တုၤမ့ၢ်ပှၤတဖုန့ၣ် ပာ်စီဆှံဃာ်အသးလၢတၢ်သးဝံၣ်တယုၢ်လီၤတံၢ်လီၤဆဲးဘျီဃီန့ၣ် ဟ့ၣ်ဆူကမျၢၢ်သ့မ့ၢ်တသ့လဲၣ်. ဘျီဃီန့ၣ် ကမျၢၢ်ပာ်ထွဲလီၤ. ယၤမးယပာ်ထွဲဒ် ဆိုတော့ အဝဲန့ၣ်အဃိန့ၣ် မုၢ်ကၢၢ် ပဝဲသ့ၣ်တဖၣ်လၢတၢ်ဖီခိၣ်သမားစ့ၢ်ကီး ပအကါဒိၣ် တၢ်ဒ်သိးပမၤဝံတၢ်မံၤတဘျီဃီန့ၣ် ပဝဲပှၤကညီဆဲန့ၣ် အဝဲန့ၣ်အဃိန့ၣ် ပတၢ်ကဲထီၣ်ဒ်အံၤ အဝဲန့ၣ်ဆဲလဲၣ် တၢ်သံကွၢ်ဖးဒိၣ်လၢယဂီၢ်မး အဝဲန့ၣ်အဃိန့ၣ် ပမိၢ်ပပၢ်ဆဲ ဘၣ်မနုၤဃိသူမၠါထီၣ်အစုလဲၣ် တၢ်သံကွၢ်ဆဲအိၣ်ထီၣ် အဝဲန့ၣ်အဃိန့ၣ် ပဘၣ်စံၣ်ညီၣ်ကွၢ်ဘၣ်နီၤ, သရၣ်ဒိၣ်အတၢ်သံကွၢ်ဒီးယတၢ်အိၣ်တလိၤဘၣ်. ဘၣ်ဆၣ်သနာ်က့ ယတၢ်ဆိကမိၣ်ဒီးသုကထၢန့ၢ်တၢ်တခါခါနီၤ, မ့ၢ်ဧါ. ဆို ယဲလ့လံ တဘျီဃီ ယၤဒုး ယသးဝံၣ်တၢ်အိၣ်တသ့ဘၣ်, ယအဲၣ်ဒိးသရိာ်နုာ်စၢ်ကွၢ်တၢ်ဂ့ၢ်အိၣ်အံၤဆူ ပပှၤကညီဆဲမး, ပှၤကညီဆဲန့ၣ် မုၢ်ကဲပသရၣ်ဒိၣ်တဆိကမိၣ် ဆိကမိၣ် တနီၤနီၤန့ၣ် သုဟဲလၢ ကဟဲဘါယွၤတဘျီဃီန့ၣ် ပတၢ်ဝံဃၢဆဲအိၣ်ဘၣ်. ဘျီဃီန့ၣ် တၢ်သးဝံၣ်တနီၤနီၤဆဲန့ၣ် ဖဲန့ၣ် ပှၤဆှၢတၢ်မ့ၢ်ကနၣ်ဝံၤတဘျီဃီန့ၣ် ဝံၤဒီးအဝဲသ့ၣ်လံ တၢ်သးဝံၣ်အတိအစဲၤဂၤ အကုန်လုံး ဒီစာလုံးက ဘယ်အချိန်မှာ ကျယ်ရမလဲ တၢ် သူတို့နားထဲရောက်အောင် ထည့်ရမယ် ဘယ်လိုတိုးဝါးလိမ့်မယ် သူတို့စိတ်နှလုံးထဲဝင်အောင် ထည့်ရမယ် အဝဲသ့ၣ် train ဝဲဒ်န့ၣ် အနီၤနီၤ ယဲယတထီၣ် music class ဘၣ်, ဘၣ်ဆၣ်သနာ်က့ ယလဲၤဒ့ဘၣ်ဖဲန့ၣ် ခံလါလီၤဘၣ်န့ၣ် ယဘၣ်ကဆၣ်ညါ ယတသ့သနာ်က့န့ၣ် ကစၢ်ယွၤသူယၤဝဲန့ၣ် ယလဲၤထံၣ်ဘၣ်န့ၣ်နီၤ. ဝဲပှၤကညီစ့ၢ်ကီး praise and worship အဝဲ ကန့ၢ်အဂီၢ်စ့ၢ်ကီး ပလိၣ်ဘၣ် leaders ကကနနလၢ ခီဖျိန့ၣ် ကဘျုးလီၤအသးလၢ အခဲအံၤပသးဝံၣ်တၢ်တၢ်အံၤတနီၤနီၤန့ၣ် အခီၣ်တဃၣ်ပသ့ၣ်ညါ တၢ်သးအံၤခီပညီ ပသ့ၣ်ညါဘၣ်. ဆိုတော့ ပကလဲၤခၣ်စးဒ်လဲၣ် မ့မ့ၢ်တမ့ၢ်လဲၣ်. ဆိုတော့ တၢ်ကစီၣ်ကလံာ်စီဆှံအခီပညီတဲလီၤတံၢ်လီၤဆဲးဝံၤဒီး ပှၤရှဲပၠးဝံၤဒီး ပှၤဟံးန့ၢ်တၢ်ဂံၢ်တၢ်ဘါမး တၢ်သးဝံၣ်အီၤ ပမ့ၢ်မၤန့ၢ်ဒ်န့ၣ်န့ၣ် ယတၢ်ဆိကမိၣ်ဒီး ပတၢ်ဒုးကလဲၤတမံၤဘၣ်. မ့ၢ်သရၣ်ဒိၣ် မ့ၢ်သရၣ်ဒိၣ်ရှဲဒီး ပကသ့ၣ်ညါဒိၣ် အဝဲသ့ၣ်ကွဲးတၢ်သးဝံၣ် အဝဲသ့ၣ်ခၣ်စးရှဲရှဲ လံာ်မဲာ်ပျဲၢ်ရှဲ အဝဲန့ၣ်ရှဲန့ၣ် ဆိုတော့ ယဲလၢယဆၢထံၣ်ဝဲဒၣ် နမ့ၢ်အိၣ်နစုတသ့ သ့လီၤ နခၣ်စးမ့ၢ်န့ၢ်လံန့ၣ် နမ့ၢ်အိၣ်န့ၣ်လီၤ. အဓိက ပသရိာ်နုာ်တန့ၢ်ဘၣ်. မ့ၢ်ဧါ ပသရိာ်နုာ်မ့ၢ်န့ၢ်လံန့ၣ် automatic လၢမ့ၢ်အိၣ်စုတဂ့ၤ မ့ၢ်အိၣ်ခီၣ်တဂ့ၤ တလိၣ်နတဲဘၣ် automatic အဝဲသ့ၣ်ပာ်ထွဲလီၤ. လိၣ်က့ၤဒၣ်လၢ ယတဲတလီၢ်လီၤ အပျ့ၢ်ၡါ ကိးမးဝဲ အဝဲတလၢပှဲၤဘၣ် ဝဲပပှၤဘျၢထံခရံာ်ဖိရှဲန့ၣ် အဝဲတပၤဒုး ပတၢ်လီၤကၢ်န့ၣ် ပထံၣ်အဃိန့ၣ်အဃိန့ၣ် တနီၤတဲဝဲ ပယူဖါသးစၢ်တန့ၢ်ဘၣ်န့ၣ် အဝဲပှၤတဲဒ်န့ၣ်မး မ့ၢ်ဧါ လွဲဒုးလွဲတစဲးဘၣ်နီၤ လွဲဒုးလွဲတစဲးဘၣ်ဆၣ်သနာ်က့န့ၣ် ဒ်သိး ပ emotion သ့ၣ်တဖၣ် ဒ်သိးအခီပညီန့ၣ် တၢ်ကစီၣ်ခံယုၢ်တယုၢ်ကမၤတၢ်လၢပပူၤအဂီၢ်န့ၣ် အဝဲဒုး လိၣ်က့ၤလၢ ပှၤလၢအဆှၢတၢ်ဘၣ်နီၤ ပထံၣ်က့ၤန့ၣ် မ့ၢ် ပခံဂၤလီၤပစ့လီၤ. ပှၤတဖၣ်က့ၤပှၤခဲလၢာ်ခဲဆ့ မ့ၢ်တၢ်ဘျုးလီၤ. အဝဲအံၤ ယၤဒ်ပသရၣ်မုၣ်ကတိၤဖျိတၢ်ဘၣ်နီၤ, အဝဲလဲၤဘါယွၤလၢဟံၣ်တဖျၢၣ်, ဖဲန့ၣ်အခါယတချုးဘၣ်, ယတချုးဒီးအဝဲဟဲက့ၤဘျီခီန့ၣ် ယတဲတလီၢ်လီၢ်မ့ၢ်နီၤ, ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် အမူဒါလၢပဝဲ, ပဝဲပသရၣ်သမါ အနီၢ်ကီၢ်, အဝဲန့ၣ်လၢ အဝဲအတၢ်တဲဘၣ်နီၤ ယဲတကနၣ်, ခီမ့ၢ်န့ၣ် တၢ်ကစီၣ်န့ၣ်မ့ၢ်ဝဲဒၣ် birthday, birthday တဘျီခီန့ၣ် တၢ်အိၣ်ဖှိၣ်သရၣ်န့ၣ် အနီၢ်နီၢ်ကတဲာ်ကတီၤသး ကဘၣ်သ့ၣ်သ့ၣ်ကတဲာ်ကတီၤသးကနၣ်လံအသိး, ပှၤတမှံၤဟဲတဘျီခီန့ၣ် မၢလိတၢ်ရၢတဘျီ, မၢလိတၢ်ရၢတဘျီခီန့ၣ် လ့ၣ်တဂၤလၢ ရုတ်တရက်ဆိုတော့ ဘၣ်မၤခဲလၢာ်, စရီဝဲန့ၣ်အဃိန့ၣ် တၢ်ဘါတဘါကကဲထီၣ်အဂီၢ်န့ၣ် ဟံၣ်ကစၢ်ဘၣ်ကတဲာ်ကတီၤသးဆံးစၢၤလီၤ. အဝဲသ့ၣ်အိၣ်ဒီးတၢ်မုၢ်လၢ်ဖးဒိၣ်လီၤ. ဒီးတၢ်ကစီၣ်အဝဲအံၤန့ၣ် မ့ၢ်တကဲထီၣ်တၢ်တခါခါလၢအဝဲသ့ၣ်အဂီၢ်န့ၣ် အဝဲသ့ၣ်ပဲာ်ဖးခီလီလီၤ. မ့မ့ၢ်တမ့ၢ်လဲၣ်. မ့ၢ်အဝဲန့ၣ်အဃိတဘျီအဝဲပသရၣ်သမါလိၤန့ၣ် ယတဲစၢ် အဝဲန့ၣ်ယတဲယပှၤကၠိဖိဆဲ မူကဲပတဲမ့ၢ် သရၣ်ဒုးတဲဝဲဒၣ်ခိၣ်နၢ်အသိး အခဲလၢပစးထီၣ်ဘီလၢလံာ်စီဆှံကၠိလီၤ. ဘၣ်ဆၣ်တအောင်မြင်သေးဘၣ်. မူကဲတၢတခါမ့ၢ်နီၤ တၢ်သးဝံၣ်တခါ က့က့ကီၢ်ကီၢ်တခါန့ၣ် တုၤဃ့တအောင်မြင်သေးဘၣ်. ပှၤတဲတၢ်လၢယၤလီၤ. ပသုမ့ၢ်ထံၣ်သုလၢသုတၢ်အိၣ်ဖှိၣ်သုမ့ၢ်မးန့ၣ် ယကလဲၤထဲလီၤသဲးက့ၤသုလၢတန့ၢ်ဘၣ်လီၤ. တုၤခဲအံၤန့ၣ် ကီၢ်စီထွံအဝဲအံၤတဟါမၢ်ဒံးဘၣ်. ညံၣ်ဒၣ်ဆၢလၢတၢ်ဖီခိၣ်လီၤ. ပှၤကိးထီၣ်တၢ်သးဝံၣ်လံ ဝံၤထီၣ်တဲဝဲဒၣ် ကလဲၤမၤလၤကပီၤတၢ်ဖျီလၢတၢ်သးဝံၣ်ဒီး စူးလီၤအသးတဝံၤဘၣ်. လဲၤမၤလၤကပီၤဒ်လဲၣ် ယဆိကမိၣ်တဘၣ်. အဝဲယဲ ဝံၤဒီးမူကဲ အခဲတၢ်ကစီၣ်တယုၢ်တယုၢ်ကကဲထီၣ်န့ၣ် ဝဲလၢပဘၣ်ကတဲာ်ကတီၤသး ပဘၣ်ဘါထုကဖၣ်ဆိပာ်စၢၤ. အဝဲန့ၣ်အဃိန့ၣ် နမၤမီၣ်တဘျီဃီန့ၣ် တၢ်ကစီၣ်အဝဲအံၤအထူးစီတအိၣ်လၢၤဘၣ်. မူကဲသရၣ်ဒုးအသၢဒိၣ် ကမျၢၢ်သ့ၣ်တဖၣ်န့ၣ် ဘၣ်ဃ့ခွဲး ဘၣ်ဟဲဝဲဒၣ်လၢ တၢ်တနီၤနီၤကတံာ်ကဆူၣ်ပူၤ နတကတဲာ်ကတီၤကနၣ်ဝဲဒၣ် နက့ၤတဲက့ၤ တၢ်ဝဲန့ၣ်န့ၣ် အဆိကတၢၢ်န့ၣ် နမၤကမၣ်ဝဲဒၣ်လဲၣ်. နတပာ်ကဲကစၢ်ယွၤဘၣ်လီၤ. ခံခါတခါန့ၣ် ကမျၢၢ်လၢအဟဲသ့ၣ်တဖၣ်န့ၣ် ကဲထီၣ်က့ၤတၢ်မနုၤလဲၣ်. နတပာ်ကဲဘၣ်လီၤ. ယဲယထံၣ်ဒ်န့ၣ်မး, ယဲယထံၣ်ဒ်န့ၣ် အဝဲန့ၣ်အဃိန့ၣ် ယၤဒုးယတဲက့ၤယပှၤကၠိဖိရှဲ, သုမ့ၢ်အိၣ်ဒီးသရၣ်အသီ, သရၣ်ပှၤတမှံၤမ့ၢ်ဟဲန့ၣ် သုမ့ၢ်အိၣ်ဒီးတၢ်တိာ်န့ၣ် အစှၤကတၢၢ်, နမ့ၢ်ထံၣ်တဘျီဃီန့ၣ် တၢ်ဆၢကတီၢ်မ့ၢ်အိၣ်ဒ်န့ၣ် ကတဲာ်ဟ့ၣ်ဆိတၢ်ဆၢကတီၢ်, စ့ၣ်ဖီခိၣ်တဝံသးစူၤတဘၣ်မၤလၢၤတဂ့ၤ. အဝဲတၢ်ပာ်စီဆှံသးအဂီၢ်န့ၣ် တၢ်ဆၢကတီၢ်တအိၣ်လၢၤဘၣ်. တမ့ၢ် နီတစဲးလၢၤဘၣ်. အဝဲန့ၣ်အဃိန့ၣ် တၢ်ပာ်ကဲလိာ်သးကြၢးမ့ၢ်နီၤ, ဝဲပသရၣ်ဒိၣ်ဒီးယၤဒုးယ idea ဒ်သိးတၢ်ဂ့ၢ်ဝဲန့ၣ်, ဆိုတော့ တၢ်ဘူၣ်တၢ်ဘါတခါဘၣ်တခါန့ၣ် အသုးအသ့ၣ်အလၤကပီၤကအိၣ်အဂီၢ်န့ၣ်, ဒီးယဲကဟံၣ်ကစၢ်တနီၤနီၤန့ၣ် ကတဲာ်ကတီၤဆိပာ်စၢၤ ပှၤဟ့ၣ်တၢ်ကစီၣ်လီၤတံၢ်လီၤဆဲးလံန့ၣ် အဝဲတဂၤဒုးကတဲာ်ကတီၤတ့ၢ်လံ ကကနနအဃိန့ၣ် အဝဲန့ၣ်ဂ့ၤဒိၣ်မးလီၤ. ဂ့ၤဒိၣ်မးလီၤ. မ့ၢ်တၢ်ထုကဖၣ်ဆၢတၢ်ဆၢဒုးပှၤတဂၤတဂၤ တၢ်ထုကဖၣ်တၢ်လဲၣ်န့ၣ် ယဲယတၢ်ထံၣ်တဂၤန့ၣ် ကဘၣ်မ့ၢ်ဒၣ်တၢ်အိၣ်ဖှိၣ်သရၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်အိၣ်ဖှိၣ်သရၣ်တနီၤ အခဲအံၤ ယတၢ်လဲၤခီဖျိအဖီခိၣ်နီၤ, တဘျီကီၢ်ပှၤတၢ်ဟံၣ်ဖိဃီဖိအကတိၤ အဝဲန့ၣ်အမူတသ့န့ၣ် တၢ်ထုကဖၣ်အဂ့ၢ်သ့လီၤ အဝဲဆၢထၢၣ်တဲအဂ့ၢ် အနီၢ်မုၣ်ကနီၤပှၢ်ဟဲကွၢ်, ယဆိကမိၣ်လၢအသးပှၢ်ဟဲကွၢ် အဖိမါအကိာ်န့ၣ် ဘါထုကဖၣ်ပသ့အဖိအဝဲ လွဲခဲလၢာ်လီၤ. ဟ့ၣ် ဒ်မးဒ်မး ဘၣ်ပတသ့ၣ်ညါပှၤဂ့ၢ်န့ၣ် တၢ်ထုကဖၣ်အဂ့ၢ်လၢပခါမၤတဘၣ်, ဟ့ၣ် မၢအိၣ်ပသ့အဝၤ မၢအိၣ်ပသ့အဖိလီၤ လွဲခဲလၢာ်လီၤ. လီၤဝံၤမးဟဲနုာ်ဆဲး သရၣ်ယၤန့ၣ်မုၣ်ကနီၤပှၢ်လီၤဂီၤန့ၣ် တၢ်ထုကဖၣ်အဝဲန့ၣ်ကကဲထီၣ်မနုၤလဲၣ်. ဝံၤရှဲ ဝံၤရှဲ, အဝဲန့ၣ်အဃိန့ၣ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ကအိၣ်ဒီးအသုးသ့ၣ်လၤကပီၤအဂီၢ်န့ၣ် ပကဘၣ်သုးကျဲၤတၢ်လီၤတံၢ်လီၤဆဲးလီၤ. ပဘၣ်မူဘၣ်ဒါသ့ၣ်တဖၣ် အဝဲအံၤမ့ၢ်တၢ်အခါဒီး အဝဲန့ၣ်အဃိန့ၣ် ယမံလၢဟံၣ်တၢ်ဘါန့ၣ် လၢန့ၣ်မး ယပျံၤတၢ်လီၤ ပှၤဘၣ်တဲပှၤကမၢယဘါထုကဖၣ်ဒီး အဃိန့ၣ်အဃိန့ၣ် ပှၤတဲသရၣ်ပာ်သးနီတဘျီ ယဘၣ်ဟးသံကွၢ်ဟံၣ်ဖိဃီဖိအဂ့ၢ်အကျိၤအံၤ ဒ်န့ၣ်ရှဲ အဝဲရှဲအကါဒိၣ်ဃီန့ၣ် တဲပမၤကမၣ်တၢ် တဘျီခံဘျီပူၤအဃိန့ၣ် နာ်က့န့ၣ် မူကဲယတဲအသိးလီၤ ပလဲၤ ဘါထုကဖၣ်န့ၣ်လၢအဝၤအဂီၢ် အဝၤမၤဒိၣ်ဘူးနီတဘျီန့ၣ် ပဒုက္ခရောက်ချင်တာ အဝဲန့ၣ် ကမၣ်ကၠၢ်နးဒ်အံၤမးနီၤ တၢ်လဲၤခီဖျိသ့ၣ်တဖၣ် အဝဲဒၣ်ပထီၣ်တၢ်ချၢဆဲးဘၣ်နီၤ ဘၣ်ထွဲဒီးပတၢ်မၤလိဒီးပကတိၤသကိးတၢ် အဝဲဒၣ်ယတဲထံၣ်မး အဓိကန့ၣ်အိၣ်ဒၣ်လၢကၠိလီၤ. ကၠိလၢပမၤလိဘၣ်ဖီခိၣ်ဒီး ပတြီဒိတြီကစီဒီဘၣ်ဆၣ်န့ၣ် တအောင်မြင်ဒ်ရှဲလၢအိၣ်အါမးစ့ၢ်ကီးန့ၣ်လီၤ. တဘျီတခီၣ်အဲၣ်ဒိးစမ်းပညာ တသ့ၣ်ညါဘၣ်နီၤ ဒ်ရှဲလီၤ ဘၣ်ဆၣ်န့ၣ် တကြၢးဘၣ်မးနီၤ နစမ်းပညာန့ၣ် ဘၣ်ဒိဘၣ်ထံးဒၣ်ယွၤအပှၤဂီၢ်မး Okay, 3 နၣ်ရံၣ် လၢတစဲးဖိလီၤနီၤ. အဃိန့ၣ် ပအါလီၤ ပဟ့ၣ်က့ၤတၢ်ဆၢကတီၢ်လၢ ပှၤဖျၢၣ်လီၤစ့ၢ်နီၤအစုပူၤလီၤ. ပစံးဘျုးဘၣ် သရၣ်ဒိၣ်မ့ၢ်ဂ့ၤ, ယွၤအပှၤဂီၢ်မုၢ်သ့ၣ်တဖၣ်လၢမၤလိယွၤကလုၢ်ကထါ ဟဲ ဒီးအးလီၤတနံၤမုၢ်အတၢ်မူ ဒီး နံၣ်သီလါသီဘၣ်နီၤ လၢတၢ်ဟ့ၣ်လီၤအးလီၤက့ၤ ပသးလၢယွၤအစုပူၤ အိၣ်ဒီးတၢ်မၤလိယွၤကလုၢ်ကထါအဃိန့ၣ် ပစံးဘျုးဘၣ်သကိးပသးန့ၣ်လီၤ. နံၣ်သီလါသီကဟဲစိာ်န့ၢ်သု တၢ်ဆိၣ်ဂ့ၤ တၢ်ဘျုးတၢ်ဖှိၣ် ကိးဒံနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုး.